ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, ဒီးအဲၣ်ဒိးဃ့ဝံသးစူၤဘၣ်စ့ၢ်ကီး ဒီပုၢ်ဒီဝဲၢ်တံၤဖိသကိးဖိဒ့မုၣ်ဒ့ခွါမုၢ်ဂၢ်ဖါတံၢ်နီၤ, လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်နီၤ, ဒီး သုတံၤဖိသုသကိးဖိနီၤ, လၢအကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ် သုဆှၢဒုးကနၣ်ဘၣ်ဆူသုတံၤဖိသုသကိးဖိသ့န့ၣ်လီၤနီၤ. ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ် တၢ်တဲဘၣ်ဃးလၢဖိၣ်ဃဲဒီပုၢ်ဝဲၢ်ခံဂၤအဂ့ၢ်အကျိၤနီၤ, ဒီးအဃိန့ၣ်ဒီးပတတဲထီလၢၤဘၣ်, ဒီးပကလဲၤဝဲဒၣ်လၢဖိၣ်ဃဲဒီပုၢ်ဝဲၢ်ခွါခံဂၤအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤနီၤ, ဖဲသဝီတဖျၢၣ်အပူၤန့ၣ် တဲဝဲဒၣ် ပှၤနီၢ်ဒီမိၢ်ဝၤအိၣ်ခံဂၤနီၤ, ပှၤနီၢ်ဒီမိၢ်ဝၤခံဂၤန့ၣ်ဒီး ပှၤတဲဝဲဒၣ်ထီၣ်ပှၢ်န့ၣ်နီၤ, ပှၤလီၤကီဝဲဒၣ်အဖိန့ၣ်လီၤနီၤ. မ့မ့ၢ်လၢအဝၤတဂၤန့ၣ်န့ၣ် တဲဝဲဒၣ် အဝဲဒၣ်န့ၣ် လီၤကီဝဲဒၣ်အဖိလၢအပိာ်မုၣ်နီၤ, ဒီးမ့မ့ၢ်လၢအမါတဂၤဒုးတတဲအါတၢ်နီတမံၤဘၣ်နီၤ, ဘၣ်ဆၣ်သနာ်က့ မ့မ့ၢ်လၢအဝၤတဂၤန့ၣ်အီၤ အဝဲန့ၣ်ထီဘိန့ၣ် တဲဘၣ်မါ တဲဝဲဒၣ်, သးဝဲဒုး သးဖိမ့ၢ်အိၣ်လၢအပိာ်ခွါဒီး သးတကွၢ်ဘၣ် တဲဝဲဒၣ်, မ့မ့ၢ်ယဖိမ့ၢ်အိၣ်လၢအပိာ်ခွါန့ၣ် ယကွၢ်တမုာ်ဘၣ်နီၤ, ယကလဲၤမၤသံကွံာ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲတယံာ်တမီၢ်ဘျီန့ၣ် အမါန့ၣ်နီၤ ဒၢထီၣ်ဝဲဒၣ်န့ၣ်လီၤ. ဒီးတုၤထီၣ်လၢအမါဒၢထီၣ်ဘျီန့ၣ် တဲဝဲဒၣ် အဒၢဝဲဒၣ်န့ၣ်နီၤ, ပှၢ်အဒၢညါဖးဒိၣ်နီၤ, အဟၢဖၢလၢန့ၣ်ဖးဒိၣ်နီၤ, ပှၤဆိကမိၣ်ညီဝဲဒီး တၢ်ဖိသၣ်တဂၤဒီး မ့ၢ်ကလ့ၢ် ဖးဒိၣ်ဆံးဒိၣ်ညါလဲၣ်နၤနီၤ. ဒီးဖဲန့ၣ်ဘျီန့ၣ်ဒုး မ့ၢ်ဘၣ်တဲလၢအဝၤတဂၤန့ၣ်နီၤ, ပှၢ်ဘၣ်တနံၤန့ၣ်ဒုး ကွၢ်ဒၣ်အမါန့ၣ်ဒုး အမါန့ၣ်ဒုးတယံာ်တမီၢ်ဒုးကအိၣ်ဖျဲၣ်လီၤဘျီန့ၣ်, ပှၢ်ဖဲန့ၣ်ဆၢကတီၢ်န့ၣ်နီၤ, အဝၤန့ၣ်ဒုးလူၤဃုဝဲဒၣ်ဒ်သိးလၢ ဒ်သိးပှၤကွၢ်အိၣ်ဖျဲၣ်ပှၤဖိရဲၣ်န့ၣ်နီၤ, ဖံသးပှၢ်ဖုသးပှၢ်တနီၤန့ၣ်, ဘျီန့ၣ် ဖါတံၢ်တဂၤန့ၣ် လဲၤဃုကွၢ်ဝဲဒၣ် မ့ၢ်တဲဖံသးပှၢ်အိၣ်တဂၤနီၤ, လဲၤကိးဝဲဒၣ်ဘျီန့ၣ် တဲဝဲဒၣ် ဖံဧၢ တဲဝဲဒၣ်, တဟါညါဒုး မ့ၢ်ယဖိဒုးကအိၣ်ဖျဲၣ်လၢသု ယမါဒုးဟၢဖၢဆါထီၣ်လံနီၤ, ဒီးဖံတဂၤနာ်က့ဒီး ကတဲာ်ကတီၤထီၣ်သးဒီးဟဲလီၤနီၤ. လၢဖံတဂၤန့ၣ် ကတဲာ်ကတီၤသးဒီးဟဲဆၢကတီၢ်န့ၣ် တၢ်တဲဝဲဒၣ်နီၤ, ဖုဖးဒိၣ်တဂၤနၤဧၢ, ဖုဖးဒိၣ် ဖုယံၢ်သ့းဖးဒိၣ်တဂၤနီၤ, ဖုသီခါဖးဒိၣ်တဂၤနၤ, အဝဲဘံၣ်လီၤအမဲာ်ထံၣ်ဃီန့ၣ် ထံၣ်ဝဲဒၣ်ပှၤဖိသၣ်ခံဂၤနီၤ. တုၤမ့ၢ်လၢအထံၣ်ဝဲဒၣ်ပှၤဖိသၣ်ခံဂၤဘျီန့ၣ်နီၤ, ပှၢ် အဝဲဒၣ်န့ၣ်ဒုး ဒွးဝဲဒၣ်ပှၢ်ကဘၣ်ဟဲနၤ, အကဘၣ်ဟဲဝဲဒၣ်ဆူ တၢ်ဖိသၣ်ခံဂၤန့ၣ်အိၣ်န့ၣ်လီၤနီၤ. အိၣ်ဝဲဒၣ်တသ့လၢၤဘၣ် ဖုဖးဒိၣ် ဖုသီခါဖးဒိၣ်ဝဲန့ၣ်န့ၣ်, အိၣ်ဝဲဒၣ်တသ့တဘၣ်လၢၤဘၣ်နၤ, အိၣ်ဝဲတသ့ အိၣ်ဝဲတဘၣ် ဆ့ၣ်နီၤဝဲတကဲ ဆ့ၣ်နီၤဝဲတချုး ဆ့ၣ်နီၤဝဲတသ့ ဆ့ၣ်နီၤဝဲတဘၣ်လၢၤဘၣ်. အသးန့ၣ် အဲၣ်ဒိးကဘၣ်ဟဲဝဲဒၣ်ဆူတၢ်ဖိသၣ်ခံဂၤအိၣ်န့ၣ်လီၤနီၤ. ဒီးဖဲန့ၣ်ဆၢကတီၢ်ဘျီန့ၣ် ဖုယံၢ်သ့းဖးဒိၣ်တဂၤန့ၣ်ဒုး ပှၢ်ဒွးလၢတဟဲဘၣ် နဘၣ်ဆၣ်သနာ်က့နီၤ အသးန့ၣ် အိၣ်လၢကဘၣ်ဟဲ ကဘၣ်ဟဲ ကဘၣ်ဟဲဆူတၢ်ဖိသၣ်ခံဂၤအိၣ်န့ၣ်လီၤနီၤ. ဒီးတၢ်တဲဝဲဒၣ်ဖဲန့ၣ်တယံာ်တမီၢ်န့ၣ်နီၤ, တၢ်ဖိသၣ်ခံဂၤန့ၣ် အိၣ်ဖျဲၣ်လီၤနီၤ. အိၣ်ဖျဲၣ်လီၤတဘျီဃီန့ၣ် အပၢ်န့ၣ် ထံၣ်ထီၣ်ဝဲဒၣ်ဒ်လၢအဖိခွါခံဂၤနီၤ. ပှၢ်ဖဲန့ၣ်ဘျီဒီး အဝဲန့ၣ် သူၣ်ပှံၢ်ထီၣ်သးပှံၢ်ထီၣ်နီၤ. သူၣ်ပှံၢ်ထီၣ်သးပှံၢ်ထီၣ်န့ၣ် လဲၤထုးထီၣ်ဝဲဒၣ်ဃဲတဘ့ၣ်လၢတၢ်ကပၤန့ၣ်, လဲၤထုးထီၣ်ဝဲဒၣ်ဃဲတဘ့ၣ်န့ၣ် ဆၢကတီၢ်န့ၣ် လၢကဟဲကျီသံဝဲဒၣ်အဖိခွါခံဂၤန့ၣ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ်ဂုၢ်အိၣ်တဘိနၤ, ဂုၢ်တဘိန့ၣ်ဒုးအိၣ်ဖဲလဲၣ်အိၣ်ဖဲလဲၣ်ဒုးတသ့ၣ်ညါဘၣ်. ဂုၢ်တဘိန့ၣ် ဟဲဘျိၣ်လီၤညါ ဂုၢ်အၢဂုၢ်သီလီၤနီၤ. တဲဝဲဒၣ်ဂုၢ်တဘိန့ၣ် တမ့ၢ်ဂုၢ်ကလီကလးဘၣ်နီၤ. ဂုၢ်အၢဂုၢ်သီတဘိလီၤ. ဟဲဘျိၣ်လီၤဝဲဒၣ်လၢတဒီကၠိန့ၣ်, ဟဲဘျိၣ်လီၤလၢလၢခါလၢ ဟဲဘျိၣ်လီၤရူၤရူၤရူၤလီၤန့ၣ် ဖျးညီဝဲဒၣ် အဝဲဒၣ်တၢ်ဖိသၣ်ခံဂၤန့ၣ်အပၢ်န့ၣ်နီၤ. ဂုၢ်အၢဂုၢ်သီတဘိန့ၣ် ဖျးညီဝဲဒၣ်တၢ်ဖိသၣ်န့ၣ်အပၢ်န့ၣ် ကၠီကနၤဖဲမနီၤန့ၣ် ဂုၢ်အၢဂုၢ်သီတဘိန့ၣ်ယါ, ဟဲဘျိၣ်ဃီၤညါရူၤ ရူၤရူၤ ဟဲဘျိၣ်ဃီၤဝဲဒၣ်လၢတၢ်ဖိသၣ်ခံဂၤန့ၣ် အမဲာ်ညါဖဲန့ၣ်နီၤ. ဖဲလီၤဒုးလၢတၢ်ဖိသၣ်ခံဂၤန့ၣ် အမိၢ်ထံၣ်ထီၣ်ဂုၢ်တဘိဒီး ဝ့ၢ်ဂုၢ်တဘိဂုၢ်အၢဝဲ, လၢအဝဲကိးပသူထီၣ်တ့ၢ်အီၤန့ၣ် ဂုၢ်တဘိန့ၣ်လီၤမးနီၤ. ဖဲန့ၣ်ဘျီန့ၣ် ဖံသးပှၢ်န့ၣ်ဒုးကမၢကမၣ်နၤဧၢ. တုၤမ့ၢ်လၢဖံသးပှၢ်န့ၣ် ထံၣ်ဝဲဒၣ်လၢဂုၢ်တဘိန့ၣ် ဟဲဘျိၣ်လီၤဒီးဖျးသံဝဲဒၣ်တၢ်ဖိသၣ်ခံဂၤအပၢ်ဝံၤဘျီန့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဖံသးပှၢ်ဒုးပျံၤထီၣ်တၢ်လီၤ. ပျံၤထီၣ်တၢ်တကးဒံးဘၣ်န့ၣ်နီၤ, ဖံသးပှၢ်န့ၣ် တဲဘၣ်ဝဲဒၣ်တၢ်ဖိသၣ်ခံဂၤန့ၣ် အမိၢ်တဲဝဲဒၣ် တၢ်လံၤမုၣ်ဧၢနီၤ, နဖိခွါခံဂၤဒုး နဘၣ်ကွၢ်အီၤလီၤ. နမ့ၢ်တပာ် နမ့ၢ်တကွၢ်ဘၣ်ဒီး နမ့ၢ်ဆိကမိၣ်ဒ်သိးအပၢ် တဲတ့ၢ်နၤအသီယါန့ၣ်ဒုးတဂ့ၤဘၣ် ခဲကၢန့ၣ် နကဘၣ်ကီကဘၣ်ခဲခဲကၢနီၤ. တုၤမ့ၢ်လၢဖံသးပှၢ်န့ၣ် တဲဒၣ်ကန့ၣ်ဝံၤဘျီန့ၣ်နီၤ, တဲဝဲဒၣ်လၢတၢ်ခါလာ်န့ၣ် ပှၤဟဲထီၣ်သီၣ်တဂၤနီၤ. ပှၤဟဲယီၢ်ထီၣ်ဃီသီၣ်ကြဲ ကြဲ ကြဲနီၤ. ပှၤဟဲထီၣ်ယီၢ်ထီၣ်ဃီသီၣ်ဘျီန့ၣ်နီၤ ပှၤပၢၢ်ထီၣ်တဂၤနီၤ. ဝ့ၢ်လၢပှၤပၢၢ်ထီၣ်တဂၤန့ၣ် တမ့ၢ်ပှၤကလီကလးဘၣ်နၤဧၢ, ဖုသးပှၢ်ဖးဒိၣ်တဂၤနီၤ ဒီးနီၣ်ထီဘိတဘိ ဒီးအခါဆူၣ်ဖးထီ ဒီးအခိၣ်ဆူၣ်ဖးထီနီၤ. ဘျီန့ၣ်ဟဲပၢၢ်ထီၣ်တဲဝဲဒၣ်, ဟဲပၢၢ်ထီၣ်လၢဟံၣ်ပူၤဘျီန့ၣ် ဖုဖးဒိၣ်န့ၣ် ဟဲကွၢ်လီၤဝဲဒၣ်တၢ်ဖိသၣ်ခံဂၤန့ၣ် အမဲာ်တဂၤတဘျးနီၤ တဲဝဲဒၣ်. ဖုယ့ၢ်သ့းဖးဒိၣ်တဂၤန့ၣ် ဟဲကွၢ်လီၤဝဲဒၣ်တၢ်ဖိသၣ်ခံဂၤန့ၣ် အမဲာ်သၣ်န့ၣ် တဂၤတဘျးဝံၤဘျီန့ၣ်နီၤ, ဖုယ့ၢ်သ့းန့ၣ် တဲဒၣ်ကတိၤတထံၣ်လီၤ တဲဝဲဒၣ်လၢ တၢ်ဖိသၣ်ခံဂၤဒုးလီၤဆီနီၤ တဲဝဲဒၣ်. ဖဲန့ၣ်ဝံၤဘျီဒ်န့ၣ် ပှ့ၢ်တၢ်ဖိသၣ်အမိၢ်ရၤနာ်က့ ဖုးဘၣ်သးနၤဧၢ, လၢအတၢ်မူတစိၤန့ၣ်ဒီး တထံၣ်ဘၣ်ဖုသးပှၢ်ဖုဖးဒိၣ်ယါနီတဘျီအံၤဘၣ်နီၤ အတၢ်မူတစိၤန့ၣ်. အဝဲထံၣ်ဘၣ်လၢဖုဖးဒိၣ်ရၤဟဲထံၣ်ဃီန့ၣ် အဝဲန့ၣ် ကၠီၣ်ထံသးဘျီန့ၣ် သံကွၢ်ဒၣ်ဖုဖးဒိၣ်န့ၣ် တဲဝဲဒၣ် ဒီးဖုဖးဒိၣ်ဧၢ တဲဝဲဒၣ် ဘၣ်မနုၤညီလၢ ယတထံၣ်ဘၣ်နၤနီၢ်ခဲနီၢ်ခီဘၣ်ဒီး ယဖိခွါခံဂၤအိၣ်ဖျဲၣ်လီၤဝံၤဒီး နဟဲပၢၢ်ထီၣ်ညီခါဒီး ယတယာ်ကီနၤ, ယတထံၣ်ဘၣ်နၤနီၢ်ခဲနီၢ်ခီယဲဘၣ်နီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖုဖးဒိၣ်န့ၣ်နီၤ, ကွၢ်ဃီၤဝဲဒၣ်လၢတၢ်ဖိသၣ်ခံဂၤန့ၣ် အမိၢ်န့ၣ် တဲဝဲဒၣ် တၢ်လံၤမုၣ်ဧၢ, နဖိခွါခံဂၤအံၤန့ၣ် တဘၣ်ပာ်သံဒီးတဘၣ်မၤဆူးမၤဆါအီၤတဂ့ၤ. နကွၢ်မ့ၢ်သ့န့ၣ်ကွၢ်, ကွၢ်မ့ၢ်တသ့ဘၣ်န့ၣ် လဲၤပာ်န့ၢ်ဖု တဲဝဲဒၣ်. ဒီးဖဲန့ၣ်ဘျီန့ၣ် တၢ်မုၢ်ပှၢ်ဖဲတၢ်ဖိသၣ်ခံဂၤန့ၣ်အမိၢ်န့ၣ်နီၤ, ပှၤအဝဲဆိကမိၣ်ထီၣ်တၢ်ထံၣ်ဃီန့ၣ်နီၤ, အဖိခံဂၤဒုးကဘၣ်ဒုးအီဝဲန့ၣ် အနုၢ်ဒုးအနုၢ်ဒီးတအိၣ်ဘၣ်နီၤ. တဲဝဲဒၣ်တၢ်ဖိသၣ်အမိၢ် တၢ်ဖိသၣ်ခံဂၤအံၤအမိၢ်န့ၣ်နီၤ အနုၢ်ထံန့ၣ်တအိၣ်ဒီးဘၣ်နီၤ. ဖဲန့ၣ်ဝံၤဘျီန့ၣ် တၢ်ကီတၢ်ခဲအဖိခံဂၤန့ၣ်နီၤ, ဖဲဖုဖးဒိၣ်ဖုသီခါဖးဒိၣ်ရၤန့ၣ် က့ၤပူၤကွံာ်အလီၢ်ခံတယံာ်တမီၢ်န့ၣ်နီၤ, ပှၤတဲဝဲဒၣ် ဘၣ်ကိၢ်ဘၣ်ဂီၤယဲၢ်လီၤနၤဧၢ, တၢ်အပၢ်ဒီးသံကွံာ်, အိၣ်တ့ၢ်အမိၢ်တဂၤဒီးအနုၢ်ထံတအိၣ်ဘၣ် ကဘၣ်ကွၢ်ဖိ ကဘၣ်ကွၢ်လုၢ်ဖိအဖိခံဂၤနီၤ မ့ၢ်ကဘၣ်ဒုးအီဝဲလၢမတၤလဲၣ်န့ၣ် ကဘၣ်ဒုးအီဝဲနုၢ်လၢမတၤလဲၣ်န့ၣ် ဆိကမိၣ်ဝဲတဘၣ်ဘၣ်. ဒီးမ့ၢ်ဘၣ်တဲလၢ သဝီပူၤဖဲနာ်က့ ပှၤလၢအသူၣ်ဂ့ၤသးဝါန့ၣ် မုၢ်ဂၤအိၣ်တဂၤနီၤ, မုၢ်ဂၤအိၣ်တဂၤန့ၣ်ဒုး အဝဲန့ၣ် ဟဲဒုးအီန့ၢ်ဝဲဒၣ် တၢ်ဖိသၣ်ဖိခံဂၤနုၢ်နီၤ. ဖဲန့ၣ်ဘျီန့ၣ် တၢ်ဖိသၣ်ခံဂၤန့ၣ်အမိၢ်န့ၣ် ကိးန့ၢ်ဝဲဒၣ်ဖိခွါခံဂၤန့ၣ် ကိးဝဲဒၣ်လၢဝဲၢ်ကၠီတဂၤ ပုၢ်ဒ့တဂၤနီၤ. အဃိန့ၣ်န့ၣ် တၢ်ဟဲလီၤ တၢ်ဟဲအိၣ်ဖျဲၣ်လီၤန့ၣ် ဟဲအိၣ်ဖျဲၣ်လီၤဆိလၢ အဝဲၢ်တဂၤန့ၣ် ဟဲလီၤအိၣ်ဖျဲၣ်ဆိနီၤ. ဒီးမ့ၢ်ဘၣ်တဲပှၤတဃ့လီၤနီၤ ပှၤဒီပုၢ်ဝဲၢ်ခွါခံဂၤန့ၣ် ပှၤတဃ့လီၤ. ဘၣ်ဆၣ်နာ်က့ဟဲလီၤလၢညါတဂၤ ဒီးဟဲလၢလီၢ်ခံတဂၤ. အဃိန့ၣ်ဒီးဟဲလီၤလၢမဲာ်ညါတဂၤန့ၣ် အမိၢ်ကိးန့ၢ်ဝဲဒၣ်လၢဝဲၢ်ကၠီနီၤ. မ့မ့ၢ်လၢဟဲလီၤလၢလီၢ်ခံတဂၤန့ၣ် အမိၢ်န့ၣ်ကိးန့ၢ်ဝဲဒၣ်အမံၤလၢပုၢ်ဒ့. ပုၢ်ဒ့ဒီးဝဲၢ်ကၠီန့ၣ် တဲဝဲဒၣ် ပှၤခံဂၤန့ၣ်နီၤ, ပှၢ်နၤ တမျိုးယဲနၤ, ဘၣ်တနံၤန့ၣ်န့ၣ် တၢ်ဒီပုၢ်ဝဲၢ်ခွါခံဂၤန့ၣ် ဒီတနံၤန့ၣ် တအီအနုၢ်ဘၣ်နီၤ. ပှၤဟဲဒုးအီအနုၢ်နၤ တအီအနုၢ်လၢၤဘၣ်နၤ ဒီတနံၤတီၢ်ပူၤန့ၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ, လၢတၢ်ဖိသၣ်ပုၢ်ဒ့ဒီးဝဲၢ်ကၠီအမိၢ်န့ၣ်နီၤ ကွၢ်ထံဝဲတနံၤညါန့ၣ်န့ၣ် ထံၣ်ဝဲဒၣ်လၢဂုၢ်အၢဂုၢ်သီတဘိန့ၣ်နီၤ. ဂုၢ်အၢဂုၢ်သီဂုၢ်တဘိန့ၣ်န့ၣ် ဂုၢ်တဘိဃီလၢဟဲဖျးသံဝဲဒၣ်အပၢ်တဘိန့ၣ်န့ၣ်နီၤ, ဟဲဘျိဝဲဒၣ်လၢအဖိခွါခံဂၤန့ၣ်အကဆိးဘျီန့ၣ်နီၤ. အဖိခွါခံဂၤန့ၣ် လီၤဂာ်လၢအနံၤထီၣ်နီၤ. တၢ်ဖိသၣ်ခံဂၤန့ၣ်နီၤ လီၤဂာ်လၢနံၤထီၣ်သူၣ်ဖှံသးညီဝဲဒၣ်နီၤ. ဖဲဘျီဒုးမ့မ့ၢ်လၢအမိၢ်ဂၤန့ၣ်ဒုး ပျံၤတၢ်ဖုးဒၣ်နၤဧၢ, ဘၣ်ယိၣ်ဝဲဒၣ်လၢဂုၢ်တဘိန့ၣ် ကဖျးသံဝဲဒၣ်အဖိခွါခံဂၤန့ၣ်ဘျီန့ၣ် အဝဲန့ၣ်ကိးပသူထီၣ်နီၤ. လၢကိးပသူထီၣ်ဆၢကတီၢ်န့ၣ် ဂုၢ်အၢဂုၢ်သီတဘိန့ၣ် လီၤမၢ်ဝဲဒၣ်ဖဲအဖိခွါခံဂၤန့ၣ် အဘၢၣ်စၢၤဒီး လီၤမၢ်ဝဲဖဲန့ၣ်တဘျီဃီလီၤ တဲဝဲဒၣ်. ဒီးတဲဝဲဒၣ်တနံၤတဘျီန့ၣ် ဂုၢ်အၢဂုၢ်သီတဘိန့ၣ် ဟဲမးမးလီၤ. တနံၤတဘျီန့ၣ် မုၢ်ထူၣ်ခါ မုၢ်ထူၣ်ခါ မုၢ်ထူၣ် တၢ်ကိၢ်ပှံၢ်လံကံၢ်မးတဲန့ၣ် မုၢ်ဒ်သိးမုၢ်ကိၢ်မုၢ်ထူၣ်တီတီန့ၣ်နီၤ. ဂုၢ်အၢဂုၢ်သီတဘိန့ၣ် ဟဲပၢၢ်ထီၣ်မးမးလီၤနီၤ လၢအဖိခွါခံဂၤန့ၣ်အကဆိးန့ၣ်. အဖိခွါခံဂၤန့ၣ် အပုၢ်မံလီၤဝဲန့ၣ်နီၤ. ဂုၢ်အၢဂုၢ်သီတဘိန့ၣ် ဟဲပၢၢ်ထီၣ်မးမးလီၤ တနံၤတဘျီ တနံၤတဘျီ. ဘျီန့ၣ် ဂုၢ်အၢဂုၢ်သီတဘိန့ၣ် ဟဲယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤတၢ်ဖိသၣ်ခံဂၤန့ၣ် အမိၢ်န့ၣ် အဝဲန့ၣ်နီၤ တပျံၤတၢ်လၢၤဘၣ်. ဂုၢ်အၢဂုၢ်သီမ့ၢ်ဟဲတဘျီတဘျီန့ၣ်နီၤ ဟဲမုၢ်ဝံၤန့ၣ် အဖိခွါခံဂၤန့ၣ်နီၤ ဒ်သိး အအဲၣ်ဒိးအီအနုၢ်န့ၣ် ဒ်သိးတအဲၣ်ဒိးအီနုၢ်လၢၤဘၣ်နီၤ. တနံၤဘၣ်တနံၤ တနံၤဘၣ်တနံၤန့ၣ် ဘၣ်တဲန့ၣ်နီၤ တလါခံလါသၢလါလွံၢ်လါယဲၢ်လါတီၢ်ပူၤန့ၣ်န့ၣ် တဲဝဲဒၣ်တၢ်မုၢ်ပှၢ်တဂၤန့ၣ် ထံၣ်ဝဲဒၣ် ဂုၢ်အၢဂုၢ်သီတဘိန့ၣ် ဟဲဒုးအီၣ်န့ၢ်အဖိအနုၢ်မးမးလီၤနီၤ. ဒီးတုၤမ့ၢ်လၢတၢ်ဖိသၣ်ခံဂၤနာ်က့ဒီး အိၣ်ဃုလၢနွံလၢဒိၣ်ထီၣ်လီၤန့ၣ် မ့ၢ်တဲတနံၣ်ယၤန့ၣ်နီၤ ဟးသ့တီၤနဲာ်တီၤနဲာ်တီၤတဲာ်တီၤတဲာ် ဟးသ့ထီၣ်ယၤန့ၣ်ဘျီန့ၣ်နီၤ. ဒီးတၢ်တဲဝဲဒၣ်လၢ တၢ်မုၣ်ပှၢ်တဂၤနာ်က့နာ်က့ဒီး မ့ၢ်တၢ်အိၣ်ဆူၣ်အိၣ်ချ့တဂ့ၤဂီၢ်ယဘၣ်သတးန့ၣ် တယံာ်တမီၢ်ဒီးနီၤ. တၢ်မုၣ်ပှၢ်နာ်က့န့ၣ် သံနီၤ ဆိးက့သံကွံာ်နီၤ. အိၣ်တ့ၢ်က့ၤအဖိခွါဖိခံဂၤနီၤ. ဖဲန့ၣ်ဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးပိာ်သကိးတဲသကိးတၢ် ပှၤတဲဝဲဒၣ် ဒီးမ့ၢ်မတၤလၢကကွၢ်ထွဲက့ၤတၢ်ဖိသၣ်ခံဂၤန့ၣ်လီၤ. အမိၢ်တအိၣ်အပၢ်တအိၣ်အပုၢ်တအိၣ်အဝဲၢ်တအိၣ်ဘၣ်. မ့ၢ်မတၤလၢကကွၢ်ထွဲက့ၤလဲၣ်နီၤ. ဖဲန့ၣ်ဘျီန့ၣ်နီၤ ပှၤအါဒံအါဂၤန့ၣ် တဲဝဲဒၣ်ဒီးတမ့ၢ်ဘၣ်, လဲၤဆါ လဲၤဆါကွၢ်မး ပှၤတဲဝဲဒၣ်တနီၤန့ၣ် ပှၤတဲလဲၤဆါကွံာ်ကွံာ်အီၤမး, လဲၤဆါန့ၢ်ကွၢ်သထ့န့ၣ်, သထ့တနီၤန့ၣ် မၤတဂ့ၤ, အဝဲလီၢ်ကီဘၣ်ဖိဒံဖိသၣ်ဒီး အဖိတအိၣ်လံၤတအိၣ်အိၣ်က့လီၤ တၢ်လၢသထ့တနီၤန့ၣ်. ဒီးပှၤတဲထီၣ်ဒၣ်ရဲၣ်လၢပှၤတဲလၢပှၤကဆါတၢ်ရၢန့ၣ်နီၤ, လၢပှၤတဲထီၣ်ယၤဒၣ်ရဲၣ်န့ၣ် ပှၤဆိးက့ထီၣ်လီၤနၤ. ပှၤဆိးက့ထီၣ်လီၤ. ဒီးတယံာ်တမီၢ်န့ၣ် ဖဲသဝီတဖျၢၣ်န့ၣ်အပူၤဒီး ပှၤတၢ်ကိၢ်တၢ်ဂီၤဘၣ်ပှၤကူပှၤကညီနၤဧၢ. ပှၤမ့ၢ်ကီၢ်ကးထီၣ်တၢ်ဖိသၣ်ခံဂၤန့ၣ် အဂ့ၢ်အကျိၤန့ၣ် ပှၤဆိးက့ဆါဘီထီၣ်ပှၤဖိပှၤလံၤသ့ၣ်တဖၣ်န့ၣ်နီၤ, ဆိးက့ထီၣ်လီၤနၤ. အဃိန့ၣ်လီၢ်ခံန့ၣ်နီၤ, ဖံမုၣ်ဖံသးပှၢ်လၢဟဲကွၢ်အိၣ်ဖျဲၣ်ဝဲဒၣ်တၢ်ဖိသၣ်တဂၤန့ၣ်န့ၣ် ဖံတဂၤန့ၣ်တဲဝဲဒၣ်နီၤ ဖိသ့ၣ်လံၤသ့ၣ်ဒူဖိသဝီဖိသ့ၣ်ဧၢ, ဘၣ်ဃးလၢတၢ်လံၤဖိခံဂၤန့ၣ် အဂ့ၢ်အကျိၤန့ၣ် ကီၢ်ကးတဂ့ၤ တဲဝဲဒၣ်တဘၣ်ကိၢ်တဂ့ၤ, ယကလဲၤပာ်န့ၢ်ဝဲဒၣ် ပှၤခံဂၤန့ၣ် ယကလဲၤပာ်ဝဲဒၣ်လၢဖုယ့ၣ်သ့းအအိၣ်န့ၣ် သုတဘၣ်ကိၢ်ဘၣ်ဂီၤတဂ့ၤနီၤ. ဘျီန့ၣ် ပှၤအါဒံအါဂၤန့ၣ် ကီၢ်ကးထီၣ်ဝဲဒၣ်ဖိသၣ်ခံဂၤန့ၣ် မံၤတဘူၣ်လၢၤဘၣ်နီၤ. စးထီၣ်လၢဖံသးပှၢ်န့ၣ်ဒုး လဲၤပုၢ်ထီၣ်ဝဲဒၣ်တၢ်ဖိသၣ်ခံဂၤန့ၣ်နီၤ. ပုၢ်ထီၣ်ဝဲဒၣ်တၢ်ဖိသၣ်ဒီပုၢ်ဝဲၢ်ခွါဖိဖိၣ်ဃဲဖိခံဂၤန့ၣ်ဘျီန့ၣ် လဲၤပာ်ဝဲဒၣ်လၢဖုယ့ၣ်သ့းအအိၣ်တၢ်လီၢ်န့ၣ်နီၤ. လဲၤပာ်ဝဲဒၣ်ဖဲန့ၣ်ဘျီန့ၣ် တၢ်ဖိသၣ်ခံဂၤန့ၣ် လဲၤအိၣ်ဝဲဒၣ်ဒီးဖုယ့ၣ်သ့းဖဲန့ၣ်နီၤ. အဝဲဒၣ်န့ၣ်ဒုးမ့ၢ်ဘၣ်တဲလၢအဖုၣ်န့ၣ် ဒိၣ်ထီၣ်ကယီကယီဖိနီၤ. ဖဲပှၤကအိၣ်ဝဲဒၣ် 9 နံၣ် နံၣ် 10 ကျၢၤထီၣ်လံ, ခွဲးပျီတၢ်ကဒံကဒါမၤပျီတၢ်နီၤ, ပှၢ်သ့ထီၣ်လံနၤဧၢ, တဘျီန့ၣ်န့ၣ် ဖဲန့ၣ်ဘျီန့ၣ်နီၤ, လၢအကၠီတဂၤန့ၣ် လၢဝဲၢ်ကၠီတဂၤန့ၣ်နီၤ, ကိးဝဲဒၣ်မံၤလၢဝဲၢ်ကၠီတဂၤန့ၣ်န့ၣ်, တနံၤန့ၣ် တဲဘၣ်ဒ့ခွါန့ၣ် တဲဝဲဒ့ခွါဧၢနီၤ, တမ့ၢ်ဘၣ်အံၤ, ပကဟးလိာ်ကွဲကဝၢ်ယၤနၤ, ပဟဲအိၣ်ဒီးဖုဖးဒိၣ်ဖဲဒီးဖးယံာ်လံ, တၢ်လီၢ်တၢ်ကျဲလၢတၢ်ကပီၤတၢ်ကပၤရဲၣ် ပတဟးလိာ်ကွဲဘၣ်နီတဘျီဘၣ်, ပကဟးလိာ်ကွဲကဝၢ်ခံဂၤယၤနၤ. ဒီးဒီပုၢ်ဝဲၢ်ခွါခံဂၤန့ၣ်နီၤ ပှၢ်စံၣ်ထီၣ်စံၣ်လီၤနီၤ တၢ်တနံၤညါန့ၣ် ဒီးတုၤမ့ၢ်လၢအဒီပုၢ်ဝဲၢ်ခွါဖိခံဂၤန့ၣ်နီၤ, ဟးစံၣ်ထီၣ်ထီၣ်စံၣ်လီၤလီၤ ဟးစံၣ်ဝ့ၢ်စံၣ်ဝီၤဘျီန့ၣ် တဲဝဲဒၣ်လၢအကၠီတဂၤန့ၣ်ဒုး ကွၢ်လၢအကလီၢ်ခံလၢပှၢ်ဖးယီၤတကပၤန့ၣ်နီၤ, ထံၣ်ဝဲဒၣ်လၢဂုၢ်တဘိန့ၣ်နီၤ, ထံၣ်ဝဲဒၣ်လၢဂုၢ်အၢဂုၢ်သီတဘိနၤဧၢ, ဘျီန့ၣ် အဝဲတဲဘၣ်ဒ့ခွါ တဲဝဲဒၣ်ဂုၢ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 ်ဒ့ခွါ, ဂုၢ် မ့မ့ၢ်လၢအဒ့ခွါလၢပုၢ်ဒ့တဂၤန့ၣ်နီၤ, တဲဘၣ်ကၠီ ကၠီကၠီ, တမ့ၢ်ဂုၢ်ဘၣ် တဲဝဲဒၣ်, တမ့ၢ်ဂုၢ်ဘၣ် တဲဝဲဒၣ် မိၢ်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 , တမ့ၢ်ဂုၢ်ဘၣ် မိၢ်မိၢ် တဲဝဲ. ဝ့ၢ်အကၠီန့ၣ်ဒုး ကၠီထံလီၤသးနီၤ, အကၠီတဲဒီး ဒ့ခွါတမ့ၢ်မိၢ်မိၢ်ဘၣ် တၢ်န့ၣ်ဂုၢ်, ဂုၢ်အၢဂုၢ်သီတဘိလီၤ, ဂုၢ်တဘိန့ၣ်. ဘျီန့ၣ်ဖဲန့ၣ်ဘျီဒီး အပုၢ်ဒ့ခွါန့ၣ် လဲၤစံၣ်ဃီနီၤ, အပုၢ်ဒ့ခွါန့ၣ် လဲၤစံၣ်ဃီ လဲၤစံၣ်ဃီ ဂုၢ်တဘိန့ၣ် ဂုၢ်ယံာ်ထီၣ်သး ယံာ်ထီၣ် ယံာ်ထီၣ် ယံာ်ထီၣ်ဘျီဒီး ဒီပုၢ်ဝဲၢ်ခွါခံဂၤန့ၣ် ဂုာ်လူၤဝဲဒၣ်ဂုၢ်တဘိန့ၣ်လီၤ. အဒ့ခွါန့ၣ်တဲကၠီကၠီ, တမ့ၢ်ဘၣ်မိၢ်မိၢ် မိၢ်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 လီၤ ဂုၢ်ဝဲဂုၢ်တဘိန့ၣ်, လူၤဝဲဒၣ်ဂုၢ်တဘိန့ၣ်နီၤ, လူၤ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 ဂုၢ်အၢဂုၢ်သီတဘိန့ၣ်ဘျီန့ၣ်နီၤ, ဂုၢ်အၢဂုၢ်သီတဘိန့ၣ် က့ၤနုာ်လၢလ့ပူၤတပူၤနီၤ. က့ၤနုာ်လၢလ့ပူၤဖဲန့ၣ်ဝံၤဘျီန့ၣ် တဲဝဲဒၣ်ပှၤဒီပုၢ်ဝဲၢ်ခွါဖိခံဂၤန့ၣ်နီၤ, လဲၤနုာ်ပိာ်ဝဲဒၣ်ဂုၢ်တဘိန့ၣ်ခံလၢလ့ပူၤလီၤနီၤ. ဖဲန့ၣ်ဘျီန့ၣ် တုၤမ့ၢ်လၢပှၤဒီပုၢ်ဝဲၢ်ခွါဖိခံဂၤလဲၤနုာ်တုၤလၢလ့ပူၤဘျီန့ၣ်, ထံၣ်ဝဲဒၣ်လၢမုၢ်ဂၤတဂၤနီၤ. ဒီးဒီပုၢ်ဝဲၢ်ခွါခံဂၤန့ၣ် ကမၢကမၣ်နီၤ. ဒီးအဒ့ခွါတဂၤန့ၣ် တဲဝဲဒၣ်ကၠီကၠီအံၤ ထံၣ်ဧါ မိၢ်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 , မိၢ်မိၢ် တဲဝဲဒၣ်. ဖဲန့ၣ်န့ၣ် လၢအပုၢ်တဂၤန့ၣ် လီၤဂာ်ဒ်သိးထံၣ်တၢ်န့ၣ် ထံၣ်တၢ်သ့နီၤ. အဒ့ခွါတဂၤန့ၣ် မ့မ့ၢ်လၢအကၠီတဂၤန့ၣ် တထံၣ်တၢ်တသ့ဘၣ်နီၤ, ဒ်သိး အထံၣ်တၢ်ဒ်သိး တထံၣ်တၢ်ဒ်သိးအဒ့ဖိဘၣ်နီၤ. မ့မ့ၢ်လၢအကိးဝဲလၢပုၢ်ဒ့တဂၤန့ၣ်ဒီး အဝဲအမဲာ်သၣ်ချံန့ၣ်ထံၣ်တၢ်နၤဧၢ, အဝဲထံၣ်တၢ်န့ၣ်လီၤဆီန့ၣ်ဒံးအကၠီနီၤ. ဘျီန့ၣ် အတဲတုၤမ့ၢ်လၢတဲဝဲဒၣ် ဒီပုၢ်ဝဲၢ်ခွါခံဂၤန့ၣ် ကမၢကမၣ်လဲၣ် အကၠီတဂၤန့ၣ် ကမၢကမၣ်တုၤမ့ၢ်လၢလဲၤနုာ်ဝဲဒၣ်လၢလ့ပူၤလီၤန့ၣ် ထံၣ်ဝဲဒၣ်လၢမုၢ်ဂၤတဂၤဘျီန့ၣ်နီၤ. တၢ်တဲဝဲဒၣ် ဟဲထီၣ် တဲဝဲဒၣ်, ဟဲအီၣ်မ့ၤ ဟဲအီၣ်မ့ၤအီထံနီၤ, ဟဲဖဲအံၤ ဟဲအီၣ်မ့ၤအီထံ သုမ့ၢ်သူၣ်ဂ့ၤသးစ့ၤသးလၢတၢ်အီၣ်တၢ်အီန့ၣ် ဟဲဖဲဒီးအီၣ် တဲဝဲဒၣ်. မ့မ့ၢ်လၢပုၢ်ဒ့တဂၤန့ၣ်ဒီး တဲဘၣ်ကၠီန့ၣ်ထံၣ်ဧါ တဲဝဲ, ဝဲကၠီ တဲဝဲ, နထံၣ်ဘၣ်အံၤ, မိၢ်မိၢ်တဲဝဲဒၣ်လၢ နမ့ၢ်သူၣ်ဂ့ၤသးစ့ၤသးလၢတၢ်အီၣ်တၢ်အီန့ၣ် ဟဲအီၣ်နၢ်ဟူဘၣ်. ဖဲန့ၣ်အကၠီတၢ်ဒုးကမၢကမၣ်လံ တၢ်တဘျီညါအံၤနီၤ. ဖဲန့ၣ်န့ၣ် ခံဂၤန့ၣ် အီၣ်မ့ၤအီထံဝံၤနီၤ မ့ၢ်ဘၣ်တဲန့ၣ် လဲၤအီၣ်ဒၣ်ဖဲန့ၣ် အီၣ်ဒၣ်အီၣ်ဒၣ်ဝံၤဘျီန့ၣ် ဟဲစံးဘျုးစံးဖှိၣ်ဝဲဒၣ် မ့မ့ၢ်လၢပုၢ်ဒ့တၢ်န့ၣ်နီၤ အတဲဘၣ်အကၠီန့ၣ် တဲကၠီ ပဘၣ်စံးဘျုးဝဲဒၣ်မိၢ်မိၢ်လီၤ တဲဝဲဒၣ်. ဘျီပုၢ်ဒ့န့ၣ် စံးဘျုးစံးဖှိၣ်ဝဲဒၣ် အဝဲဒၣ်မိၢ်န့ၣ်နီၤ တဲဝဲမိၢ်မိၢ် တၢ်ဘျုးနီၤ. ဖဲန့ၣ်ဝံၤဘျီဒီး ဝဲၢ်ကၠီနာ်က့တဲလီၤတၢ်ဘျုးယၤန့ၣ်နီၤ ဟဲက့ၤနီၤ. ဖဲန့ၣ် တဲဝဲဒၣ် ပှၤဒီပုၢ်ဝဲၢ်ခွါခံဂၤန့ၣ် လဲၤအိၣ်ဒီးဖုဖးဒိၣ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ပုၢ်ဒ့န့ၣ်က့ၤတဲယၤဝဲဒၣ်ဖုဖးဒိၣ်န့ၣ် တဲဝဲဖုဧၢ, တနံၤညါယထံၣ်လၢမိၢ်မိၢ်ဟဲလၢပအိၣ်နီၤ တဲဝဲဒၣ်. ဖုဖးဒိၣ်န့ၣ်တဲဟီ နမိၢ်ဖဲလဲၣ်. ဖဲန့ၣ်ဆၢကတီၢ်န့ၣ် ဖုဖးဒိၣ်တၢ်န့ၣ် ဘံၣ်လီၤမဲာ်ဒၣ်ဒီး ထံၣ်ဝဲဒၣ်နီၤ တဲဝဲဒၣ်လၢ ပုၢ်ဒ့တဂၤန့ၣ်နီၤ အဝဲတဲဝဲဒၣ်သးမိၢ်ဟဲဟးန့ၣ် တမ့ၢ်အဂုၤအဂၤဘၣ်. ဖဲလၢအဝဲသ့ၣ်ဖိသၣ်ခါဆၢကတီၢ်န့ၣ်နီၤ မုၢ်ဂၤတဂၤန့ၣ်နီၤ လဲၤဒုးအီဝဲဒၣ်အဝဲသ့ၣ်အနုၢ်ဒီး မ့ၢ်ဘၣ်တဲန့ၣ်နီၤ အဝဲသ့ၣ်န့ၣ်ဒိၣ်ထီၣ်ဘၣ်ဝဲကယီကယီဒီး မူဝဲဒၣ်ခီဖျိလၢမုၢ်ဂၤတဂၤအံၤအဃိန့ၣ်လီၤနီၤ. ဒီးတၢ်တဲဝဲဒၣ်လၢမုၢ်ဂၤတဂၤအံၤန့ၣ်နီၤ အဝဲဒၣ်န့ၣ်ဘၣ်ဆိၣ်အၢနီၤ, ဘၣ်တၢ်ဆိၣ်အၢအီၤလၢမုၢ်ဃါနီၤ. မုၢ်ဃါဆိၣ်အၢဝဲဒၣ်အီၤဘျီန့ၣ်နီၤ အဝဲန့ၣ် မုၢ်ဃါဆိၣ်အၢအီၤလၢ ကဘၣ်ကဲထီၣ်ဝဲဒၣ်လၢဂုၢ်အၢဂုၢ်သီနီၤ. ဒီးကဘၣ်ကဲထီၣ်ဝဲဒၣ်ဂုၢ်အၢဂုၢ်သီ, ဒီးမ့ၢ်ဘၣ်တဲန့ၣ်နီၤ ဖဲန့ၣ်ဘျီန့ၣ် ဖုယ့ၣ်သ့းန့ၣ်သ့ၣ်ညါလံ တၢ်ဖိသၣ်လၢအပုၢ်တဂၤဒုး လံၤဖိလၢအပုၢ်တဂၤဒုး ထံၣ်တၢ်သ့ၣ်ညါတၢ် မဲာ်သၣ်ချံဒုးထံၣ်တၢ်ဖးဂ့ၤနီၤ. မ့မ့ၢ်အကၠီတဂၤဒုး တထံၣ်တၢ်ယါန့ၣ်ဘၣ်နီၤ. ဒီးမ့ၢ်တဲပှၤဒီပုၢ်ဝဲၢ်ခွါခံဂၤန့ၣ် မ့ၢ်တဲတၢ်ကတိၤလၢအဖုၣ်န့ၣ်နီၤ. ဖဲန့ၣ်ဒုးအိၣ်ဒီးဖုဖးဒိၣ်ဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ဖုဖးဒိၣ်န့ၣ် တဲဘၣ်ဝဲဒၣ်ပှၤဒီပုၢ်ဝဲၢ်ခွါခံဂၤ တဲဝဲဒၣ် လံၤသ့ၣ်ဧၢ, လံၤလိၤသ့ၣ်ဧၢနီၤ, ကွၢ်လၢသုဒိၣ်ထီၣ်လံနီၤ. တဘျီညါဒုး ကွၢ်လၢသုတၢ်လဲၤအိၣ်န့ၣ်လဲၤ, သုတၢ်က့ၤအိၣ်န့ၣ်က့ၤ, ကွၢ်လၢသုကစၢ်ကလဲၤဖံး, သုကစၢ်ကလဲၤဖံးကလဲၤမၤ, သုကအိၣ်ကလဲၣ် သုကဆိးကလဲၣ်, ဃုကွၢ်သုလီၢ်သုကျဲဒီး ဃုသုလီၢ်သုကျဲဒီးလဲၤ တဲဝဲဒၣ်. မ့မ့ၢ်လၢအဝဲၢ်ကၠီန့ၣ်နီၤ, ဖုဖးဒိၣ်ဆိၣ်ဂ့ၤဆိၣ်ဝါယ့ၢ်လီၤ. ဖုဖးဒိၣ်တဲအီၤ, ဝဲၢ်ကၠီဧၢ, နဲဒၣ်န့ၣ် ဒ်နမ့ၢ်ကၠီတဂၤအသိးန့ၣ်နီၤ, တဘၣ်သးပ့ၤနီၣ်နပုၢ်တဂ့ၤ. သုဒီပုၢ်ဝဲၢ်ခွါခံဂၤန့ၣ် သုကဘၣ်အဲၣ်လိာ်သုသးဒီး သုကဘၣ်ယူးယီၣ်ပာ်ကဲလိာ်သးဒီး သုကဘၣ်ကွၢ်ထွဲလိာ်သုသးလီၤ. ဖဲန့ၣ်ဝဲၢ်ကၠီဒုးအၢၣ်လီၤဝဲဒၣ်ဖုဖးဒိၣ်ဖုယ့ၣ်သ့းန့ၣ်နီၤ. ပုၢ်ဒ့နာ်က့အၢၣ်လီၤလံ. တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ပိာ်ထီၣ်လိာ်သးခံဘျီန့ၣ် ဟးဝ့ၢ်လီၤနီၤ. ဖဲလၢဒီပုၢ်ဝဲၢ်ခွါခံဂၤန့ၣ် ဟးလီၤဆၢကတီၢ်န့ၣ်နီၤ, မ့မ့ၢ်လၢပုၢ်ဒ့ဒုး အဝဲဒၣ်န့ၣ်နီၤ, လဲၤဝဲဒၣ်လၢအမိၢ်တဂၤဃီ လၢဂုၢ်အၢဂုၢ်သီတဘိန့ၣ်အအိၣ်နီၤ. အဝဲလဲၤတဲဝဲဒၣ်, မိၢ်ဧၢနီၤ, တဲဝဲဒၣ် ကွၢ်ဟုၣ်ယၤက့ၤ, ယဟးဖဲယဟးဆၢကတီၢ်န့ၣ်နီၤ, ယဲဒုးယတအဲၣ်ဒိးဟးအိၣ်ယံၤဒီးနၤဘၣ်, ယအဲၣ်ဒိးအိၣ်ဒီးနၤလီၤနီၤ. အဃိန့ၣ်ဒုးန့ၣ်နီၤ, ယမ့ၢ်ဟးနာ်က့သ့ၣ်ဒုး ယကဟဲက့ၤလၢနအိၣ်လီၤ. ဖဲန့ၣ်ဘျီဒုးန့ၣ် ပုၢ်ဒ့န့ၣ် က့ၤတဲဘၣ်မိၢ်လၢ ဂုၢ်အၢဂုၢ်သီတဘိန့ၣ် ဝံၤဘျီန့ၣ်နီၤ. မ့မ့ၢ်ဒီပုၢ်ဝဲၢ်ခွါလၢအဝဲၢ်တဂၤန့ၣ်ဒုး တတဲတၢ်နီတမံၤဘၣ်, အဝဲၢ်ကၠီတဂၤန့ၣ်နီၤ, တတဲဝဲဒၣ်တၢ်နီတမံၤအီၤလီၤန့ၣ် ပိာ်ထီၣ်လိာ်သးခံ ဒီပုၢ်ဝဲၢ်ခွါခံဂၤန့ၣ် လဲၤလီၤနီၤ. လဲၤဘျီန့ၣ် တဲဝဲဒၣ် မ့မ့ၢ်လၢဝဲၢ်ကၠီန့ၣ် ပအီလီၤဝဲဒၣ်တၢ်လူၢ်တၢ်တြီ ပအီလီၤဝဲဒၣ်ထံကျိထံကွၢ်န့ၣ်နီၤ လဲၤလီၤနီၤ. လဲၤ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  ပအီဝဲဒၣ်ဘျီန့ၣ် မ့ၢ်တဲန့ၣ် လဲၤတုၤလၢသဝီဖးဒိၣ်တၢ်လီၢ်တတီၤနီၤ. ဒီးဒီပုၢ်ဝဲၢ်ခွါခံဂၤန့ၣ် တသ့ၣ်ညါပှၤကူပှၤကညီယ့ၢ်ဘၣ်နီၤ. လဲၤတုၤလၢတၢ်လီၢ်တတီၤဘျီန့ၣ် အဝဲသ့ၣ်တဖၣ်န့ၣ် လဲၤဃ့အီၣ်မ့ၤလၢပှၤဟံၣ်ပှၤဃီနီၤ. ဒီးပှၤဒူပှၤသဝီဖဲန့ၣ်နာ်က့ တမ့ၢ်ကီးလၢပှၤပံတိၢ်ပံတံယ့ၢ်ဘၣ်နီၤ. အဝဲသ့ၣ်တဖၣ်နာ်က့ တူၢ်လိာ်ပှၤတမှံၤတပျီဒီး ပှၤသးဝံၣ်သူၣ်ဝံၣ်သးစ့ၤသးလၢမ့ၤဒီး အဝဲသ့ၣ်ဒုးအီၣ်ပှၤညီယ့ၢ်လီၤနီၤ. ဒီးမ့ၢ်ဘၣ်တဲဒီပုၢ်ဝဲၢ်ခွါခံဂၤန့ၣ်ဒုး အီၣ်မ့ၤအီထံဖဲန့ၣ်နၤဧၢ, အီၣ်မ့ၤအီထံဖဲသဝီဖဲန့ၣ်ဝံၤန့ၣ်နီၤ, ကနၣ်ဝဲဒၣ်လၢဒၢးခါလၢ်န့ၣ် ပှၤဟဲသီၣ်ခံဂၤသၢဂၤ ပှၤတဲဒၣ်သီၣ်နံၣ်နူနံၣ်နူနၤ. ဖဲန့ၣ်ဘျီန့ၣ်နီၤ, မ့မ့ၢ်ဝဲၢ်ကၠီဒုးတဲဘၣ်ဒ့ခွါန့ၣ် အဝဲပုၢ်ဒ့တဲဝဲဒၣ် မ့ၢ်မတၤသီၣ်ခါလဲၣ်, တၢ်သီၣ်မုၢ်ကျိၤမုၢ်ကျိၤလၢတၢ်ခါလၢ်တၢ်သီၣ်တမျိုးလဲၣ်နၤ. ဘျီပုၢ်ဒ့တဲအီၤဒီး ကၠီသ့ၣ်ညါနၤ, မ့ၢ်မတၤဒုးသီၣ်မတၤဒုးသီၣ်ဒုးတသ့ၣ်ညါဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ကွၢ်စူၣ်လီၤတဝဲနီၤ. ကွၢ်စူၣ်လီၤဒၣ်လၢဒၢးခီၣ်ထံးဘျီဒုး ပှၤထံၣ်လၢပှၤဒိးကသ့ၣ်တဖှဲးနၤ. ပှၤဒိးကသ့ၣ်တဖှဲးန့ၣ်နီၤ ကူကၤတၢ်လီၤဆီနီၤ, ကၠီဒီးဃဲ ကၠီဒီးချံၣ် ကၠီဒီးဘီ ကၠီဒီးနးနၤဧၢ. ဖဲန့ၣ်ဘျီဒုး ဝဲၢ်ကၠီဒုး အဝဲထံၣ်ဒီးကသ့ၣ်ဒၣ်ဒီးထံဃီ ပှၤအဝဲ အဝါသနၢ်အိၣ်နီၤ. အဝါသနၢ်အိၣ်လီၤန့ၣ် ကွၢ်တၢ်စဲးဝဲနီၤ. ဖဲန့ၣ်ဘျီဒုး ဝဲၢ်ကၠီန့ၣ် တဲဘၣ်ဒ့ခွါန့ၣ် တဲပုၢ်ဒ့, ပလဲၤလီၤစါကွၢ် ပလဲၤလီၤစါကွၢ်နီၤ. ဖဲလီၤအဝဲၢ်ကၠီန့ၣ်လဲၤလီၤနီၤ. တုၤမ့ၢ်လၢအဝဲၢ်ကၠီန့ၣ်လဲၤလီၤဘျီန့ၣ်နီၤ, ဒီးဒ့ခွါနာ်က့ ပုၢ်ဒ့န့ၣ်လဲၤပိာ်အခံလီၤ. လဲၤလီၤပိာ်အခံဒီး မ့ၢ်တဲအဝဲၢ်ကၠီန့ၣ်နီၤ, ပှၤအဝဲန့ၣ်ဃ့ဒိးပှၤကသ့ၣ်နၤဧၢ, တဲဝဲဒၣ် သးအဲၣ်ဒိးဒိးပှၤကသ့ၣ်တဘျီအံၤနီၤ, သးတဒိးဘၣ်နီတဘျီဘၣ်. ဒီးဖဲန့ၣ်ဆၢကတီၢ်န့ၣ် လၢကသ့ၣ်ကစၢ်တဒူၣ်န့ၣ်န့ၣ်နီၤ, တဲသကိးတၢ်ကသွံကသွံ တဲသကိးတၢ်ဃဲဃဲဘျီန့ၣ် လၢအကျါတၢ်န့ၣ် တဲဝဲဒၣ်နီၤ, အ့ တၢ်ဖိသၣ်ဖိဒိၣ်ထီၣ်သီတဂၤဒုး ပမၢဒိးထီၣ်ကသ့ၣ်ဒီး ပမၢအဒိးထီၣ်ကသ့ၣ်ဘျီန့ၣ် ပကစံၣ်ကွဲဝံၤလီၤ. ဒီးတကးဒံးဘၣ်န့ၣ် ပသထ့နာ်က့န့ၣ်နီၤ, ပသထ့န့ၣ် လိၣ်ဘၣ်ဝဲဒၣ်ပှၤပိာ်ခွါဖိတဂၤနၤ, အဃိန့ၣ်န့ၣ် လိၣ်ဘၣ်ဝဲဒၣ်အဖိခွါတဂၤ, လိၣ်ဘၣ်ပှၤပိာ်ခွါဖိဒ်သိးတၢ်ပိာ်ခွါဖိတဂၤအံၤ လၢအကၠီတဂၤအံၤ လၢအကၠီအသးတၢ်အံၤ, ပှၤလိၣ်ဘၣ်ဝဲဒ်န့ၣ်တဂၤနၤ. ဖဲန့ၣ်ဝံၤလီၤန့ၣ်နီၤ, သထ့အပျဲၢ်ဖိလၢဟဲပာ်လီၤကသ့ၣ်သ့ၣ်တဖၣ် သၢဂၤလွံၢ်ဂၤယဲၢ်ဂၤန့ၣ် တဲသကိးတၢ်ဃဲဃဲဝံၤလီၤန့ၣ် တဲဝဲဒၣ် တဲဝဲဒၣ် ဖိဒိၣ်ခွါမ့ၢ်ကန့ၣ်ဒီး နမ့ၢ်အဲၣ်ဒိးဒိးကသ့ၣ်န့ၣ်ဒီးနီၤ. ဘျီဖဲန့ၣ်ဝဲၢ်ကၠီန့ၣ် လဲၤထီၣ်လၢကသ့ၣ်ခိၣ်နီၤ, လၢထီၣ်လၢကသ့ၣ်ခိၣ်တဘျီဃီန့ၣ်နီၤ, ပုၢ်ဒ့ကိးလံ ကၠီကၠီ ယအဲၣ်ဒိးဒိးယ့နီၤ, လၢကၠီကၠီအဲၣ်ဒိးဒိးယ့နီၤ, လၢတဲဝဲဒၣ်ဖဲန့ၣ်ယါနၤ, ကသ့ၣ်ကစၢ်ဒၣ်န့ၣ် တီထီၣ်ကသ့ၣ်ဒ်န့ၣ် ကသ့ၣ်စံၣ်ဖးထီ တူကျူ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  ကသ့ၣ်ဒၣ်န့ၣ် ကသ့ၣ်ဒၣ်န့ၣ်စံၣ်လၢကၠီနီၤ, ကသ့ၣ်ကစၢ်ဒၣ်န့ၣ်ဒိးထီၣ်ဒီးကသ့ၣ်လီၤန့ၣ်စံၣ်နီၤ, ဒီးစံၣ်ကွဲဝဲဒၣ်ဝဲၢ်ကၠီန့ၣ်နီၤ. ဖဲန့ၣ်ဘျီဒီး မ့မ့ၢ်လၢပုၢ်ဒ့ဒီးကိးညါန့ၣ် ကၠီကၠီ ကၠီကၠီ ဝဲၢ်ကၠီ ကၠီကၠီနီၤ. ကိးဝဲနာ်က့ဒီး ပှၤလၢအကၠီနာ်က့ကိးလံ ပုၢ်ဒ့ ပုၢ်ဒ့နီၤ, ပုၢ်ဒ့ ပုၢ်ဒ့နာ်က့ဒီး လၢန့ၣ်ကသ့ၣ်စံၣ်တပှၢ်တၢၢ်န့ၣ် ဟီၣ်ခိၣ်ခုၣ်ဖးခံကဒၢလီၤမးနီၤ. ပှၤမ့ၢ်တဘျီန့ၣ်ဒုးန့ၣ် ပုၢ်ဒ့န့ၣ်နီၤ, အါ ဝဲတဘျီန့ၣ်ဒုး ဒွးဝဲဒၣ်လူၤအကၠီတချုးလၢၤဘၣ်နီၤ. ဘၣ်ဆၣ်သနာ်က့န့ၣ် တနံၤဒီးတနံၤန့ၣ် ပိာ်ထီၣ်ဝဲဒၣ်ကသ့ၣ်ခီလီၢ်န့ၣ် လူၤပိာ်ကၠိဝဲဒၣ်အကၠီန့ၣ်လီၤနီၤ. မ့ၢ်အကၠီဒုးန့ၣ် လဲၤဖျိဖးယံၤဖးစၢၤလံနီၤ. မ့မ့ၢ်လၢပုၢ်ဒ့ဒုး ပိာ်ထီၣ်ဝဲဒၣ်ကၠီကသ့ၣ်ခီလီၢ်န့ၣ် ပိာ်လူၤပိာ်ကၠိဝဲ လူၤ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  လီၤဘှံးလီၤတီၤမံလၢကျဲ မ့ၢ်ဘၣ်မံလၢကျဲန့ၣ်မံ, မ့ၢ်ဘၣ်လဲၤမံလၢပှၤဟံၣ်ပှၤဃီ ပှၤဒူပှၤသဝီဒီးမံလီၤနီၤ. လဲၤကၢ်သံကွၢ်ဒၣ်တဆီတဆီတဆီ ဘၣ်ဆၣ်သနာ်က့နီၤ, ဖဲန့ၣ်ဆၢကတီၢ်န့ၣ် ပုၢ်ဒ့န့ၣ်နီၤ လဲၤဘျီန့ၣ် ထံၣ်ဝဲဒၣ်ဒီး ထံကျိဖးဒိၣ်တကျိနီၤ. ထံကျိဖးဒိၣ်တကျိန့ၣ်ဒီး တပြဲထံကျိဘၣ်. ဖဲန့ၣ်ဆၢကတီၢ်ဘျီန့ၣ် ပုၢ်ဒ့ဒုး ဒွးဒီး အကၠီဒုးနီၤ လူၤဝဲတချုးလၢၤဘၣ်, တထံၣ်အကၠီလၢၤဘၣ်နီၤ. ဖဲန့ၣ်ဘျီန့ၣ် ဒီးမ့ၢ်ဘၣ်တဲလၢပုၢ်ဒ့န့ၣ် ကၢထီၣ်အခံဒီး ဟဲက့ၤဝဲဒၣ်ဆူ ဟဲက့ၤဝဲဒၣ်ဆူလီၢ်ခံကယီကယီဒီး ဟဲက့ၤဝဲဒၣ်န့ၣ်နီၤ. မ့ၢ်ဘၣ်တဲန့ၣ် ပုၢ်ဒ့န့ၣ် ဟဲက့ၤန့ၣ် တဟဲက့ၤဆူဖုဖးဒိၣ် ဖုသီခါဖုယ့ၢ်သ့းဖးဒိၣ်တဂၤန့ၣ်အိၣ်လၢၤဘၣ်နီၤ. ပုၢ်ဒ့န့ၣ် ဟဲက့ၤဝဲဒၣ်ဆူအမိၢ်လၢ လၢပူၤလၢဂုၢ်အၢဂုၢ်သီတဘိန့ၣ်အအိၣ်န့ၣ်လီၤနီၤ. ဒီးဖဲန့ၣ်န့ၣ် တုၤမ့ၢ်လၢအဝဲဟဲက့ၤဝဲဒၣ်လၢ အမိၢ်လၢဂုၢ်တဘိန့ၣ်အအိၣ်တဘျီန့ၣ်နီၤ, အမိၢ်န့ၣ်သံကွၢ်ဒီး နကၠီမး, နကၠီန့ၣ်လဲၤဖဲလဲၣ်နီၤ. ဒီးတဲဝဲသးကၠီန့ၣ် ပှၤစံၣ်ကၠီလံနီၤ. ပှၤစံၣ်ကၠီလံ မ့ၢ်ပှၤလဲၤကၠီက့ၤဖဲလဲၣ်ဖဲလဲၣ် ယလူၤဃုတဘၣ်လၢၤဘၣ်. ဖဲလီၤဒုးမ့ၢ်ဘၣ်တဲလၢပုၢ်ဒ့န့ၣ် အဝဲအိၣ်ဒီးအမိၢ်ဖဲန့ၣ်နီၤ, အိၣ်ဝဲဒၣ်ဒီးဖဲလၢပူၤဖဲန့ၣ်, အိၣ်ဘျီန့ၣ်နီၤ ပုၢ်ဒ့ဒုးတဲဘၣ်အမိၢ်န့ၣ် မိၢ်ဧၢနီၤ တဲဘၣ်မိၢ်လၢဂုၢ်တဘိန့ၣ်န့ၣ် တဲဝဲဒၣ်မိၢ်ဧၢ, ဒီးတမ့ၢ်ဘၣ်နီၤ, ယအဲၣ်ဒိးဖဲးအီၣ်ဃုာ်ဖဲးအီၣ်သံယ့ၢ်လီၤ ယဲဒၣ်အံၤဒုး, ယအဲၣ်ဒိးဖဲးအီၣ်ဃုာ်ဖဲးအီၣ်သံနီၤ, ယဖိသၣ်ခွါထီၣ်ကယီကယီလံအဃိန့ၣ် ယအဲၣ်ဒိးဖဲးအီၣ်ဃုာ်ဖဲးအီၣ်သံနၤ, မ့ၢ်မိၢ်မ့ၢ်နကအဲၣ်ယဖံးတၢ်မၤတၢ်ကါအံၤဧါနီၤ. အမိၢ်တဲအီၤဖိခွါဧၢနီၤ, ဒ်နမ့ၢ်ဝဲဒၣ်ပှၤဟီၣ်ခိၣ်ဖိတဂၤအသိးန့ၣ်ဒုး, နမၢတမၤဘၣ်ဒီး နတအီၣ်ဘၣ်ဘၣ်, နကဘၣ်ဖံးနကဘၣ်မၤယ့ၢ်လီၤနီၤ, နဲဒၣ်န့ၣ် နတလီၤဂာ်ဒ်သိးမိၢ်မိၢ်ဘၣ်နီၤ. ဖဲန့ၣ်ဘျီယၤန့ၣ် ပုၢ်ဒ့န့ၣ်န့ၣ် တဲဝဲဒၣ်နီၤ, အမိၢ်န့ၣ် ဟ့ၣ်လီၤဒီးဃဲ ဟ့ၣ်လီၤဒီးကျါ ဟ့ၣ်လီၤဒီးပိာ်မုၣ်ပိာ်တူ, ဘီမုၢ်ဘီဆူနီၤ, အမိၢ်ဟ့ၣ်လီၤဒီးဃဲဒီးကျါခဲလၢာ်ခဲဆ့ဘျီန့ၣ် အဝဲဒၣ်န့ၣ်နီၤ, မ့ၢ်ဘၣ်တဲန့ၣ် အဝဲလဲၤဖဲးဃုာ်ဖးလဲၢ်တလီၢ်နၤဧၢ တဲဝဲဒၣ် ပုၢ်ဒ့န့ၣ်, လဲၤဖဲးဃုာ်ဘၣ်လၢပှၤဖဲးဃုာ်ဖဲးသံအဆၢကတီၢ်ဘျီန့ၣ် ပှၤဖဲးဃုာ်ပှီၤပှီၤနီၤ, မ့မ့ၢ်လၢပုၢ်ဒ့ဒုန့ၣ် အဝဲန့ၣ်လဲၤဖဲးဃုာ်အံၤလီၤ. ဖဲးဃုာ်ဖးလဲၢ်တလီၢ်နီၤ. အဝဲန့ၣ်ဖဲးဃုာ်ဖးလဲၢ်တလီၢ်န့ၣ်ဒုး နမ့ၢ်တဲန့ၣ်နီၤ ကစၢၢ်န့ၣ်နွံလူၢ်နွံကွၢ်န့ၣ် အဝဲဖဲးတဂၤလီၤနီၤ. ပှၤ နကွၢ်ကွၢ်မး ဖးလဲၢ်ဖးကွၢ်န့ၣ် ပှၤအါဒံအါဂၤလံနၤဧၢ, ပှၤဟဲတဲပှီၤပှီၤ ပှၤတဲဒီး အ့ ဒီးဖိဒိၣ်ခွါဖိၣ်ဃဲတဂၤန့ၣ်န့ၣ်, အ့ ဒီးဖဲးဃုာ်ဖးလဲၢ်လဲၣ်နၤ, မ့ၢ်ပှၤတဂၤမ့ၢ် ဆံးပ့ၣ်ညါလဲၣ်, ကျီၢ်နီၣ်ဆံးကဲဧါနၤ, မ့ၢ်တၢ်အံၤဒုးကျီၢ်နီၣ်ကဲဂီၤယါတၢ်န့ၣ်ဒုး ဒီးမ့ၢ်ဘၣ်တဲဖဲန့ၣ်နီၤ ပုၢ်ဒ့န့ၣ်န့ၣ် အဝဲန့ၣ် ပုၢ်ဒ့ဖိၣ်ဃဲပုၢ်ဒ့န့ၣ်နီၤ, အဝဲဖဲးဃုာ်နွံကစၢၢ်နွံလူၢ်နွံကွၢ်န့ၣ် ပှၤထံဆးလီၤနၤဧၢ, အဝဲဖဲးဃုာ်တ့ထီၣ်ဒီးအဒဲအဖီမူနီၣ်ဘျီန့ၣ် ပှၤထိၣ်ဃုာ်ဘှဲၣ်ဃုာ်န့ၣ်, အမိၢ်နာ်က့မၤစၢၤတပှၢ်နီၤ, အမိၢ်လၢဂုၢ်အၢတဘိန့ၣ်နီၤ, အမိၢ်တဂၤန့ၣ် ထိၣ်ကဲထီၣ်သးလၢပှၤကညီဘျီန့ၣ် ဘှဲၣ်စၢၤအဖိခွါဃုာ်နီၤ, ပှၤအဖိခွါခိးထိၣ်ဃုာ်အမိၢ်ဒီးခိးဘှဲၣ်ဃုာ်နီၤ, ပှၤတနံၤတနံၤန့ၣ်န့ၣ် ထိၣ်ဃုာ်န့ၣ်န့ၣ် တဲလီၤလဲၤဖးလဲၢ်ဖးကွၢ်နီၤ, ကစၢၢ်နွံလူၢ်နွံကွၢ်န့ၣ်န့ၣ် ထိၣ်လီၤဝဲဒၣ်နွံသီတီၢ်ပူၤန့ၣ်ဝံၤဆွါနီၤ တဲဝဲဒၣ်. ဒီးဖဲန့ၣ်တဘျီန့ၣ်နီၤ, တုၤမ့ၢ်လၢ ဘုဖိဟုဖိမဲထီၣ်တၢ်စူၤခါတၢ်စူၤလီၤလံဆၢကတီၢ်ဘျီန့ၣ်နီၤ, ပှၤတၢ်တဲလၢပုၢ်ဒ့န့ၣ်အီၤ, အဝဲန့ၣ်တဲဘၣ်မိၢ် တဲဝဲဒၣ်မိၢ်, ယအဲၣ်ဒိးမၤလိသ့ထီၣ်ယသး, ယအဲၣ်ဒိးမၤသ့လိသ့ဒိၣ်ထီၣ်ယသးတကဲးတမှဲဒ် လၢဘၣ်ဃးလၢတၢ်သ့တၢ်ဘၣ်န့ၣ်. ဒီးအမိၢ်တဲအီၤဒီးဖိခွါ ဒီးနအိၣ်ဘူးဒီးနဖုဖးဒိၣ်န့ၣ်လီၤဒီး, နဖုဖးဒိၣ်ဒီး နဟဲဒိၣ်ထီၣ်လၢနဖုဖးဒိၣ်အသိးကျါလီၤဒီး, လဲၤဃ့ဘၣ်တၢ်မၤလိ, ဃ့ဘၣ်တၢ်သိၣ်လိတၢ်ကူၣ်ဘၣ်ကူၣ်သ့လၢနဖုဖးဒိၣ်န့ၣ်မး, မ့ၢ်နဖုဖးဒိၣ်သိၣ်လိကွၢ်နၤတကဲးတမှဲမး တဲဝဲ. ဖဲလီၤန့ၣ် ပုၢ်ဒ့ဒုးဆိကမိၣ်ဃဲနၤမ့ၢ်နၤ, တၢ်ဒုးကဘၣ်လဲၤဟးအိၣ်ကိးက့ၤဖုဖးဒိၣ်ဒံးဧါသၢ. ဒီးမ့ၢ်ဘၣ်တဲဖဲဘျီန့ၣ် တယံာ်တမီၢ်န့ၣ်နီၤ, အဝဲပုၢ်ဒ့န့ၣ် အဝဲန့ၣ် တၢ်အိၣ်ဘူးဝဲဒၣ်ဒီးဖုဖးဒိၣ်လီၤနီၤ. ဘျီန့ၣ် အဝဲလဲၤဟးအိၣ်ကိးဖုဖးဒိၣ်နီၤ ဘၣ်တနံၤန့ၣ်. ဘျီဖုဖးဒိၣ်တဲအီၤ တၢ်လံၤခွါဧၢ, ဒီးဖုဆိကမိၣ်မ့ၢ်နလဲၤဖျိလၢဘီဧိၤမုၢ်ဧိၤလၢသုလဲၤဖျိဖးယံၤဖးစၢၢ်လံအီၤမ့ၢ်, ဒီးနဲနဟဲက့ၤမး ဒီးနကၠီန့ၣ်မး လဲၤဖျိလံဖဲလဲၣ်နၤ. အဝဲတဲဝဲဒၣ် မ့မ့ၢ်လၢဝဲၢ်ကၠီဒုးသ့ၣ်ညါဘၣ်, ကၠီဒုး လီၤမၢ်လံနီၤ, လဲၤဖဲလဲၣ်ဖဲလဲၣ်ဖဲလဲၣ်ဒုးသ့ၣ်ညါလၢၤဘၣ်, ပှၤကၠီထီၣ်လၢကသ့ၣ်ခိၣ်ဒီးဖျိးလီၤမၢ်ပ့ၢ်လီၤနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီဒီး မ့မ့ၢ်လၢပုၢ်ဒ့န့ၣ် လဲၤဝဲဒၣ်ဆူဖုဖးဒိၣ်လီၤန့ၣ် တဲဖုနီၤ, တမ့ၢ်ဘၣ်, ယအိၣ်ဒီးနၤလၢယဖိသၣ်ခါလံ တုၤလၢယဒိၣ်ထီၣ်ညါဒီး နကဘၣ်မၤလိယၤအံၤလီၤ. ယလီၢ်ကီဘၣ်တၢ်သ့တၢ်ဘၣ်တစဲးတမှဲနီၤ, ယလီၢ်ကီဘၣ်တၢ်သ့တၢ်ဘၣ်ဒီး တမ့ၢ်ညါလၢ ဒ်သိးလီၤဘီလီၤမုၢ်ယဘၣ်မး, လီၢ်ကီကီဝဲဒၣ်ဖဲလိာ်ခိၣ်တြီၢ်ကစၢ်န့ၣ်, တၢ်သ့တၢ်ဘၣ်ဘၣ်ဃးလၢတၢ်ထိတစဲးတမှဲ, တၢ်ကျီတစဲးတမှဲနၤဧၢ. ဖဲန့ၣ်ဘျီဒီး ဖုဖးဒိၣ်ဖုဟံၣ်သ့ၣ်န့ၣ် တဲအီၤလံၤခွါ, အံၤ, ဖုဟံၣ်နၤနီၣ်ထိးဘိတဘိအံၤ, နီၣ်ထိးဘိတဘိအံၤန့ၣ် ဝံၢ်ဝါမ့ၢ်ဆူၣ်နၤ တဲဝဲဒၣ်, ဝံၢ်ဝါကွၢ်တနံၤန့ၣ် နဝံၢ်ဝါကဲဧါ. ပှၢ်ပုၢ်ဒ့ဒီး ဖီၣ်ဒီးဖုဖးဒိၣ်ဘီနီၣ်ထိးတဘိန့ၣ် အိၣ်ညါဃၢယၢနၤန့ၣ်, ဃၢဒၣ်တခါန့ၣ် ဒုးတမ့ၢ်ဃၢကလီကလၤဘၣ်နၤ, ကၠီထီၣ်ဝဲအစုန့ၣ် ဘျဲကၠီနၤ. ဒီးဖုတဲအီၤဒီး ဝံၢ်ဝါဒ်သိးဖုဝံၢ်ဝါကဲနၤကအံၤမး, ဘျီဝဲဝံၢ်ဝါန့ၣ် ဝံၢ်ဝါတတၢတနံၤဒုး ဝံၢ်ဝါန့ၢ်တထံၣ်ခံထံၣ်လီၤနၤ. ပှၢ်စုဒ့လီၤဘျးလံ တဲဝဲဒၣ် ဖုဧၢ ဝံၢ်ဝါန့ၢ်ဘၣ် မ့ၢ်ကန့ၣ်ဒုး နဘၣ်မၤဖးနၤဒံး ဖုတဲအီၤ, ဟဲ, တချုးလၢနကမၤလိသ့သးလၢတၢ်လၢဆူမဲာ်ညါတပတီၢ်ဒံးဘၣ်န့ၣ်, ဟဲဝံၢ်ဝါဖုနီၣ်ထိးဘိတဘိန့ၣ် ကိးမုၢ်နံၤဒဲးတုၤလၢနဝံၢ်ဝါတနံၤတီၢ်ပူၤန့ၣ် နဝံၢ်ဝါမ့ၢ်ကဲဘျီန့ၣ်နီၤ, ဖုကစးထီၣ်သိၣ်လိနၤတၢ်ဆူမဲာ်ညါန့ၣ်လီၤ. ပှၢ်ပုၢ်ဒ့ဒုးဒ်သိးလီၢ်ကီဘၣ်သးအသိးန့ၣ်နီၤ, အမိၢ်ဒုးလဲၤခိးကျီနီၣ် အကစၢ်ဒုး တဲဘၣ်မိၢ်န့ၣ်မိၢ်, အတဲဘၣ်ဖံသးဖံလၢမုၢ်ဂၤလၢဂုၢ်အၢဂုၢ်သီတဘိန့ၣ်အီၤ, တၢ်ပုၢ်ဒ့ကိးလၢမိၢ်န့ၣ် တဲမိၢ်လဲၤကျီပှၤကနီၣ်နီၤ, မ့မ့ၢ်လၢ အဝဲဖိခွါဒုးကလဲၤမၤလိသး လၢဖုဖးဒိၣ်အိၣ် တဲဝဲဒၣ်. ဒီးမိၢ်န့ၣ်လဲၤကျီနီၣ်ကိးမုၢ်နံၤ ကိးမုၢ်နံၤဂုၢ်တဘိန့ၣ် ဘျိၣ်လီၤလံနီၤ, မ့ၢ်ဘျိၣ်လီၤန့ၣ် လဲၤလၢတုၤလၢဃုာ်ဘျီန့ၣ် ဂုၢ်တဘိန့ၣ်ယၤ တဲဝဲဒၣ်, ကိးထီၣ်ဒီးသကိးသ့ၣ်တဖၣ်န့ၣ်န့ၣ် ဂုၢ်တဘိန့ၣ် ဂုၢ်အၢဂုၢ်သီတဘိန့ၣ်နီၤ, ကိးထီၣ်ဒီးသကိးန့ၣ် တဲဝဲဒၣ်လဲၤဖျးဃီၤနီၣ်သ့ၣ်တဖၣ်န့ၣ်န့ၣ် တဲဝဲဒၣ် တနံၤဃီလဲၣ် တဲဝဲဒၣ် ကစၢၢ်နွံလူၢ်နွံကွၢ်န့ၣ် တဲဝဲဒၣ်, နကွၢ်ကွၢ်မး နီၣ်လံၤလၢကၠီ တဲဝဲဒၣ်. မ့မ့ၢ်လၢအဖိခွါလၢပုၢ်ဒ့န့ၣ်နီၤ, မ့မ့ၢ်ပုၢ်ဒ့ဒုးလဲၤမၤလိသးလၢဖုဖးဒိၣ်န့ၣ်ဒုး ဝံၢ်ဝါတၢ်ဘီနီၣ်ထိးတဘိန့ၣ်ဒုး ဝံၢ်ဝါနွံသီ ပှဲၤထီၣ်ယံာ်ဘျီန့ၣ်နီၤ, ဝံၢ်ဝါန့ၢ်လံနၤ. တဘျီန့ၣ် ဖဲန့ၣ်ဘျီဒုး ဖုဖးဒိၣ်တဲအီၤ တၢ်လံၤခွါဧၢ, တဘျီညါဒုး နဝံၢ်ဝါန့ၢ်လံ, အဃိဒုးဖုကသိၣ်လိနၤတၢ်ဆူမဲာ်ညါန့ၣ်လီၤ. တဘျီန့ၣ် အဖုသိၣ်လိဘၣ်ဃးလၢတၢ်ထိနၤဧၢ, ထိဒုး ပှၢ် မ့ၢ်ဘၣ်တဲတီတီန့ၣ်နီၤ, မ့ၢ်ဘၣ်တဲန့ၣ်န့ၣ် ယၤပျးဒုၣ်ဖးဒိၣ်ဒီထူၣ်န့ၣ်န့ၣ် ထိတထံၣ်န့ၣ်နီၤ, ယၤပျးဒုၣ်န့ၣ် ဖျိတဂၢၢ်ဖျိဖျိလီၤ. မ့ၢ်လၢတကွံဒုၣ်ကလီကလၤဒုးလိၣ်န့ၣ်တဲလၢၤဘၣ် တဲဝဲဒၣ် ယၤဖးဒိၣ်ဒုၣ်နာ်က့န့ၣ်နီၤ, တဲဝဲဒၣ်ပုၢ်ဒ့ထိဒ်န့ၣ် ဖျိတဂၢၢ်ဖျါဖျါလီၤနၤဧၢ. တကးဒံးဘၣ်န့ၣ်နီၤ မ့ၢ်ဘၣ်တဲလၢကပီၤလၢကပၤဖဲကြၢးန့ၣ်နီၤ, ပုၢ်ဒ့ထိတပှၢ်တၢၢ်န့ၣ် လၢကပီၤလၢကပၤ အက့အလဲၣ်အဒ့ အက့အခီဖျိအံၤလီၤနၤ. ဖဲလီၤန့ၣ် ဖုဖးဒိၣ်တဲအီၤနီၤ, အလၤ တၢ်လံၤခွါဧၢ, ဘၣ်ဃးလၢတၢ်ထိဒုး နဘၣ်ဂီၢ်ထီၣ်လံ, အဃိန့ၣ် ဖုကအဲၣ်ဒိးခးလိနၤချံၣ်ဒံးနၤ, ဖုကဟ့ၣ်လီၤနၤဒီးချံၣ်ဆၣ်တဘ့ၣ်လီၤ, တမ့ၢ်အဂုၤအဂၤဘၣ်, ဖုချံၣ်ဆၣ်ဒုးတအိၣ် အလီၤတိၢ်လီၤဆီဒုးတအိၣ်နီတဘ့ၣ်ဘၣ်, ဘၣ်ဆၣ်သနာ်က့ချံၣ်ဆၣ်အိၣ်တဘ့ၣ်, ဖုကဟ့ၣ်လီၤဃုာ် ဖုကဟ့ၣ်လီၤဃုာ်နၤနီၤ. အဃိန့ၣ်န့ၣ် တချုးလၢဖုကဟ့ၣ်လီၤနၤဝဲဒၣ်ဒီး ဖုဟ့ၣ်လီၤနၤ ဖုချံၣ်တခိၣ်အံၤဒီး ဖုချံၣ်ဆၣ်တဘ့ၣ်ဒံးဘၣ်န့ၣ်, ဖုတဲနၤ, နကဘၣ်စံးလိသးဝဲဒၣ်ဖဲဖုအိၣ်န့ၣ်, စံးလိဝဲ, နဖ့ၣ်ထီၣ်ဝဲချံၣ်တခိၣ်န့ၣ် နဖ့ၣ်ထီၣ်ဝဲန့ၣ်ဧါ. ဖဲန့ၣ်ဘျီန့ၣ်နီၤ နယၤ တဲဝဲဒၣ်ပုၢ်ဒ့န့ၣ် ဖီၣ်ဒီးချံတခိၣ်န့ၣ် ဖ့ၣ်ထီၣ်ချံတခိၣ်န့ၣ် အပျံၤရၢၢ်ဒီး ဝါ ဆိၣ်တံၢ်မးတံၢ်နၤ, ဖဲလီၤပုၢ်ဒ့န့ၣ် ဖ့ၣ်ထီၣ်န့ၣ်နီၤ ချံဆါလီၤတဲာ်ဖဲမဲာ်ညါ, ဖ့ၣ်ထီၣ်ဝဲတန့ၢ်ဘၣ်နၤ, ဖဲန့ၣ်ဘျီန့ၣ်နီၤ ဖုဖးဒိၣ်တဲအီၤ, နဖ့ၣ်ထီၣ်မ့ၢ်တန့ၢ်ဘၣ်န့ၣ်နီၤ, နတန့ၢ်ဘၣ်ဘၣ်, နကဘၣ်စံးလိလၢနဖ့ၣ်ထီၣ်န့ၢ်လီၤ. ဖဲန့ၣ်ဘျီဒုးပုၢ်ဒ့န့ၣ်ဒုး ပှၤပာ်ဆူၣ်ထီၣ်သးနၤဧၢ တဘျီဒုး ပှၤ ကိးမုၢ်နံၤ ကိးမုၢ်နံၤ စံးလိသးကိးမုၢ်နံၤ ကိးမုၢ်နံၤ တုၤမ့ၢ်လၢဖ့ၣ်ထီၣ်ဝဲဒၣ်ချံဆါတဘ့ၣ်န့ၣ် ချံဆါတခိၣ်န့ၣ်နီၤ, ချံအပျံၤန့ၣ် ဖ့ၣ်ထီၣ်ဝဲလဲၤညါဖှံဖှံဖှံ ခးဝဲန့ၣ်တထံၣ်တဆူ တထံၣ်တဆူ, ခးညါချံဆါတဘ့ၣ်န့ၣ် ဖျိဖးယံၤန့ၣ်နီၤ, ခးညါချံဆါတဘ့ၣ်န့ၣ်ဘျီန့ၣ် အမ့ၢ်တဲချံဆါတဘ့ၣ်န့ၣ် ဟဲက့ၤန့ၣ်နီၤ, ချံဆါတဘ့ၣ်န့ၣ် ဟဲက့ၤလီၤနီၤ. ဖဲန့ၣ်ဘျီဒုန့ၣ် တုၤမ့ၢ်လၢဖုဖးဒိၣ်န့ၣ် ဟ့ၣ်လီၤချံဆါတဘ့ၣ်ဒီးချံတခိၣ်ဖဲန့ၣ်ဝံၤဘျီန့ၣ် ဖုဖးဒိၣ်တဲအီၤလံၤခွါဧၢ, တဘျီညါဒုး နတဘၣ်ဟဲလၢဖုအိၣ်လၢၤဘၣ် တဲဝဲဒၣ်. နတဘၣ်ဟဲလၢဖုအိၣ်လၢၤဘၣ်ဒီး ဖုနာ်က့ နမ့ၢ်ဟဲလီၢ်ခံန့ၣ် နတထံၣ်ဘၣ်ဖုလၢၤဘၣ် တဲဝဲဒၣ်. ဖုဖးဒိၣ်န့ၣ် တဲဝဲန့ၣ်ဝံၤဘျီန့ၣ်နီၤ အဝဲနာ်က့ဒုး စံးဘျုးစံးဖှိၣ်ဝဲဒၣ်ဖုဖးဒိၣ်တဂၤန့ၣ်ဘျီန့ၣ် အဝဲန့ၣ်ကၠီဒီးချံဆါတခိၣ်နီၤ, ကၠီဒီးချံဆါတဘ့ၣ်ဒီးချံတခိၣ်န့ၣ် ဒီးချံဆါတဘ့ၣ်လီၤန့ၣ် အဝဲဟဲက့ၤလီၤနီၤ. ဟဲက့ၤဆူအမိၢ်အိၣ်တၢ်လီၢ်လၢလၢၢ်ပူၤတတီၤန့ၣ် အဝဲတုၤမ့ၢ်လၢဟဲက့ၤတုၤဖဲတၢ်လီၢ်တတီၤဖဲန့ၣ်ဘျီန့ၣ်နီၤ, ကွၢ်ဝဲဒၣ်နာ်က့အမိၢ်န့ၣ်နီၤ, အမိၢ်အိၣ်တၢ်လီၢ်ဖဲန့ၣ်နာ်က့န့ၣ် လၢၢ်ပူၤတပူၤန့ၣ် ပ့းဝဲအသးဆွံနီၤ. လၢၢ်ပူၤတပူၤန့ၣ် ပ့းဝဲအသးဘျီန့ၣ် အဝဲဒုးပှၤတၢ်ကိၢ်တၢ်ဂီၤဘၣ်အီၤလံ တဘျီဒုးဘၣ်မၤဂ့ၤကလဲၣ်နၤ, လၢၢ်ပူၤတပူၤဒီးပ့းဝဲ, ဒီးဖုဖးဒိၣ်ဘျီဒီး အဝဲက့ၤကဒါဒီးဆူဖုဖးဒိၣ်တဂၤန့ၣ်အိၣ်န့ၣ်, ဖဲအက့ၤကဒါဆူဖုဖးဒိၣ်တဂၤနာ်က့ဒီး ဖုဖးဒိၣ်အလီၢ်အကျဲဖဲ ဖုဖးဒိၣ်အိၣ်တၢ်လီၢ် ဖုယ့ၣ်သ့းအိၣ်တၢ်လီၢ်တတီၤနာ်က့န့ၣ် တၢ်လီၢ်တတီၤန့ၣ် တဲဝဲဒၣ်လၢပုၢ်ဒ့န့ၣ်နီၤ က့ၤဖဲန့ၣ်နာ်က့တထံၣ်ဝဲဒၣ်တၢ်လီၢ်တတီၤန့ၣ်လၢၤဘၣ်နီၤ. လူၤဃုဝဲဒၣ်ဒီနံၤဒီလါ ဒီနံၣ်ဒီလါန့ၣ် ဃုဝဲတဘၣ်လၢၤဘၣ်ဘျီန့ၣ် ပုၢ်ဒ့န့ၣ် ဟဲက့ၤဝဲဒၣ်ဆူအလဲၤအဖဲးဃုာ်တၢ်လီၢ်န့ၣ်လီၤနီၤ. တုၤမ့ၢ်လၢအဝဲဟဲက့ၤတုၤလၢအဖဲးဃုာ်တၢ်လီၢ်ဘျီန့ၣ်န့ၣ် ကွၢ်ဝဲဒၣ်အဘုကျါဒုးဂ့ၤဒိၣ်မးနီၤ, အဘုအဟုဂ့ၤဒိၣ်မး, ဒီးအဲၣ်ဒိးထံၣ်ဘၣ်ဝဲဒၣ်အမိၢ်တဂၤ အမိၢ်လၢဂုၢ်အၢဂုၢ်သီတဘိန့ၣ်နာ်က့နီၤ စးထီၣ်ဖဲန့ၣ်ဘျီန့ၣ် တထံၣ်ဘၣ်ဂုၢ်အၢဂုၢ်သီ တထံၣ်ဝဲဒၣ်အမိၢ်တဂၤန့ၣ်နီတဘျီလၢၤဘၣ်နီၤ. ဒီးတုၤမ့ၢ်လၢအဝဲဟဲက့ၤလၢအဃုာ်ပူၤလီၤန့ၣ် ဘုန့ၣ်ဂီၤလံနီၤ. ဘၣ်လၢပှၤဘၣ်ကိးဘုကိးဟုဆၢကတီၢ်ဘျီန့ၣ် ပှၤမ့ၢ်ဘၣ်တဲလၢပှၤအါဒံအါဂၤတၢ် ပှၤသူၣ်က့သးပှၢ်လၢပျၢၤန့ၣ်နီၤ, မ့ၢ်လဲၤကိးဘုကိးဟုလၢဂီၤခီန့ၣ်နီၤ, အူထီၣ်ကွဲၤ အူထီၣ်ကွဲၤဘၣ်ညါန့ၣ်နီၤ, တဲဝဲဒၣ်ပှၤမုၣ်ကနီၤ 30 ဖိသၣ်ခွါ 30 သ့ၣ်တဖၣ်န့ၣ်န့ၣ် ပိာ်ထီၣ်လိာ်သးခံန့ၣ် အူထီၣ်ကွဲၤနီၤ. ပှၤသူၣ်က့သးပှၢ်တပှၢ်ထီၣ်န့ၣ်ဒုး အူလၢအဝဲဒၣ်ကွဲၤကဆီမဲ အူဝဲဒၣ်န့ၣ်နီၤ, ပှၤနကနၣ်ဝဲဂီၤခီဂီၤဂီၤန့ၣ် ကွဲၤသ့ၣ်တဖၣ်န့ၣ် သီၣ်မုာ်မးနီၤ. မ့မ့ၢ်လၢ တဲဝဲဒၣ်ပုၢ်ဒ့ဒုး အဝဲဒုး ပှၤလၢအဃုာ်ကျါန့ၣ်ဒုး ကွဲၤတအိၣ်ဘၣ်နီၤ, ထံၣ်သးအ့စ့ ကွၢ်တၢ်ဃဲဃဲ ပှၤဘၣ်ကိးဘုလၢအဝဲကိးဘုတဂၤ, ကိးဘုတဂၤ ကိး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 ဘုတၢ်ကိးပှံၢ်လံကံ ဖဲန့ၣ်ဆၢကတီၢ်န့ၣ်နီၤ, ဖဲန့ၣ်န့ၣ် ထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤဟဲလီၤလၢအဃုာ်ခိၣ်န့ၣ်, ဟဲလီၤနၤတၢ်ပိာ်မုၣ်တဂၤဒုးဂ့ၤဒၣ်ဒုး တဲဝဲဒၣ် နကွၢ်ကွၢ်စးထီၣ်လၢအခိၣ်တုၤလၢအခီၣ်န့ၣ်နီၤ, တၢ်ပူၤလီၢ်တကိးတအိၣ်ဘၣ် တဲဝဲဒၣ်, နကွၢ်ကွၢ်ခိၣ်သူန့ၣ် ထီထီဖိလီၤအဲၣ်လီၤကွံအမဲာ်တူၢ်တခွဲးဒံးဘျ့ဘျီဒံး တဲဝဲဒၣ်, နကွၢ်ဂ့ၤယါန့ၣ် တၢ်ပိာ်မုၣ်တဂၤဒုးဂ့ၤတၢ်ဒုးဂ့ၤလီၤတိၢ်ဂ့ၤလီၤဆီနီၤ. ဒီးတၢ်တဲဝဲဒၣ်လၢပုၢ်ဒ့န့ၣ်နီၤ စးထီၣ်လၢအဝဲအိၣ်ဖျဲၣ်လီၤတုၤလၢအဒိၣ်ထီၣ်နာ်က့န့ၣ်နီၤ, တဟးရ့တဟးပီဒီးပှၤပိာ်မုၣ်ပိာ်မၢၤနီတဘျီဘၣ်နီၤ. ဒီးတုၤမ့ၢ်လၢထံၣ်ဘၣ်ဝဲဒၣ်တၢ်ပိာ်မုၣ်တဂၤတဘျီဃီန့ၣ် အဝဲန့ၣ်အသူၣ်အသးန့ၣ်နီၤ, တၢ်ထုးန့ၢ်အသူၣ် တၢ်ထုးန့ၢ်အသးဒ်လဲၣ်တဘျီန့ၣ် အဲၣ်ဘၣ်ဝဲဒၣ်တၢ်ပိာ်မုၣ်ဖိတဂၤလီၤနီၤ. ဖဲန့ၣ်န့ၣ် တၢ်ပိာ်မုၣ်ဖိတဂၤန့ၣ် ဟဲလီၤဝဲဒၣ်လၢအဃုာ်ခိၣ်န့ၣ် ဟဲလီၤဝဲဒၣ်ကယီကယီနီၤ, ဟဲလီၤ slow motion ဟဲလီၤ ဟဲလီၤ ဟဲလီၤကယီကယီ ဟဲလီၤ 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 ဟဲလီၤဝဲဒၣ်တုၤလၢပုၢ်ဒ့အိၣ်ဘျီန့ၣ်နီၤ, ပုၢ်ဒ့ဒုးဖုးဘၣ်သးလီၤနီၤ. ဖဲန့ၣ်ဆၢကတီၢ်န့ၣ် ပုၢ်ဒ့တဲဝဲဒၣ် ဒ့မုၣ်ဧၢ, မ့ၢ်နကလဲၤဖဲလဲၣ် ကၠီတဲ, တၢ်လီၢ်တၢ်ကျဲဖဲဒီး ပှၤတဟဲဟးလၢပုၢ်ဒ့အိၣ်နီတဘျီဘၣ်, ဒီးပှၤတဟဲဟးကၢနီတဘျီဘၣ်, ဒီးမ့ၢ်နဲနဟဲတဂၤ မ့ၢ်နမိၢ်နပၢ်နပုၢ်နဝဲၢ်တအိၣ်ဘၣ်ဧါနၤ. ဒီးတဲဝဲဒၣ်တၢ်ပိာ်မုၣ်တဂၤန့ၣ်နီၤ, အဝဲဒၣ်န့ၣ်ဒုး နံၤမိၢ်လံၤမိၢ်လံၤတတဲဒၣ်အါအါဘၣ်နီၤ, ဟဲနံၤမိၢ်လံၤမိၢ်လံၤဘျီန့ၣ်, ဖဲန့ၣ်န့ၣ်နီၤ, တၢ်မုၣ်ဖိတဂၤန့ၣ် တဲဘၣ်ဝဲဒၣ်ပုၢ်ဒ့န့ၣ် တဲဝဲဒၣ်ကၠီဧၢနီၤ, ပှၢ်ယကွၢ်နၤဒုး နတံၤဖိနသကိးဖိတအိၣ်ယံၣ်ဘၣ်အဃိန့ၣ်ဒုး, ယအဲၣ်ဒိးဟဲဟးအိၣ်သကိးနၤကါအံၤမးနီၤ, ယဲဒၣ်အံၤန့ၣ် ယမ့ၢ်ဝဲဒၣ်မုၢ်ဃါမုၣ်ဖိန့ၣ်လီၤ. ပှၢ်တဘျီန့ၣ်ဒုးပုၢ်ဒ့န့ၣ်နီၤ, တုၤမ့ၢ်လၢထံၣ်ထီၣ်ဝဲဒၣ်မုၢ်ဃါမုၣ်ဖိယါန့ၣ်ဝံၤဘျီန့ၣ်နီၤ, ပှၢ် အဝဲန့ၣ်နီၤ သူၣ်ခုသးခုညါ တဲဝဲဒၣ်ဒ့မုၣ်, လဲၤလၢယဒဲပူၤန့ၣ် တဲဝဲဒၣ် လဲၤလၢယဒဲန့ၣ် လၢယအိၣ်ယဆိးတၢ်လီၢ်လၢယဒဲပူၤန့ၣ် လဲၤထီၣ်အိၣ်ခုၣ်အိၣ်ကဘၣ်နီၤ တၢ်ကိၢ်ဒိၣ်မး ဘၣ်လၢပကိးဘုကိးဟုဆၢကတီၢ်ယါန့ၣ် လဲၤထီၣ်နလိၤကသးယီၢ်ကသး လဲၤထီၣ်လၢဒဲပူၤန့ၣ် ဖဲလီၤန့ၣ် ပုၢ်ဒ့န့ၣ် ဟဲက့ၤထီၣ်ကိးဝဲဒၣ်မုၢ်ဃါမုၢ်ဖိတၢ်န့ၣ်နီၤ. ဟဲက့ၤထီၣ်ကိးဝဲဒၣ်မုၢ်ဃါမုၢ်ဖိတၢ်န့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး မုၢ်ဃါမုၢ်ဖိတၢ်န့ၣ် ဟဲအူကလံၤဒီးနီၤ, ဟဲအူကလံၤဒီးဘှၢ ဘှၢပိာ်သကိးတဲသကိးဒၣ်ခံဂၤန့ၣ် ဃဲဃဲဘျီန့ၣ်နီၤ. ဖဲန့ၣ်န့ၣ် မုၢ်ဃါမုၢ်ဖိန့ၣ်ဒုး အဲၣ်ဘၣ်ဝဲဒၣ် ကၠီဖိၣ်ဃဲပုၢ်ဒ့တဂၤလံနီၤ. ဖဲန့ၣ်ဘျီန့ၣ် မုၢ်ဃါမုၢ်ဖိတၢ်န့ၣ် တဲဘၣ်အဝဲဖိၣ်ဃဲပုၢ်ဒ့န့ၣ် တဲဝဲဒၣ် ကၠီဧၢနီၤ, တၢ်ဆၢကတီၢ်ဘၣ်လၢယကဘၣ်က့ၤလံ ခဲကၢဒီး ယက့ၤမ့ၢ်နီၤစးဒီး ယမိၢ်ယပၢ်ကအံးန့ၢ်ယၤနီၤ. အဃိန့ၣ် ယကဘၣ်က့ၤလီၤနီၤ. ဘျီဒီး တဲဝဲဒၣ်ဒ့မုၣ် နမ့ၢ်အဲၣ်ဒိးက့ၤဒီးနက့ၤန့ၣ်နီၤ. လီၤပုၢ်ဒ့န့ၣ်နီၤ ကွၢ်ကၠိဝဲဒၣ်ဘျီန့ၣ် တဲဝဲဒၣ်လၢမုၢ်ဃါမုၢ်ဖိန့ၣ် က့ၤထီၣ်က့ၤထီၣ်ဝဲဒၣ်လၢအဃုာ်ခိၣ်တပၤန့ၣ် က့ၤထီၣ်က့ၤထီၣ်က့ၤထီၣ်လီၤလီၤမးနီၤ. ပှၢ်မုၢ်ပုၢ်ဒ့တဘျီန့ၣ်ဒုးန့ၣ်နီၤ ဖဲကိးဘုန့ၣ် ပှၢ် သူၣ်ခုသးခုနၤဧၢ, မ့ၢ်ခဲမုၢ်ဆ့ၣ်မ့ၢ်တၢ်တီမုၣ် မ့ၢ်တၢ်ပိာ်မုၣ်ဖိတဂၤ မ့ၢ်ကဟဲဟးကိးယၤဒံးဧါ, ဒ့မုၣ်ဖိဂၤဒုး မုၢ်ဃါမုၢ်ဖိတဂၤယဲၢ် မ့ၢ်ကဟဲဟးကိးဒံးဧါနီၤ. အဝဲန့ၣ်ဒီတနၤန့ၣ်တမံၤလၢၤဘၣ်, တဘျီန့ၣ်ဒုးပှၢ်နၤ ကတဲာ်ကတီၤထီၣ်ဒီး မ့ၢ်ဘၣ်တဲဖီထီၣ်မ့ၤဘုမ့ၤနီၤ ယီၢ်ဘုယီၢ်ဟုဖီတၢ်န့ၣ် ဖီထီၣ်မ့ၤဖီထီၣ်ထံနီၤ ကတဲာ်ကတီၤဃာ်ဝဲဒၣ်လၢ ဒ့မုၣ်ဖိတဂၤန့ၣ် ကဟဲအိၣ်ကိးအဂီၢ်န့ၣ်လီၤနီၤ. ဒီးဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်ဒီးသီတနံၤဘျီန့ၣ် အကတီၢ်ဘၣ်လီၤန့ၣ်နီၤ မုၢ်ဃါမုၢ်ဖိတဂၤန့ၣ် မုၢ်ထူၣ်ထီၣ်လံဧါ, မုၢ်ထူၣ်ထီၣ်လံဧါန့ၣ် မုၢ်ဃါမုၢ်ဖိတဂၤန့ၣ် ဟဲဒီးလံနီၤ. ဟဲဟးအိၣ်ကိးဒီးလံ ဖဲန့ၣ်ဆၢကတီၢ်န့ၣ် ပှၢ်ပုၢ်ဒ့ဒုးသူၣ်ခုသးခုဒီးလံနီၤ. ဒီးတၢ်တဲဝဲဒၣ်မ့မ့ၢ်ဝဲဒၣ်လၢဝဲၢ်ကၠီန့ၣ်နီၤ တုၤမ့ၢ်လၢ အဝဲဒၣ်န့ၣ်ဒုး တုၤမ့ၢ်လၢပှၤစံၣ်ကၠီၣ်ပှၤစံၣ်ကွဲဘျီန့ၣ်န့ၣ် အဝဲဒၣ်န့ၣ်နီၤ လဲၤအိၣ်ဘၣ်ဝဲဒၣ်လၢသထ့ဖးဒိၣ်အဟံၣ်ပူၤဃီပူၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲသထ့ဖးဒိၣ်တဂၤန့ၣ် လိၣ်ဘၣ်ဝဲဒၣ်အဖိခွါတဂၤနၤဧၢ, အဖိခွါန့ၣ် တအိၣ်ဘၣ်နီတဂၤဘၣ်. လီၤကီဝဲဒၣ်အဖိဃိဒီးအဖိတအိၣ်ဘၣ်နီၤ. ဖဲန့ၣ်ဘျီဒုးဒီး မ့ၢ်ဘၣ်တဲန့ၣ် ဘၣ်ဆ့ၣ်ဘၣ်တီၤဝဲဒၣ်လၢဝဲၢ်ကၠီန့ၣ်နီၤ. သထ့ဒၣ်န့ၣ် အပျဲၢ်ဖိက့ၤကွဲဖဲန့ၣ်ဘျီဒီး အဝဲန့ၣ်လဲၤအိၣ်ဝဲဒီးသထ့န့ၣ် ပှၢ်တုၤမ့ၢ်လၢအဝဲအိၣ်ဒီးသထ့ဘျီန့ၣ် သထ့တဲအီၤနီၤ. သထ့န့ၣ်ကိးလၢဖိခွါလီၤ, သထ့န့ၣ်ပာ်အီၤဒီးအဖိနီၤ. ဖဲလၢသထ့န့ၣ်ဆှၢလၢကၠိဆှၢလၢကီၢ်နၤဧၢ, ဘၣ်ဃးလၢဝဲၢ်ကၠီန့ၣ် ဖျိထီၣ်ကၠိဖျိထီၣ်ကီၢ်ကူၣ်ဘၣ်ကူၣ်သ့ထီၣ်နီၤ, အဝဲဒၣ်န့ၣ် ဖျဲးဒိၣ်မး ဘၣ်ဃးလၢတၢ်စံးတၢ်ကတိၤလၢလ့လၢလ့လၢလဲၢ်, ဘၣ်ဃးလၢတၢ်တ့တၢ်ဘှီ ဘၣ်ဃးလၢ မ့ၢ်ဘၣ်တဲတၢ်ကူၣ်ဘၣ်ကူၣ်သ့တကပၤန့ၣ် ဝဲၢ်ကၠီန့ၣ် ဖျဲးဒိၣ်မးနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ် ဝဲၢ်ကၠီန့ၣ် တုၤမ့ၢ်လၢအဝဲကူၣ်ဘၣ်ကူၣ်သ့ထီၣ်ဘျီန့ၣ်နီၤ, အိၣ်ဒီးခ့အိၣ်ဒီးပှၤယဲၢ် အိၣ်ဒီးပျဲၢ်ဖိပျဲၢ်လံၤတစဲးတမှဲးယဲၢ် အဝဲဒၣ်န့ၣ် ကူၣ်ဘၣ်ကူၣ်သ့နီၤ. ဒီးဖဲလၢတဲဝဲဝဲၢ်ကၠီလဲၤအိၣ်တၢ်လီၢ်ဖဲန့ၣ်န့ၣ်, ဒီးဘူးဖဲတၢ်လီၢ်ဖဲန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးကစီၤပၤတဝ့ၢ်နၤဧၢ. ကစီၤပၤတဝ့ၢ်န့ၣ်ဒုး အဖိမုၣ်အိၣ်တဂၤကဒီးလီၤက့နီၤ. ဒီးကစီၤပၤအဖိမုၣ်တဂၤန့ၣ်န့ၣ် တဲဝဲဒၣ် တဒုးထံၣ်ဒီးပှၤကူပှၤကညီနီတဘျီဘၣ်. ကစီၤပၤအဖိမုၣ်တဂၤန့ၣ်နီၤ, ပှၤ အဖိမုၣ်တဂၤန့ၣ်ဒုး အမဲာ်တကျ့တၢ်တခါန့ၣ်ဒုး တကျ့ခိၣ်ထီၣ်တဲဝဲဒၣ်. နကွၢ်တကျ့ခါန့ၣ်န့ၣ် ပှၤမဲာ်တကျ့ဟုၣ်န့ၣ် နကွၢ်ဂ့ၤဒံး, လ့ခါဒုးတကျ့ဟုၣ်ဒီး တကျ့ညါ နကွၢ်တဂ့ၤနီတစဲးလၢၤဘၣ် ထီဘိန့ၣ်နီၤ ကစီၤပၤန့ၣ် ထီဘိန့ၣ်နီၤ အဝဲဒၣ်န့ၣ် မ့ၢ်မၤဘူၣ်မၤပှဲၤ မ့ၢ်မၤတၢ်တမံၤတမံၤဂ့ၤန့ၣ် အဖိမုၣ်တဂၤန့ၣ် မ့ၢ်ဟဲန့ၣ်နီၤ အဖိမုၣ်တဂၤန့ၣ်ဒုးန့ၣ် ပှၤဘၣ်ဘိၣ်ဘၢထီၣ်န့ၢ်ဒီး မဲာ်သၣ်ချံန့ၣ် ပှၤဘၣ်ဘိၣ်ဘၢ ပှၤဘၣ်မၤဘၢထီၣ်န့ၢ်အီၤ ဒ်သိးပှၤဘၣ်မၤဒီးမဲာ်ကးမူနီၢ်လီၤ တဲဝဲဒၣ်. အဃိန့ၣ်န့ၣ် ပှၤ မ့မ့ၢ်အမဲာ်သၣ်မိၢ်ပှၢ်က့ၢ်ဂီၤအယူ မ့မ့ၢ်အဖီဒ်န့ၣ် တဲဝဲဒၣ်ဘၣ်တၢ်ဒုး နကွၢ်စးထီၣ်လၢအခိၣ်တုၤလၢအခီၣ်န့ၣ်နီၤ နဟ့ၣ်အမျးကယၤတကယၤပှဲၤပှဲၤန့ၣ် နဟ့ၣ်သ့လီၤ. ဘၣ်ဆၣ်သနာ်က့လီၤလၢပှၤဒုး ထီဘိန့ၣ် အပၢ်န့ၣ် ဘၣ်ဒုးကးထီၣ်ဒီးမဲာ်ကးတဘ့ၣ်ခါန့ၣ်န့ၣ် ပှၤတယာ်ကီနၤ ပှၤအဲၣ်ဒိးထံၣ်ဘၣ်ဝဲဒၣ်ကစီၤပၤဖိမုၣ်အမဲာ်သၣ်ချံလီၤနီၤ. ဖဲန့ၣ်န့ၣ် ပှၤဘၣ်တနံၤန့ၣ် ကစၢ်စီၤပၤန့ၣ်နီၤ ပှၤတဘျီန့ၣ်ဒုး အဝဲဘိးဘၣ်သ့ၣ်ညါလီၤလံနၤ ထံဖိကီၢ်ဖိသ့ၣ်တဲဝဲဒၣ် ပှၤလၢအဖျဲး ပှၤလၢအကျၢ ပှၤလၢအခီ ပှၤလၢအကူၣ်ဘၣ်ကူၣ်သ့ဒုး ပှၤလၢအဲၣ်ဒိးထံၣ်ဘၣ်ယဖိမုၣ်အမဲာ်သၣ်ချံ အမဲာ်သၣ်ချံန့ၣ်နီၤ အဝဲန့ၣ်န့ၣ် တလိၣ်ဘၣ် သးကမၤဝဲဒၣ်တၢ် သးကမၤဒုးအိၣ်ထီၣ်ဝဲဒၣ်တၢ်ပြၢတခါနီၤ. ယကဒုးအိၣ်ထီၣ်တၢ်ပြၢတခါ ကစီၤပၤတဲဝဲဒၣ်. အဃိန့ၣ်န့ၣ် ပှၤတဲဝဲဒၣ်ကစီၤပၤထံဖိကီၢ်ဖိမ့ၢ်ဂ့ၤ တဲဝဲဒၣ်ကယဲၢ်မ့ၢ်ပှၤပိာ်တံၤပိာ်ခွါသ့ၣ်တဖၣ်ယါ အလါလါ ပိာ်သကိးတဲသကိးတၢ်ပှီၤပှီၤန့ၣ် ပှၤတဲအၢ ပှၤအဲၣ်ဒိးထံၣ်ဘၣ်လီၤကစီၤပၤဖိမုၣ်အမဲာ်သၣ်တဘ့ၣ်လဲၣ်. မ့မ့ၢ်စးလၢအမိၢ်ပှၢ်က့ၢ်ဂီၤ စးထီၣ်လၢအခိၣ်တုၤလၢအခီၣ်န့ၣ် ပှၤဟ့ၣ်အမျးကယၤတကယၤပှဲၤပှဲၤန့ၣ် ပှၤဟ့ၣ်ကဲကိးဒံးနီၢ်ဒဲးလီၤ. ဘၣ်ဆၣ်သနာ်က့ ပှၤအဲၣ်ဒိးထံၣ်ဘၣ်လီၤဖဲအမဲာ်သၣ်ချံခံတိၢ်န့ၣ် မ့ၢ်အမဲာ်သၣ်ချံဘျီဧါ, မ့ၢ်အမဲာ်သၣ်ချံတအိၣ်ဘၣ်ဃီဧါ, ပှၤအဲၣ်ဒိးထံၣ်ဘၣ်တၢ်ကန့ၣ်တခါလီၤနီၤ. ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲန့ၣ်န့ၣ် ကစီၤပၤန့ၣ် ဒုးအိၣ်ထီၣ်တၢ်ပြၢလံနီၤ. ဒီးတုၤမ့ၢ်လၢကစၢ်စီၤပၤန့ၣ် ဒုးအိၣ်ထီၣ်တၢ်ပြၢန့ၣ် တဲဝဲဒၣ်နၤ, ပှၤကယဲၢ်မ့ၢ်ပှၤပိာ်တံၢ်ပိာ်ခွါန့ၣ် ဟဲန့ၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒုး ဘၣ်ဃးလၢတၢ်ပြၢတခါဒုးကဲတၢ်ဟီမး, ပှၤလၢအဟီယဖိမုၣ်အမဲာ်သၣ်ချံဝဲန့ၣ် မ့ၢ်ဘၣ်တဂၤန့ၣ်န့ၣ်, ပှၤလၢအဟီဒၣ်မ့ၢ်သ့ ဟီဒၣ်မ့ၢ်ဘၣ်တဂၤန့ၣ်န့ၣ် ဒီးမ့ၢ်ထဲးမ့ၢ်တၢ်ဒီးယဖိမုၣ်ဒီး ယကဖျီဝဲညီထံၣ် တဲဝဲဒၣ် ကွၢ်ယဖိမုၣ်မ့ၢ်ဂ့ၤန့ၣ်, ပှၤနကနၣ်ဝဲမး တဘျီန့ၣ်ဒုး ပှၤအါဒံအါဂၤန့ၣ် ကတဲာ်ကတီၤထီၣ်သး, ကစီၤပၤလၢထံဂုၤကီၢ်ဂၤနာ်က့ဒုး ပှၤအဖိလံၤဖိသၣ် အဖိလံၤဖိခွါရၢၢ်န့ၣ်န့ၣ် သထ့ဖိလံၤရၢၢ်နာ်က့ဟဲကလၢ်နၤဧၢ, ဘျီဒုး ပှၤအဲၣ်ဒိးဟီညါန့ၣ် တနီၤနီၤန့ၣ်ဒုးဆိကမိၣ်လံ, မ့ၢ်ကစီၤပၤဖိမုၣ်တဂၤန့ၣ် မဲာ်သၣ်ချံဘျီဧါ မ့ၢ်ကစီၤပၤဖိမုၣ်တဂၤန့ၣ် အမဲာ်သၣ်ချံဘၣ်မတၤလဲၣ် တၢ်အံၤဒုး, ဒီးပှၤအါဒံအါဂၤ ပှၤပိာ်ထံပိာ်ခွါသ့ၣ်တဖၣ်န့ၣ် ဆိကမိၣ်ဃာ်တၢ်ကတိၤလံနီၤ, ဒီးကစီၤပၤန့ၣ် အိၣ်ဒီးတၢ်သိၣ်တၢ်သီယဲၢ်တဲဝဲဒၣ်, ပှၤလၢဟဲကိးဒံနီၢ်ဂၤဒဲးန့ၣ်, ဟဲတဲတၢ်ကတိၤန့ၣ်, ဟဲဟီတၢ်န့ၣ်န့ၢ်တထံလီၤ, ဟီခံထံၣ်တန့ၢ်ဘၣ် ဟီန့ၢ်တထံလီၤ, ဟီဝဲမ့ၢ်တဘၣ်ဘၣ်န့ၣ် ကစီၤပၤတီပျိၢ်ကိးဒံနီၢ်ဂၤဒဲးလီၤ တဲဝဲဒၣ်, ပှၤလၢဟီမ့ၢ်တဘၣ်န့ၣ် ကစီၤပၤလဲၤအပျိၢ်လီၤ, ကစီၤပၤန့ၣ်နီၤ ဃုန့ၢ်ဝဲဒၣ် ဃုဃါန့ၢ်ဝဲဒၣ်ဂ့ၢ်န့ၣ်, ဂ့ၢ်န့ၣ် ဘၣ်ဖဲမုၢ်စု ဘၣ်ဖဲ တချံတၢ်ယါန့ၣ် လၢဘၣ်ဘၣ်န့ၣ် ဂ့ၢ်တဖၣ်ညါန့ၣ်နီၤ အိၣ်ညါတဘိတဘိတဘိ ရဲၣ်လီၤသးကတၢၢ်တၢၢ်န့ၣ်, ဒီးကစီၤပၤဒီးအခ့ဒီးပှၤရၢၢ်န့ၣ်ဒုး ရဲၣ်လီၤသးဒီပူၤန့ၣ်, ထုးထီၣ်ဒီး ကတီၤဃာ်သးလၢပှၤလၢဟီမ့ၢ်တဘၣ်ဒီးတီလီၤနီၤ, ကဘၣ်ဟဲဒိးလီၤသး ကဘၣ်တီဝဲတဂၤတထံၣ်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 န့ၣ် ပှၤတဲဝဲဒၣ် ပှၤအါဒံအါဂၤန့ၣ်ဒုး ပှၤပှၤဒွးဒုး ဟီမ့ၢ်ဘၣ်ဒုး တလိၣ်ဘၣ်, မ့ၢ်ဘၣ်ကဲဘၣ်ကစီၤပၤ, မ့ၢ်ဘၣ်ကဲဘၣ်ကစီၤပၤအမါန့ၣ်မး ကဲဘၣ်ကဲလီၤ. ဒီးဟီမ့ၢ်တဘၣ်ဘၣ်နာ်က့ဒုး ကစီၤပၤရဲၣ်လီၤ ပှၤကအိၣ်လီၤအဂၤ 10 20 လၢ်သ့, ကဘၣ်တီတဂၤတထံၣ်, အထံၣ် 20 ယါန့ၣ်ဒုး တူၢ်ကဲလၢ်သ့နၤ ဒွးဝဲ. ဒီးပှၤတနီၤနီၤဒုးလဲၤတဘူၣ်ဘၣ်နၤ, န့ၣ်ထံၣ်ကွၢ်လီၤကစီၤပၤရဲၣ်လီၤဒီးပှၤတဂၢၢ်န့ၣ် ကၠီဒီး ဂ့ၢ်ဂၤကျီ ဂ့ၢ်ဂၤဘိဂၤဘိဒုး ပှၤဘၣ်ဒိးတီလီၤနၤဖဲန့ၣ် တပျၢ်န့ၣ်ဟဲက့ၤဒုးတၢ်ညၣ်ဂၢၢ်ထီၣ်ဝဲ, တနီၤနီၤဒုးလဲၤတဘူၣ်လၢၤဘၣ်နၤ. ဘၣ်ဆၣ်နာ်က့ဒုးပှၤဖဲန့ၣ်လံအီၤ ပှၤဟဲပှီၤပှီၤနီၤ, ပှၤဟဲပှီၤပှီၤဖဲန့ၣ်ဘျီဒုး ပှၤဟဲဟီလံနၤ. ပှၤတဲ ဘျီန့ၣ် ဟဲဟီဝဲဒၣ်ကစီၤပၤဖိမုၣ်န့ၣ် တဲဝဲဒၣ် နဖိမုၣ်န့ၣ် အမဲာ်သၣ်ချံတထံၣ်တၢ်ဘၣ်. ကစီၤပၤတဲဝဲဒၣ် ဟ့ၣ် တဘၣ်ဘၣ် တဘၣ်ဘၣ် ဟဲဃီ, ကစီၤပၤလၤထါ က့ၤပိာ်ကျဲတဘိန့ၣ် ဒိးလီၤသုခံတဂၤတထံၣ်တဂၤတထံၣ်န့ၣ် တုၤလၢကတၢၢ်န့ၣ် တဲဝဲဒၣ်. ကစီၤပၤတီဝံၤလီၤန့ၣ် ကစီၤပၤပျဲၢ်တီတဂၤတထံၣ်တဂၤတထံၣ် လၢန့ၣ်တဂၤက့ၤဃီၤတုၤလၢတၢ်ကတၢၢ်တထံၣ်န့ၣ် ပှၤဟးဝဲတကဲလၢၤဒီး ပှၤခံဆါလၢာ်ဒီး ဒီးမ့ၢ်ဘၣ်တဲ ဖိသၣ်ခွါတနီၤနီၤဒုး ပှၤဖုးဘၣ်သးလၢာ်လံနၤဧၢ, ရဲၣ်လီၤသးန့ၣ်ဒုး ဒီးမ့ၢ်ဘၣ်တဲဟဲဒီးလံနၤ, ဟဲတဲတနီၤ ဟဲတဲအါဂၤအါမံၤနၤ, ဟဲတဲဝဲဒၣ်ကစီၤပၤဖိမုၣ်မဲာ်ပၢၢ်သံးတနီၤ မဲာ်တရံးမဲာ်ခိၣ်ထီၣ်တနီၤ, မ့ၢ်အဖိမုၣ်အါတက့ၢ်လၢပှၤဟဲတဲလၢ အဖိမုၣ်မဲာ်တထံၣ်တၢ်ဘၣ်လီၤနီၤ. တၢ်ဘၣ်မနုၤဃိလဲၣ် ဒီးပှၤ ကစီၤပၤတၢ်ဒုးကးထီၣ်ဒီး ဖိမုၣ်မဲာ်ကးသူသူလၢနကွၢ်တဖျါဘၣ်တဘ့ၣ်န့ၣ်ဒၣ်, ပှၤအါတက့ၢ်လၢပှၤဟဲတဲလၢပှၤမဲာ်ချံတထံၣ်တၢ်ဘၣ်လီၤနီၤ. ကယဲၢ်မ့ၢ်ပှၤလၢအတဲလၢမဲာ်ချံ ကစီၤပၤဖိမုၣ်မဲာ်ချံတထံၣ်တၢ်ဘၣ်ဒီးန့ၣ်န့ၣ် က့ၤန့ၣ် ပှၤတီၢ်ကိးဒံနီၢ်ဂၤဒဲးပြးလီၤနီၤ, ပှၤတပျဲပူၤနီတဂၤဘၣ်. ပှၤဖဲန့ၣ်ဘျီန့ၣ်နီၤ ဘၣ်တနံၤနၤဧၢ, ဟူထီၣ်ဝဲဒၣ်လၢဝဲၢ်ကၠီနၢ်ပူၤန့ၣ်ဒုး ပှၤဝဲၢ်ကၠီနၢ်လဲၤသွါတနံၤညါန့ၣ်, ဝဲၢ်ကၠီန့ၣ်တဲဘၣ်လဲၤကိးဒီးအပၢ်သထ့မူနီၢ်လီၤ. ဒီးအပၢ်သထ့ဒီးအပၢ်ခ့အပှၤပျဲၢ်ဘီၣ်ဒၣ်န့ၣ် လဲၤယဲနၤဧၢ, လဲၤဘျီညါဒုး ပှၤဝဲဒၣ်န့ၣ် ကလဲၤဟီန့ၣ်နီၤ ဆိကမိၣ်ဝဲ, ပှၤတဲပှၤလဲၤဟီလၢ ကစီၤပၤဖိမုၣ်မဲာ်သၣ်ချံဘျီၣ်ဒီး ဘၣ်တီၢ်ကိးဒံနီၢ်ဂၤဒဲး, ပှၤတဲလၢမဲာ်တရံးဒီးဘၣ်တီၢ်, အလါ, မ့မ့ၢ်လၢယၤဒုးကဘၣ်လဲၤလီၤနၤ, ဘၣ်ကတဲယၤလဲၣ် ဆိကမိၣ်, မ့ၢ်လၢကစီၤပၤဖိမုၣ်မဲာ်တကျ့ယၤသ့, ဝဲၢ်ကၠီဆိကမိၣ်ဝဲ, ဘျီဒီးအဝဲဒွးလီၤဒီး ပှၤမဲာ်သၣ်ချံတၢ်နတဲအိၣ်လီၤ အိၣ်တကွဲးခံကွဲးလီၤ, မဲာ်သၣ်ချံထံၣ်တၢ်, မဲာ်သၣ်ချံတကျ့, မဲာ်သၣ်ချံဘျီၣ်, မဲာ်သၣ်ချံရံးကဒါ, အိၣ်ကန့ၣ်လီၤဒီး ပှၤလဲၤတဲလၢာ်လံဒီး အိၣ်လီၤပှၤမဲာ်တကျ့တခါဘၣ် လဲၤတဲဒံးဒုး, ဖဲန့ၣ်န့ၣ် ဝဲၢ်ကၠီန့ၣ် ဆိကမိၣ်လၢသးဘျီန့ၣ် ဝဲၢ်ကၠီန့ၣ်လဲၤလီၤနီၤ, ဝဲၢ်ကၠီန့ၣ် ကူၣ်ဘၣ်ကူၣ်သ့ယဲ လၢကျီလၢကျါန့ၣ် မ့ၢ်ပှၤကူၣ်ဘၣ်ကူၣ်သ့တဂၤလီၤနီၤ. ဘျီန့ၣ် အဝဲလဲၤနီၤ လဲၤလၢ ကစၢ်စီၤပၤအအိၣ်န့ၣ်, အဝဲလဲၤတုၤလၢကစၢ်စီၤပၤဘျီန့ၣ်န့ၣ် ပှၤကစၢ်စီၤပၤကွၢ်လီၤလံ တဲဝဲဒၣ်, ဖျီသထ့ဖိခွါ, နအဲၣ်ဒိးဟဲထီၣ် နအဲၣ်ဒိးဟဲတဲယၤ, ဝဲၢ်ကၠီတဲလဲၤဝဲသ့ လဲၤဝဲသ့, ပှၤအပၢ်သထ့န့ၣ် ဒဲနၢ်စုဖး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 ဒီး အခ့အပှၤဒ်န့ၣ် အဝဲန့ၣ်လဲၤသွါနီၤ, လဲၤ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 ဘျီန့ၣ် လဲၤဆၢထၢၣ်တီတီဝဲဒၣ်လၢကစီၤပၤဖိမုၣ်တဒါ, ကစီၤပၤဖိမုၣ်တဂၤန့ၣ် အမဲာ်ညါတီတီန့ၣ်နီၤ, ဒီးကစီၤပၤတဂၤန့ၣ် အဖိမုၣ်တဂၤအံၤလီၤ တဲဝဲဒၣ် အဲၣ်ဝဲဒိၣ်မးနီၤ, တၢ်မဲာ်တကျ့ခိၣ်ထီၣ်ပၠးန့ၣ်, ဘျီန့ၣ် ဖဲန့ၣ်ဘျီန့ၣ် အဝဲဝဲၢ်ကၠီန့ၣ် လဲၤဆၢထၢၣ်ဖဲကစီၤပၤ အဖိမုၣ်မဲာ်ညါဒီးကစီၤပၤကပၤမဲာ်န့ၣ် တဲဝဲဒၣ်, ကစီၤပၤဧၢ, ယမ့ၢ်တဲဒီးသးဒိၣ်ယၤဒီးမၤသံယၤတဂ့ၤအီၤ. ကစီၤပၤတဲဝဲဒၣ် တသးဒိၣ်နၤဘၣ်ဒီးတမၤသံနၤဘၣ် နတဲမ့ၢ်ဘၣ်န့ၣ်ဘၣ်လီၤ. ဖဲန့ၣ်ဘျီဒ်န့ၣ် ဝဲၢ်ကၠီန့ၣ်တဲဝဲဒၣ်, ကစီၤပၤဧၢ, ဒီးနဖိမုၣ်တဂၤဒၣ် အမဲာ်သၣ်ချံတခါဒီး တကျ့ခိၣ်ထီၣ်တကျ့ညီလၢတကျ့မူတကျ့နီၣ်န့ၣ်, အမ့ၢ်တကျ့အီၣ်ဟုၣ်ဒီးနကွၢ်ကဂ့ၤဒံး နခါဒၣ် တကျ့ဒၣ်ခါဒီး တကျ့ခိၣ်ထီၣ်ညီနကွၢ်ဂ့ၤလၢာ်သ့ၣ်ဒၣ်. ဖဲန့ၣ်ဘျီဒုး ပှၢ်ကစီၤပၤဖိမုၣ်ဒီးဒါဒီးပှ့ၤထီၣ်ဝဲဒၣ်, အဝဲဒၣ် ကၠီဖီၣ်ဃဲဝဲၢ်ကၠီန့ၣ်နၤဧၢ, ပှၢ်ကစီၤပၤဖိမုၣ်ဒီးဒါဒဲညီဝဲဒၣ် ဝဲၢ်ကၠီမဲာ်သၣ်ဖး, ဝ့ၢ်ကစီၤပၤတဲဝဲဒၣ် ဖိမုၣ်မၤယါန့ၣ်တဂ့ၤသု မၤယါန့ၣ်တဂ့ၤသု, လၢကန့ၣ်မၤကန့ၣ်တဂ့ၤသု မၤကန့ၣ်တဂ့ၤသု ဝဲၢ်ကၠီနာ်က့ဒုး ပှၤဒဲအမဲာ်ထံဂီၤဝဲစုချ့နၤဧၢ, သးချ့နၤဘၣ်န့ၣ် တဲဝဲဒၣ်ဝဲၢ်ကၠီန့ၣ်သးချ့လီၤ. လၢကစီၤပၤဖိမုၣ်ဒီးဒါဒဲအမဲာ်တထံၣ် အဝဲဝံၣ်ထံၣ်န့ၣ် ဒဲညီကစီၤပၤဖိမုၣ်တဒါန့ၣ် မဲာ်သၣ်ပၢပၢဒၢတထံၣ်န့ၣ်ထးကနၤ အဝဲဒဲကၢ်ကစီၤပၤဖိမုၣ် တဒါမဲာ်သၣ်တထံၣ်ဒ်ကစီၤပၤဖိမုၣ်တဒါန့ၣ် ကစီၤပၤဖိမုၣ်တဂၤအံၤမး ရ့းလီၤထၢကနၤ, လၢရ့းလီၤထံခံထၢထံဂီၤဒီး ပှ့ၤကစီၤပၤတဲဝဲဒၣ်, ဟ့ၣ်နဒဲယဖိမုၣ်မဲာ်သၣ်ယါဒုး ယကဘၣ်မၤသံနၤလီၤတဲဝဲဒၣ်. ဖဲန့ၣ်ဘျီန့ၣ်န့ၣ် ပှၢ်ခ့ဖိဝၤဖိသ့ၣ် ဟဲဖီၣ်ဝဲဒၣ်တၢ်ပိာ်ခွါတဂၤဒံးတဲဝဲဒၣ်. ဖဲန့ၣ်ဘျီဒုးယၤနီၤ ပှၢ်ပှၤဟဲဖီၣ်ထီၣ်ဝဲဒၣ် ဝဲၢ်ကၠီလံနၤဧၢ, ဝဲၢ်ကၠီအပၢ်နာ်က့ဒုးတဘျီယါန့ၣ်ဒုး ဖုးဘၣ်သးလၢကၠီဒီးယဖိခွါတဂၤဒီး ဒီး တလိၣ်ဃီလၢယဖိခွါတဂၤယံၢ်ဘၣ် တၢ်အံၤဒီး ကစီၤပၤဖိမုၣ်တဂၤနာ်အံၤဒီး မ့ၢ်အိၣ်ဃိဒိဒီး ဝံၤလီၤဒဲဒီးယဖိခွါမဲာ်ဒီး ဒဲယဖိခွါမဲာ်ဒီး ယဖိခွါဒဲကၢ်ဘျီဒီး မ့ၢ်ကစီၤပၤကမၤက့ၤယဖိခွါတဂၤယၤလဲၣ်နၤ. ဖဲန့ၣ်ဘျီန့ၣ် ကစၢ်စီၤပၤတဲဝဲဒၣ်နီၤ, ယၤအံၤဒုး တၢ်စိတၢ်ကမီၤအိၣ်ဒီးယၤခဲလၢာ်လီၤ ဖဲယနူၤပူၤစီၤပူၤ ယဘၣ်ဃးလၢယခူယဝ့ၢ်ပူၤဖဲန့ၣ်, မတၤတဂၤမးလၢတဲယၤတနၢၤ တဲယၤတဘူၣ် တဲယၤတသ့ဘၣ်. ပှၤလၢမတဲ ပှၤလၢမထီဒါယၤတဒုး ယကမၤသံဒီဒၢးတဲဝဲဒၣ်, တကးတဘၣ်ယကမၤသံဒီဆွ့ဒီမျိုးဝဲ, ဝ့ၢ် ပှၤပျံၤလၢကၠီဖဲန့ၣ်, ဒီးတဲဝဲဒၣ်ဝဲၢ်ကၠီအပၢ်လၢ အဝဲသထ့ဖးဒိၣ်လၢ ကွၢ်လုၢ်ဒိၣ်ထီၣ်က့ၤအီၤဒီးအနာ်က့နီၤ ကွၢ်ဖိက့ၤအီၤဒီးအနာ်က့နီၤ ဘှ့ၣ်ဆွ့ကနၤတသီၣ်လၢၤနီတစဲးဘၣ် ဖဲန့ၣ်ဆၢကတီၢ်ဘျီန့ၣ်နီၤ, မ့မ့ၢ်လၢကစီၤပၤဖိမုၣ်တဒါဒုး ကးဘၢထီၣ်ဒီးအမဲာ် ဟီၣ်ကိးပသူညါန့ၣ် ဘံၣ်ဒီးအမဲာ်ဟီၣ်ကိးနီၤ မဲာ်ထံလီၤပြူၤပြူၤဟီၣ်ကိးဘျီန့ၣ်, ပှၢ်ကစီၤပၤတဲဝဲဒၣ်နီၤ ပှၢ်တၢ်ပိာ်ခွါဖိဒိၣ်ခွါတဂၤဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုး ခီဖျိလၢဒဲဝဲဒၣ်ယဖိမုၣ်မဲာ်သၣ်အဃိန့ၣ်ဒုး ပကဘၣ်မၤသံလီၤတဲဝဲဒၣ်. ပကဘၣ်မၤသံအီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး အမိၢ်အပၢ်မ့ၢ်ကဲသထ့မ့ၢ်ဂ့ၤ မ့ၢ်ကဲမတၤလဲၣ်မ့ၢ်ဂ့ၤဒုး ဘၣ်မၤသံလီၤတဲဝဲဒၣ်. တမၤသံဘၣ်ဒုးတသ့ဘၣ်နၤ. ခီဖျိလၢမၤဆိးမၤဆါဘၣ်ဝဲဒၣ်ယဖိမုၣ်ဒီး ဒဲဝဲဒၣ်ယဖိမုၣ်မဲာ်အဃိန့ၣ်လီၤနီၤ. ဖဲန့ၣ်ဘျီန့ၣ်ယါနီၤ, ဝဲၢ်ကၠီဒုးအိၣ်ဃဲတသီၣ်တသဲလၢၤဘၣ်ဘျီန့ၣ်ဒုး ပှၢ် ကစီၤပၤပျဲၢ်ဖိဒၣ်န့ၣ်ဒုး ပှၢ် ဟဲဃီၤလံနၤဧၢ, ကဲထီၣ်ဝဲဒၣ်ဝဲၢ်ကၠီအစုဒုးတဂၤခီဂၤခီ, ကဲတံၢ်ထီၣ်ဝဲဘၣ်ဂီၢ် ကဲတံၢ်ထီၣ်ဒီးအစုဒီးအခီၣ်ဘၣ်ဂီၢ်ဘျီန့ၣ်နီၤ, တွံၢ်တရိပသ့ၣ်ဝဲၢ်ကၠီန့ၣ်တဲဝဲဒၣ် တွံၢ်တရိညီဝဲဒၣ် ထူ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 ဖဲတၢ်ကပီၤတၢ်ကပၤဖဲန့ၣ်ဘျီန့ၣ်, တဲဝဲဒၣ်ခဲမုၢ်ဆ့ၣ်ခီန့ၣ် ပကဘၣ်ကဲသံဝဲဒၣ်ပှၤဂၤအံၤလီၤ. ပကကဲသံလၢပှၤဒံးအဂၤမဲာ်ညါလၢပှၤကမျၢၢ်မဲာ်ညါတဲဝဲဒၣ်. ပမ့ၢ်တကဲသံလၢပှၤကမျၢၢ် ပှၤကမျၢၢ်ဒီးပှၤဒံးအဂၤမဲာ်ညါဘၣ်ဒုးန့ၣ်, ပှၤထံဖိကီၢ်ဖိရဲၣ်ဒုးတပာ်ကဲတၢ်သိၣ်တၢ်သီဘၣ်တဲဝဲဒၣ်. အဃိန့ၣ်ဒုး ပကဘၣ်မၤသံဝံၤလီၤ. ကစီၤပၤန့ၣ် ဘိးဘၣ်သ့ၣ်ညါလီၤဘျီဒီး ပှၤဒံးအဂၤဒုးသူၣ်အုးသးအုးဃုပီဝဲဒၣ်ဒီးဝဲၢ်ကၠီအခံနၤဧၢ, တၢ်လၢဝဲၢ်ကၠီန့ၣ် အဒိၣ်ပိာ်ခွါဂ့ၤဒိၣ်မးနီၤ, ဒိၣ်ပိာ်ခွါဂ့ၤ ဒိၣ်ပိာ်ခွါဖးဒိၣ်ဖးထီနီၤ, ဒိၣ်ပိာ်ခွါဂ့ၤဝါဝါနၤ, ဒီးမ့ၢ်ပှၤလၢအဖျဲး မ့ၢ်ပှၤလၢအဖျိထီၣ်ကၠိဖျိထီၣ်ကီၢ်လၢအပတီၢ်ထီနီၤ, မ့ၢ်ပှၤကူၣ်ဘၣ်ကူၣ်သ့နီၤ, မ့ၢ်ပှၤလၢအဖျဲးတဂၤလီၤနီၤ. ဒီးမ့ၢ်ဘၣ်တဲပှၤသူၣ်အုးသးအုးနာ်က့ဒုး ပှၤမၤတန့ၢ်လၢၤဘၣ်, ပှၤလဲၤတဲကစီၤပၤနာ်က့ ပှၤတဲတန့ၢ်လၢၤဘၣ်နီၤ. တဘျီညါဒုး ပှၤမုၢ်ဆ့ၣ်ထီၣ်လံဧါ, ပှၤဟဲဒီဒူၣ်နီၤ, ပှၤဟဲဒီဒူၣ်လံနၤ, ပှၤတဲသကိး ပှၤပိာ်သကိးတဲသကိးလံနၤဧၢ, တၢ်တနံၤညါဒုး ပှၤကကဲသံ ပှၤကကဲလီၤစဲးသံဝဲဒၣ်ဝဲၢ်ကၠီန့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် ကစၢ်စီၤပၤနာ်က့ဒုးနီၤ, ပှၤ အဖိမုၣ်တဂၤန့ၣ်ဒုး က့ၤအိၣ်ခူသူၣ်လၢအခါပူၤန့ၣ်ဒုး ပှၤအိၣ်ဃိဒိၣ်နီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ, လၢကစီၤပၤအဖိမုၣ်တဂၤအံၤနၤဧၢ, စးထီၣ်ဖဲလၢဝဲၢ်ကၠီဒဲမဲာ်တထံၣ်န့ၣ် တဲဝဲဒၣ်မဲာ်ကးဖျိးမတၤဖျိးဒ်န့ၣ်, ပှၤမဲာ်သၣ်ချံန့ၣ်နီၤ, အခီၣ်ထံးမဲာ်တကျ့နၤဧၢ. တဘျီန့ၣ်ဒုး မဲာ်သၣ်ချံန့ၣ် တတကျ့လၢၤဒီး မဲာ်သၣ်ချံန့ၣ် ပှၤဒ်သိးပှၤမုၢ်ဆ့ၣ်မုၢ်ဂီၤ ပှၤမဲာ်သၣ်ချံဂ့ၤဂ့ၤဝါဝါ ပှၤမဲာ်သၣ်ချံဂ့ၤထီၣ်က့ၤယါန့ၣ်, ဖဲန့ၣ်ဘျီနီၤ, လၢတဲဝဲဒၣ်ဖဲ မုၢ်ဆ့ၣ်ထီၣ်ပှၤကကဲသံဝဲဒၣ်ဝဲၢ်ကၠီဆၢကတီၢ်န့ၣ် ကစီၤပၤဖိမုၣ်တဒါနၤဧၢ, လဲၤကွၢ်ဘၣ်ဝဲလၢမဲာ်ကလၤပူၤနၤ. အဝဲလဲၤကွၢ်ဘၣ်သးလၢမဲာ်ကလၤပူၤ ထံၣ်ကွၢ်ထီၣ်က့ၤအမဲာ်သၣ်ချံဒ် ဝ့ၢ်တတကျ့နီတစဲးလၢၤဒီး, တဘျီန့ၣ် ဆဲးထီၣ်အသးနၤ ပှၤကတဲာ်ကတီၤ ခွံဒီခိၣ်ခွံဒီနၢ်, ပှၢ်ကတီၤထီၣ်သးမူနီၢ်ဘျီန့ၣ်နီၤ ပှၢ်ဝဲကွၢ်မဲာ်သၣ်ချံတတကျ့လၢၤဘၣ်လီၤန့ၣ်, ပှၢ်အိၣ်စ့ၢ်ကီးဒီးအပျဲၢ်မုၣ်တဂီၢ်နၤ ကစီၤပၤဖိမုၣ်တဂၤန့ၣ် အိၣ်ဒီးအပျဲၢ်မုၣ်တဂီၢ်န့ၣ် တဲဝဲဒၣ်ပျဲၢ်မုၣ်သ့ၣ်, သုကွၢ်ဝဲဒၣ်ယမဲာ်သၣ်ချံန့ၣ် တကျ့ဒ်သိးလၢညါဒံးဧါ. ပှၢ်ပျဲၢ်မုၣ်တဂၤန့ၣ်တဲအီၤ, ကစီၤပၤဖိမုၣ်တဒါ ကစီၤပၤဖိမုၣ်ဧၢ နီၢ်ပၤမုၣ်ဖိဧၢ, နမဲာ်သၣ်ချံဂ့ၤထီၣ်က့ၤလံ. ဖဲမဟါကန့ၣ် ဖဲပှၤဒဲ ဖဲဝဲဒၣ်ဖဲဝဲၢ်ကၠီတဂၤန့ၣ် ဒဲနမဲာ်သၣ်န့ၣ် နမဲာ်သၣ်ချံက့ၤအိၣ်က့ၤဘၣ်လီၢ်လၢကၠီလံ အဃိန့ၣ်ဒုးပှၢ်နၤ နဒိၣ်တၢ်ဂ့ၤထီၣ်ညါ တဘျီညါ နတလိၣ်ကးမဲာ်ကးလၢၤဘၣ်. ဖဲန့ၣ်ယၤနီၤ အဝဲကွၢ်လိာ်သးဒီး မ့ၢ်နၤ ယမဲာ်သၣ်ချံဒီးဂ့ၤထီၣ်က့ၤလၢကၠီလံနၤဧၢ. ဖဲလီၤန့ၣ် ကစီၤပၤဖိမုၣ်တဂၤအံၤယၤနီၤ, ပှၢ်စးထီၣ်ဖဲန့ၣ်ဒုး ပှၤကစဲၢ်လီၤ ပှၤကစဲၢ်သံဝဲဒၣ်ဝဲၢ်ကၠီနီၤ ပှၤထုးထီၣ်ပျံၤလံ. ဖဲန့ၣ်န့ၣ် ပှၤကဲထီၣ် ပှၤကဲထီၣ်ဝဲဒၣ်ပျံၤလၢကစီၤ အဝဲ ဝဲၢ်ကၠီကိာ်ဘိလိၤလံနီၤ. ကစီၤပၤန့ၣ် မၢပှၤအပျဲၢ်ဖိတဖၣ်န့ၣ် ကဲထီၣ်ဝဲဒၣ်ဝဲၢ်ကၠီန့ၣ်လံနီၤ. ဒီးဖဲန့ၣ်ဆၢကတီၢ်ယၤ ကစီၤပၤဖိမုၣ်တဂၤဒီး ဟဲစံၣ်ညါတူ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 ဒီး အတၢ်ကူတၢ်ကၤဒီးတၢ်ဆ့ကၤဖးထီပၠးဒံး တဲဝဲဒၣ် ကစီၤပၤဖိမုၣ်ကူကၤတၢ်ဒၣ်, ကစီၤပၤဖိမုၣ်တၢ်ကူတၢ်ကၤဒီး ပှၢ်နကွၢ်ဂ့ၤဒိၣ်မးနီၤ. ပှၢ်ကစီၤပၤဖိမုၣ်တဒါန့ၣ် ဟဲစံၣ်ညါန့ၣ် တူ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  ဟဲစံၣ်ညါတုၤလၢအပၢ်ခီၣ်ထံးတဲ ဟ့ၣ်ပၢ်ပၢ်ပၢ် အိၣ်ခိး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  တဲဝဲဒၣ်ပၢ်, နကွၢ်ယမဲာ်သၣ်ချံလိၤထီၣ်လံ တဲဝဲဒၣ်. ပၢ်ပၢ် နကွၢ်ယမဲာ်သၣ်ချံလိၤထီၣ်လံ. ဝ့ၢ်ကစီၤပၤတဲ မ့ၢ်ဧါဖိမုၣ်, မ့ၢ်ဧါနၤအံၤ, ဘၣ်တဲကြီတၢ်တဂ့ၤဖိမုၣ်, နတဲနၢ်စံၣ်နၢ်ကၠိတၢ်တဂ့ၤ မ့ၢ်ဧါ. ဝ့ၢ်အပၢ်တနာ်ဘၣ်နၤ တဲပၢ်မ့ၢ်မ့ၢ် အိၣ်ခိးဒံး အိၣ်ခိးဒံး အိၣ်ခိးဒံး, ကဲသံကၠီတၢ်န့ၣ်ဒံးတဂ့ၤ တဲဝဲ ကဲသံဝဲဒၣ်ကၠီတၢ်န့ၣ်ဒံးတဂ့ၤ, ကဲထီၣ်ဒံးတဂ့ၤ. ဝ့ၢ်ကစီၤပၤကွၢ်ထံလၢအဖိမုၣ်ဃဲဃဲ မ့ၢ်ဧါဖိမုၣ်နၢ်မ့ၢ်ဧါ. အဖိမုၣ်ပှၢ်လဲၤဃီၤတုၤလၢအပၢ်မဲာ်ညါလီၤဒီး အဖိမုၣ်န့ၣ်ကွၢ်ထံလၢအပၢ်ဃဲဃဲ အပၢ်ကွၢ်လီၤ, မ့ၢ်ဧါဖိမုၣ်နၢ်နီၢ်ကီၢ်ဧါ, မ့ၢ်နဟဲထိၣ်လိၤထီၣ်နမဲာ်သၣ်ချံလီၤဟီဧါ နီၢ်ကီၢ်ဧါနၤ. ဖဲန့ၣ်ဘျီန့ၣ် ကစီၤပၤဖိမုၣ်တဲဒၣ်မ့ၢ်ပၢ်, စးထီၣ်ညီဖဲကၠီတၢ်န့ၣ် လၤန့ၢ်မဲာ်သၣ်ဖဲမဟါကတထံၣ်န့ၣ်ဝံၤန့ၣ်, မုၢ်နၤခီဒီနၤယက့ၤကွၢ်မဲာ်ကလၤန့ၣ် မဲာ်သၣ်ချံလိၤထီၣ်က့ၤတဘျီဃီပြးလီၤ. ဝ့ၢ်တဘျီန့ၣ်ဒုးကစၢ်စီၤပၤန့ၣ်နီၤ တဲဝဲဒၣ်, ဖီၣ်ဟုၣ်အဖိမုၣ်ဘျီန့ၣ်နီၤ ကစၢ်စီၤပၤန့ၣ်တဲဝဲဒၣ် ဟ့ဟ့ ပှၤဒံအဂၤ ဝ့ၢ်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  အိၣ်ခိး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 , ဟ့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  ခ့ဖိပှၤဖိသ့ၣ် ပျဲၢ်ဖိသ့ၣ်, ဃဲၣ်လီၤဝံၤ ဃဲၣ်လီၤဝံၤ ဃဲၣ်လီၤဝံၤပျံၤ ဃဲၣ်လီၤဝံၤပျံၤ ဃဲၣ်လီၤဝံၤဖီခဲလၢာ် တဲဝဲဒၣ်, မ့ၢ်ဟဲကိးထီၣ်န့ၢ်ယၤ အဝဲဝဲၢ်ကၠီတၢ်လၢတၢ်မဲာ်ညါလံန့ၣ် တဲဝဲဒၣ် ဟဲကိးထီၣ် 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 တဲဝဲ. ပှၤတဂၤဒုးအဟီတၢ်ဘၣ် တဲဝဲဒၣ် ဟဲထီၣ်ကိးထီၣ် တဲဝဲ. တဘျီန့ၣ်ယၤနီၤ ကစီၤပၤပျဲၢ်ဖိပျဲၢ်လံၤထီၣ်န့ၣ်ဒုး ဃဲၣ်လီၤပျံၤဃဲၣ်လီၤဖီထီၣ်န့ၣ် ဟဲတွံၢ်ထီၣ်ကရီဝဲဒၣ်ဝဲၢ်ကၠီလၢ စတံးခိၣ်လၢတၢ်မဲာ်ညါတဘျီန့ၣ် လၢကစီၤပၤမဲာ်ညါန့ၣ် ဒီးဖဲန့ၣ်ဘျီန့ၣ်နီၤ ကစၢ်စီၤပၤန့ၣ် တဲဝဲဒၣ်မ့ၢ်လီၤ, ဘၣ်ဃးလၢယဖိဒိၣ်ခွါဝဲၢ်ကၠီတဂၤအံၤနီၤ, အဝဲဒၣ်ဒုးဖဲမဟါကဒီးအဟီတၢ်ဘၣ် ခီဖျိလၢအဝဲဟီဝဲယဖိမုၣ်လၢမဲာ်သၣ်ချံ တကျ့ခိၣ်ထီၣ်ယါန့ၣ် ဘၣ်ဃိန့ၣ်ဒီး ယဖိမုၣ်န့ၣ် တူၢ်ဝဲတပှဲၤဘၣ်ဒီး ယဖိမုၣ်ဒဲဝဲအမဲာ်န့ၣ် ဒီးခီဖျိလၢ တဲဝဲဒၣ်ဝဲၢ်ကၠီတဂၤအဃိန့ၣ် ယဖိမုၣ်န့ၣ် အမဲာ်သၣ်ချံဘျၢထီၣ်က့ၤလၢာ်လံတဘျီညါအံၤ, အဃိန့ၣ်ဒုး တဲဝဲဝဲၢ်ကၠီတဂၤဒုးမ့ၢ် အကလဲၤစံၣ်က့ၤဖဲလဲၣ် စံၣ်ဝဲတပူၤလၢၤဘၣ် ကဘၣ်အဲၣ်က့ၤဒီးယဖိမုၣ်လီၤ တဘျီညါ ယဖိမုၣ်န့ၣ် မဲာ်သၣ်ချံဂ့ၤထီၣ်က့ၤလံနၤဧၢ. ဖဲန့ၣ်ဘျီန့ၣ်လီၤ ပှၢ်ပှၤဒံအဂၤဒုးသူၣ်ခုသးခုထီၣ်က့ၤပှီၤပှီၤနၤ, ပှၢ်မ့ၢ်ဝဲၢ်ကၠီအပၢ်လၢသထ့ဖးဒိၣ်တဂၤန့ၣ်ဒုးနၤ ပှၢ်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 သးခုလီၤက့ၤတကဲး, ပှၢ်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 သးခုလီၤက့ၤတကဲး တဲဝဲဒၣ်. ဖဲန့ၣ်ဝဲၢ်ကၠီဒုး ပှၢ်နံၤမိၢ်လ့ၤမိၢ်လ့ၤဟဲဃီၤဆူကစၢ်စီၤပၤ တဲဝဲဒၣ်, နဖိမုၣ်မဲာ်, နဖိမုၣ်အမဲာ်သၣ်ချံက့ၤလိၤထီၣ်လံဧါမ့ၢ်ဧါ. ပှၢ်ဝဲၢ်ကၠီဟဲဃီၤကွၢ်ယီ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  ဝဲၢ်ကၠီနၢမူဃီၤညီကစီၤပၤဖိမုၣ်တဒါန့ၣ် အမဲာ်သၣ်ချံ ဖဲအမဲာ်တိခိၣ်န့ၣ်ကၠီကနၤ ပှၢ်ကစီၤပၤတဲဒၣ် နၢမူဟီ နၢမူဟီတလိၣ်ဘၣ် တၢ်တဘျီညါဒုး နဟီဘၣ်လံဒီးတကးဒံးဘၣ် နမၤဂ့ၤထီၣ်က့ၤအမဲာ်သၣ်ချံတကျ့ဟါန့ၣ်ဘျီဒီး နအဲၣ်ဟီတလိၣ်ဘၣ် တဲဝဲတဘျီညါအံၤ, ယဲၢ် ပကဖျီညီနၤထံၣ်ယါနၤ တဲဝဲဒၣ်. စးထီၣ်ဖဲန့ၣ်လီၤန့ၣ် ကစၢ်စီၤပၤန့ၣ်နၤဧၢ, စးထီၣ်တဲဝဲဒၣ်ထံဖိကီၢ်ဖိန့ၣ် တဲဝဲဒၣ်တဘျီညါ ပကဖျီဝဲဒၣ်ဝဲ အဝဲဒၣ်သးဖိမုၣ်ဒီး အဝဲပှၤမံၤလၢဝဲၢ်ကၠီတဂၤအံၤလီၤ တဲဝဲဒၣ်. ဖဲန့ၣ်ဘျီဒီးမ့ၢ်ဘၣ်တဲကစီၤပၤန့ၣ် ဖျီဝဲဒၣ်ဝဲၢ်ကၠီဒီးအဖိမုၣ်တဂၤန့ၣ် နွံနံၤနွံနၤနၤ. ဖဲန့ၣ်ဘျီန့ၣ်နီၤ ပှၤအိၣ်ဖဲလဲၣ်အိၣ်ဖျီၣ်န့ၣ် ပှၤဟဲပှီၤပှီၤနီၤ. ဒီးမ့ၢ်ဘၣ်တဲဖဲန့ၣ် ဝဲၢ်ကၠီန့ၣ်နီၤ ဆိကမိၣ်ဝဲက့ၤနီၤ, ယဖျီယသးဒီတကးညါ ယဒ့ခွါတဂၤမ့ၢ်သံဧါ မ့ၢ်အိၣ်မူဒံးဧါ မ့ၢ်မၤဂ့ၤကီးကလဲၣ်နီၤ. အဝဲဆိကမိၣ်အဒ့ခွါချုးကီးတဘျးဝံၤဒီး တၢ်ဆိကမိၣ်န့ၣ်လီၤမၢ်ဝံၤလီၤ. တၢ်မ့ၢ်ဘၣ်တဲန့ၣ် ကစီၤပၤခံဂၤပှၤရၢန့ၣ် နာ်က့ဒုးကူဒုးကၤထီၣ်နၤဧၢ ကီးတၢ်ကီးလၢတၢ်တ့တၢ်ဖျီဒီးတၢ်ဝဲကဖျီအီၤနွံနံၤနွံနၤယါန့ၣ် ပှၢ်ကစီၤပၤဒုးဖျီဝဲဒၣ် အဖိမုၣ်ဒီးဝဲၢ်ကၠီလံနီၤ. တဘျီန့ၣ် ဖျီညါဝဲနွံနံၤနွံနၤန့ၣ်နီၤ. ဖဲန့ၣ် ဖျီဝဲတ့ဝဲဖျီဝဲဝံၤနီၤ. ဒီးမ့မ့ၢ်လၢပုၢ်ဒ့ဒုန့ၣ် အဝဲဒၣ်န့ၣ်နီၤ အဝဲန့ၣ်အိၣ်လၢအဃုာ်ကျါပူၤဘျီန့ၣ်နီၤ ပိာ်ဘုပိာ်ဟုဝံၤယီၢ်ဘုလံနီၤ. ယီၢ်ဘုယီၢ်ဟုဘျီန့ၣ်နီၤ ပှၢ်တၢ်အဲၣ်တီမုၣ်လၢမုၢ်ဃါမုၣ်ဖိန့ၣ် ဟဲဟးအိၣ်ကိးက့ၤနၤဧၢ, ဟဲမၤစၢၤအီၤက့ၤနီၤ တစဲးတမှဲးတစဲးတမှဲး. ဘျီဒီး မ့ၢ်ဘၣ်တဲကတီၢ်မ့ၢ်ဘၣ်လီၤန့ၣ် မုၢ်ဃါမုၢ်ဖိန့ၣ်က့ၤနီၤ, ကတီၢ်မ့ၢ်ဘၣ်လီၤမုၢ်ဃါမုၢ်ဖိန့ၣ်က့ၤ ဘၣ်တနၤနၤဧၢ တဲဝဲဒၣ်. ပုၢ်ဒ့ဒီးမုၢ်ဃါမုၢ်ဖိခံဂၤနာ်က့န့ၣ်ဒီး ပှၤဟဲအိၣ်ကိးလိာ်သးယံာ်ဘျီဒီး လီၤကမူၤလီၤကမၣ်နၤဧၢ, တုၤမ့ၢ်လၢ အဝဲဒၣ်မုၢ်ဃါမုၢ်ဖိန့ၣ် လီၤကမၣ်ဝဲဒၣ်ဒီးပုၢ်ဒ့ဝံၤဘျီန့ၣ်နီၤ မုၢ်ဃါမုၢ်ဖိန့ၣ် က့ၤထီၣ်ဒၣ်ရဲၣ်လၢ အအိၣ်တၢ်ဆိးတၢ်လီၢ်ဘျီန့ၣ်န့ၣ် ပှၤတဲဝဲဒၣ် မုၢ်ဃါမုၢ်ဖိတဂၤန့ၣ် အမိၢ်အပၢ်န့ၣ်နီၤ တဲအီၤလံ, နၤအံၤဒုးတဘျီညါအံၤဒုး ဖိမုၣ်ဧၢ, နဲဒၣ်လဲၤလီၤကမူၤလီၤကမၣ်ဒီး ပှၤဟီၣ်ခိၣ်ဖိန့ၣ်ဒုး ပသ့ၣ်ညါပထံၣ်ပတူၢ်ဘၣ်ဒၣ်ရဲၣ်လၢ တၢ်သွံၣ်န့ၣ် ဟဲထီၣ်ဝဲဒၣ်တလီၤကၠီၤလၢပဟံၣ်ပူၤအဃိန့ၣ်န့ၣ် ပသ့ၣ်ညါဒၣ်ရဲၣ်လၢနလီၤကမူၤလီၤကမၣ်ဒီး ပှၤဟီၣ်ခိၣ်ဖိခွါလံ. အဃိန့ၣ်ဒုး နမ့ၢ်လဲၤလီၤဒီးတဘျီဒုး နဟဲက့ၤထီၣ်တန့ၢ်လၢၤဘၣ် မိၢ်တဲပၢ်တဲ. အဃိန့ၣ်န့ၣ်နီၤ တၢ်လၢနလိၣ်ဘၣ်သးလီမတၤလဲၣ်န့ၣ် တဲဆိ, ဘၣ်မနုၤဃိလဲၣ် နဲဒၣ်အံၤန့ၣ်နီၤ နကဟဲက့ၤထီၣ်လၢပအိၣ်ပဆိးတၢ်လီၢ်သီတဘျီန့ၣ် နဟဲက့ၤထီၣ်တန့ၢ်လၢၤဘၣ်နီၤ. ဖဲဘျီဒုးပှၤတဲဝဲဒၣ် မုၢ်ဃါမုၢ်ဖိန့ၣ်ဒုး တဲအမိၢ်ပၢ်ဒီး မိၢ်ပၢ်ဧၢနီၤ မ့ၢ်ကန့ၣ်ဒီး နမ့ၢ်ပျဲလီၤယၤဒီး အဝဲတၢ်လိၣ်တၢ်လဲၤလၢအဂုၤအဂၤဒုးတလိၣ်ဘၣ်. ယဲဒၣ်အံၤဒုး ယတလီၤကီဘၣ်ဒီး ယကလဲၤလီၤအိၣ်ဝဲဒၣ်ဒီး အဝဲယတၢ်ဟဲတီခွါလၢဟီၣ်ခိၣ်န့ၣ်လီၤနီၤ. ဖဲန့ၣ်ဘျီဒုးန့ၣ် ပှၤ တၢ်တဲဝဲဒၣ်လၢ မုၢ်ဃါမုၢ်ဖိအမိၢ်အပၢ်န့ၣ်နီၤ, ဒီးပှၤကွၢ်ဒၣ်ဖိမုၣ်ဒီး ဒီးကွၢ်ဒီးမ့ၢ်ကန့ၣ်ဒီး လဲၤအိၣ်ဒီးလဲၤအိၣ်ဒၣ်ဝဲနီၤ. ဖဲဘျီဒီးတၢ်တနံၤညါန့ၣ် မုၢ်ဃါမုၢ်ဖိတဂၤန့ၣ်နီၤ အဝဲတုၤမ့ၢ်လၢဟဲလီၤကဒါဆူ ဖိၣ်ဃဲဖိလၢပုၢ်ဒ့အအိၣ်ဘျီန့ၣ်နီၤ, အဝဲန့ၣ်တဲဘၣ်အဝဲဒၣ်ပုၢ်ဒ့န့ၣ် တဲဝဲဒၣ်ကၠီဧၢ, ယမိၢ်ယပၢ် အဝဲသ့ၣ်အိၣ်ဒီးတၢ်သိၣ်တၢ်သီမး အဃိန့ၣ်န့ၣ် အဝဲ တၢ်လၢမုၢ်ဃါန့ၣ် မ့ၢ်တၢ်စီတၢ်ဆှံနီၤ. အဃိန့ၣ် ယဲယက့ၤထီၣ်တန့ၢ်လၢၤဘၣ် အဃိန့ၣ် ယလီၤမူၤလီၤကမၣ်နၤ အဃိန့ၣ် ယကဘၣ်အိၣ်ဒီးနၤလီၤ. အါ မ့ၢ်ပုၢ်ဒ့ဒုးတဲဝဲဒၣ် အကိးဝဲဒၣ်တၢ်ဟဲတီမုၣ်လၢဒ့မုၣ်နီၤ, ဒ့မုၣ် အိၣ်ဒီးကၠီနီၤ နတလီၤဒိဘၣ်, နအိၣ်ဒီးနကၠီန့ၣ် နတသးဝံၤလီၤဒိဘၣ်နီၤ, ဖဲကၠီအိၣ်မူဒံး ဖဲကၠီအိၣ်မူဘၣ်ဒံးဆၢကတီၢ်ဒုး နတဘၣ်ကိၢ်ဘၣ်ဂီၤတဂ့ၤ, တၢ်လၢနအဲၣ်ဒိးအီၣ်အဲၣ်ဒိးအီန့ၣ် တၢ်လၢနအဲၣ်ဒိးမိၣ်သ့ၣ်ဘၣ်သးလီလၢယမၤန့ၢ်နၤမ့ၢ်န့ၢ်အလီၢ်န့ၣ် ယကမၤန့ၢ်နၤခဲလၢာ်လီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် အဝဲခံဂၤန့ၣ်နီၤ အဲၣ်လီၤကွံလီၤသးနီၤ အိၣ်ဝဲဒၣ်ဖဲတၢ်လီၢ်တၢ်ကျဲဖဲန့ၣ်လီၤ. ဒီးဘၣ်တနံၤနၤဧၢ တဲဝဲဒၣ်ပုၢ်ဒ့န့ၣ် အဝဲန့ၣ်လဲၤလီၤဒၢၣ်အီထံနီၤ, လဲၤလီၤဒၢၣ်အီထံဆၢကတီၢ်န့ၣ် ကွၢ်ထီၣ်ဝဲဒၣ်လၢပှၢ်ဖးယီၢ်ပူၤန့ၣ် ထံၣ်ဝဲဒၣ်ပှၤတဂၤနီၤ, ထံၣ်ဝဲပှၤတဂၤဒုးလီၤဆီနၤ, အ့ၣ်ထီၣ်အမဲာ်ဒ်န့ၣ် အမဲာ်လီၤစဲၤခီလီၤစဲၤနၤဧၢ, ဒီးအနၢ်ခံဘ့ၣ်န့ၣ် ဖးထီဘၣ်တကပၤတပျၢ်နၤ. ပှၢ်ဖဲန့ၣ်လီၤဒုး ပုၢ်ဒ့ဒုးကွၢ်ထံထီၣ်ဖုးဒၣ်ရဲၣ်နီၤ, အါ တၢ်အံၤဒုးမတၤလဲၣ်, တၢ်တခါဒုးလီၤဆီလံမးလၢယဂီၢ်လံလဲၣ်နၤ, ဒီးယမါမ့ၢ်အိၣ်လၢဒဲတဂၤလီၤဒုး မ့ၢ်မၤဂီၤသးဒ်လဲၣ်တၢ်အံၤဒုး. ဖဲန့ၣ်နီၤ ပုၢ်ဒ့န့ၣ်အဝဲဒၣ်န့ၣ်နီၤ ဒၢၣ်ကရီထီၣ်ထံတတၢၢ်န့ၣ်ဝံၤဘျီန့ၣ် စးထီၣ်က့ၤထီၣ်ကရီလီၤနီၤ. က့ၤထီၣ်ကရီလၢဒဲပူၤလီၤ က့ၤကွၢ်အီၤ အမါမံဃဲဃဲ အမါအိၣ်လီၤမးလဲၣ်နီၤ. အဝဲန့ၣ်တဘၣ်ကိၢ် အဝဲတဆိကမိၣ်ကိၢ်တၢ်လၢၤဘၣ်ဒီး ဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ်ဖီထီၣ်မ့ၤဖီထီၣ်ထံ ထိမ့ၤထံဃဲဃဲနီၤ. ထိမ့ၤထံဃဲဃဲဆၢကတီၢ်န့ၣ် ပုၢ်ဒ့န့ၣ်ကွၢ်လီၤလံနၤ, တၢ်တဂၤန့ၣ်လီၤ ဟဲထီၣ်လံနၤ, ဟဲထီၣ်လၢဃုာ်ဃၢၤန့ၣ် ဟဲထီၣ်ဟဲထီၣ်ဟဲထီၣ်လၢအဃုာ်ကပၤန့ၣ် ဟဲထီၣ်နၤ, ဟဲထီၣ်ဝဲ စုဒ့ဖးထီခီၣ်ဒ့ဖးထီနီၢ်ဖးထီတဂၤနၤဧၢ, ဒီးအမဲာ်လီၤ အမဲာ်ဖးထီနီၤ, ဝဲပှၤတဂၤတမျိုးလဲၣ်နၤ, အနါဒ့ခံတဘိနာ်က့ဖးဒိၣ် အနၢ်နာ်က့ဖးထီဖးလဲၢ်နၤ, ပှၤတၢ်လီၤဆီလဲၣ်. မ့ၢ်ပုၢ်ဒ့ဒုးတတဲယၤမါတၢ်နီတမံၤနီၤ ဖဲန့ၣ်ဆၢကတီၢ်ဒီး ပုၢ်ဒ့အိၣ်ဃဲကနၤ, ဘၣ်ဆၣ်သနာ်က့နီၤ ပုၢ်ဒ့ဒုးလၢအဝဲန့ၣ်နီၤ အိၣ်ဝဲဒၣ်ဒီးအချံၣ်တခိၣ်ဒီးအချံၣ်ဆါတဘ့ၣ်လၢ ဖုယ့ၢ်သ့းဟ့ၣ်အီၤန့ၣ်နီၤ, အဝဲဒုးကွၢ်ဃးဃဲလီၤ. နဟဲဘူးဃီဖဲယဟံၣ်ယဒဲကပၤတဂ့ၤ, နဟဲဘူးဃီယဒဲကပၤ နဟဲထီၣ်လၢယဃီလိၤဒီးယခးနၤတၢ်ဟီ. ဖဲန့ၣ်ဆၢကတီၢ်န့ၣ် ပုၢ်ဒ့ဒုးကွၢ်ဃီဃာ်လၢအကပၤန့ၣ်နီၤ, ချံၣ်ဆါတဘ့ၣ်န့ၣ်ဒီး ချံၣ်တခိၣ်န့ၣ် ဖီၣ်ဃးဃဲလီၤ, ကွၢ်ဃးဃဲလီၤ, ထိမ့ၤထံဝံၤဃၣ်လီၤမ့ၤဃဲကနၤလီၤန့ၣ် ဖီၣ်ထီၣ်အချံၣ်တဘ့ၣ်န့ၣ် အချံၣ်ဆါတဘ့ၣ်န့ၣ်ဒီး အချံၣ်တခိၣ်န့ၣ် ဃဲကနၤဆၢကတီၢ်န့ၣ် ဘျီန့ၣ်နီၤ တကၠိဖိန့ၣ် ပှၤဟဲထိၣ်ကဲထီၣ်သးလၢပှၤပိာ်ခွါ ဖိသၣ်ခွါလၢဒ်သိးဒိၣ်တၢ်ဂ့ၤဒိၣ်တၢ်ဝါတဂၤနၤ, ဘျီန့ၣ်ဟဲတဲဘၣ်ဝဲဒၣ်ပုၢ်ဒ့န့ၣ် တဲဝဲဒၣ်, တဲပုၢ်ဒ့, ယကဲဝဲၢ်ကၠီမး နတိၢ်နီၣ်ယၤဘၣ်ဒံးဧါ တဲဝဲဒၣ်, ယကဲနဝဲၢ်ကၠီမးယၤအံၤ, နတိၢ်နီၣ်ယၤဘၣ်ဒံးဧါ ပျဲဟဲထီၣ်ယၤလၢနဟံၣ်ပူၤယ့ၢ်မးနီၤ. ဖဲလီၤန့ၣ်ပုၢ်ဒ့တဲအီၤ, ဟၢအၢ ယတနာ်ဘၣ် ယတနာ်ဘၣ်, ယတနာ်နၤလၢ နမ့ၢ်ဝဲဒၣ်ယဝဲၢ်ကၠီဘၣ် ယတနာ်ဘၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ, ဒီးတၢ်ပိာ်မုၣ်မ့ၢ်ဘၣ်ဃးလၢပုၢ်ဒ့အမါန့ၣ်နီၤ, မံ မံညီတဲဝဲဒၣ်မံဝဲမူနီၢ်န့ၣ်, တနီၣ်သးနီတစဲးဘၣ် ပှၤဟဲတဲဒၣ်ဒီးအဝဲအဝၤနာ်က့န့ၣ်နီၤ, တဲဝဲဒၣ် မုၢ်ဃါမုၣ်ဖိတဂၤန့ၣ် မံညီမူနီၢ်နၤ, မံညီဝဲဒၣ်လၢ မံညီတီၢ်ယုၢ်ကလါန့ၣ်, ဖဲလီၤန့ၣ်ပုၢ်ဒ့န့ၣ်တဲဒၣ်ဒီးပှၤတဂၤန့ၣ်လီၤ. ပှၤတဂၤန့ၣ်တဲအီၤ ဟဲတဲဒၣ်ဒီးန့ၣ် တဲဝဲဒၣ် ယမ့ၢ်ဝဲဒၣ်နဝဲၢ်ကၠီလီၤ, ယမံၤလၢဝဲၢ်ကၠီတဲဝဲ, အဃိန့ၣ်န့ၣ်နီၤ ပျဲထီၣ်ယၤလၢဟံၣ်ပူၤမး, ယအဲၣ်ဒိးယသ့ၣ်နီၣ်ဘၣ်နၤက့နီၤ, နကဲယဒ့ဖိအဃိန့ၣ်, ယအဲၣ်ဒိးထံၣ်ဘၣ်နၤဖးယံာ်လံနီၤ. အါပုၢ်ဒ့တဲဝဲဒၣ်, တမ့ၢ်ဘၣ်, ယဟဲအိၣ်ဖဲဖးယံာ်ဖးစၢၤလံနီၤ. ပှၤပိာ်တံၢ်ပိာ်ခွါ ပှၤလၢအကဟဲဒ်လၢယအိၣ်န့ၣ် တအိၣ်ဘၣ်နီတဘျီဘၣ်. ပှၤဒူဖိသဝီဖိဒၣ်လဲာ်န့ၣ် ကွၢ်ကၠိယၤလၢအယံၤန့ၣ် တဟဲမၤဘူးယၤနီတဂၤဘၣ်. မတၤတဂၤလၢကဟဲယအိၣ်ဘၣ်န့ၣ် အဃိန့ၣ် နတမ့ၢ်ပှၤဂ့ၤပှၤဝါဘၣ် နတမ့ၢ်ယကၠီဘၣ်. က့ၤကွံာ် က့ၤကွံာ်. ဖဲန့ၣ်ဘျီနီၤ, ပှၤတဲဝဲဒၣ်နီၤ ကွၢ်ကွၢ်မီၤ, တၢ်ဖးဒိၣ်တဒုန့ၣ် ထိၣ်ကဲလီၤလၢဖးဒိၣ်တဒုလီၤန့ၣ် ပှၤမဲလီၤစဲးခီလီၤစဲးနၤဧၢ, မဲလီၤစဲးခီလီၤစဲးလီၤန့ၣ် ပိာ်ထီၣ်ဝဲဒၣ်ကစၢၢ်ကပၤ ပိာ်ထီၣ်ဝဲဒၣ်ကစၢၢ်တၢ်လူၢ်န့ၣ်, ပိာ်ထီၣ်နီၤ နကွၢ်ခိၣ်သၣ်ခံ နအိၣ်ညါလၢသ့ၣ်ကၠီၤခံဝၣ်ကၠီၤခံန့ၣ် တဲဝဲဒၣ်ယူၤထီၣ်ဝဲဒၣ်သ့ၣ်ဖိဝၣ်ဖိထီၣ်န့ၣ် ဖျိးက့ၤထီၣ်လီၤမၢ်နီၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢပုၢ်ဒ့န့ၣ် အဝဲဒၣ်န့ၣ်ဒုးဘၣ်ကိၢ်တၢ်လၢအမါအဂီၢ်လံ တဘျီန့ၣ်နီၤ. ဘျီန့ၣ် အဝဲန့ၣ်တဲဘၣ်အမါန့ၣ် တဲဝဲဒၣ် အဝဲဒ့မုၣ်ဧၢ, မါဧၢ ဒ့မုၣ်ဧၢ, အဝဲဒၣ်အံၤဒုး နမ့ၢ်အိၣ်လၢဒဲတဂၤန့ၣ်နီၤ မ့ၢ်ဘၣ်လၢယမ့ၢ်လဲၤကွၢ်ထု ယမ့ၢ်လဲၤကွၢ် ဒ်သိးထုမ့ၢ်ဂ့ၤနီၤ, ယမ့ၢ်လဲၤဒၢအီထံဒၢအီနိမ့ၢ်ဂ့ၤ ယမ့ၢ်လဲၤလုၢ်ထံလုၢ်နိန့ၣ်နီၤ, နမ့ၢ်အိၣ်လၢဒဲပူၤန့ၣ် တဘၣ်အိးထီၣ်တြဲၤတဂ့ၤ. ပှၤမ့ၢ်ဟဲတဲနၤလၢ အကဲဝဲဒၣ်ယဒီပုၢ်ဝဲၢ် ပှၤလၢအဒီပုၢ်ဝဲၢ်ဒီးယၤမ့ၢ်ဂ့ၤ မတၤမ့ၢ်ဂ့ၤ, ပှၤမ့ၢ်လိၣ်တၢ်တမံၤဂ့ၤမံၤဂ့ၤမ့ၢ်ဂ့ၤ ပှၤမ့ၢ်ဟဲထီၣ်တမံၤဂ့ၤတမံၤဂ့ၤ ပှၤမ့ၢ်ဟဲဖဲနအိၣ်န့ၣ်နီၤ, တဘၣ်အိးထီၣ်န့ၢ်အီၤတြဲၤဒီး တဘၣ်မၢဟဲထီၣ်လၢဒဲပူၤတဂ့ၤနီၤ, တဘၣ်အိးထီၣ်န့ၢ်အီၤတြဲၤတဂ့ၤ, ဒီးတဘၣ်တဲတၢ်ဒီးတဂ့ၤနီၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢပုၢ်ဒ့အမါတဂၤနာ်က့ တၢ်ဝဲဒၣ်ကဲမုၢ်ဃါမုၣ်ဖိန့ၣ်နီၤ ကနၣ်ဝဲဒၣ်ဝၤကလုၢ်န့ၣ်လီၤနီၤ. ပှၤဟီၣ်ခိၣ်ဖိလၢအဂုၤအဂၤနာ်က့န့ၣ် တတဲဘၣ်တၢ်ဒီးဝဲနီတဘျီဘၣ်အဃိန့ၣ်နီၤ အဝဲနာ်ဝဲဒၣ်ဝၤန့ၣ်လီၤနီၤ. ကနၣ်ဝဲဒၣ်ဝၤကလုၢ်န့ၣ် မ့ၢ်ဘၣ်တဲဖဲဘျီန့ၣ် တဲသကိးပိၢ်သကိးတဲတၢ်ဖဲန့ၣ်လီၤန့ၣ် အီၣ်မ့ၤအီထံအိၣ်ဘှံးအိၣ်သါနီၤ. မုၢ်ဆ့ၣ်ထီၣ်သီတနံၤဘျီန့ၣ် တဲဝဲဒၣ်ပုၢ်ဒ့န့ၣ်နီၤ အဝဲလဲၤဒၢၣ်ဒီးထံလံတဘျီန့ၣ် ဖဲလၢအလဲၤဒၢၣ်ထံဝံၤ အလဲၤဒၢၣ်ထံဆၢကတီၢ်န့ၣ်နီၤ, အမါန့ၣ်အိၣ်တ့ၢ်လၢလီၢ်ခံဘျီန့ၣ် ပှၤပိာ်ခွါဟဲတဂၤနီၤ. ပှၤပိာ်ခွါဟဲတဂၤလၢကိးဝဲဒၣ်ဒ့မုၣ်, ဒ့မုၣ်, ဒ့မုၣ်, အိးန့ၢ်ကၠီတြဲၤမး တဲဝဲဒၣ် ယကဲဝဲဒၣ် အဝဲဒၣ်ပုၢ်ဒ့အကၠီ ဝဲၢ်ကၠီန့ၣ်မး ယကဲဝဲဒၣ်ဝဲၢ်ကၠီလီၤ. အဃိန့ၣ်န့ၣ်နီၤ အိးထီၣ်န့ၢ်ယၤတြဲၤ ဒ့မုၣ်, အိးထီၣ်န့ၢ်ကၠီတြဲၤမးနီၤ. ကၠီသၣ်ဝံၤသးလၢထံဘီန့ၣ် ကၠီအဲၣ်ဒိးအီထံတကဲလၢၤဘၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ်မ့မ့ၢ်လၢမုၢ်ဃါမုၣ်ဖိန့ၣ်ဒုးတအိးထီၣ်တြဲၤဘၣ်နီၤ. တသီၣ်တသဲဘၣ်အိၣ်ဃိဒိၣ်ပျံၤတၢ်ဖုးတၢ်နီၤ. ဖဲန့ၣ်ဘျီဒုးမ့ၢ်ဘၣ်တဲအါနံၤအါနံၤဘျီန့ၣ်န့ၣ် ပုၢ်ဒ့န့ၣ်နီၤ တၢ်တဲဝဲဒၣ်လၢတၢ်အၢတၢ်သီတဒုဖးဒိၣ်တဒုန့ၣ်နီၤ. တၢ်အၢတၢ်သီဖးဒိၣ်တဒုန့ၣ်ဒုး ပှၤဟဲကူၣ်ဝဲဒၣ်ပှၤဒီမိၢ်ဝၤခံဂၤတန့ၢ်ဘၣ်နၤဧၢ. ဖဲန့ၣ်ဝံၤဘျီန့ၣ်နီၤ ပှၤတၢ်ဖးဒိၣ်တဒုန့ၣ်ဒုး အဝဲန့ၣ်ထိၣ်ကဲထီၣ်လၢပှၤကူပှၤကညီန့ၣ်န့ၣ် ဖျိးလီၤလၢခူပူၤဝ့ၢ်ပူၤ လဲၤဝဲဒၣ်လၢဝဲၢ်ကၠီအိၣ်တၢ်လီၢ်လၢ ကစီၤပၤတၢ်လီၢ်တၢ်လီၢ်တၢ်ကျဲန့ၣ်နၤဧၢ. ဖဲန့ၣ်ဘျီန့ၣ် ဝဲၢ်ကၠီန့ၣ်နီၤ အဝဲန့ၣ် တထီၣ်ဘၣ်ကစီၤပၤဒံးဘၣ် ဖဲန့ၣ်ဆၢကတီၢ်န့ၣ် တကဲဘၣ်ကစီၤပၤဘၣ်နာ်က့န့ၣ် ကဲဝဲဒၣ်ကစီၤပၤမါအဃိန့ၣ်နီၤ. အဲၣ်ဘၣ်ဒီးကစီၤပၤဖိမုၣ်အဃိန့ၣ် ဒုးတၢ်ကစီၤပၤတၢ်န့ၣ် အဖိမုၣ်တဂၤအံၤလီၤဒီး အဃိန့ၣ်ဒုး တၢ်တဲဝဲလၢဝဲၢ်ကၠီန့ၣ် အိၣ်ဒီးအစိကမီၤန့ၣ်နီၤ ကစီၤပၤန့ၣ် အစိကမီၤဒိၣ်န့ၢ်အလီၢ်တစဲးဖိလီၤနီၤ. အဝဲဒၣ်နာ်က့အစိကမီၤဖးဒိၣ်လီၤနီၤ. အဃိန့ၣ် ဖဲလၢကစီၤပၤမၤမ့ၢ်တပ့ၢ်မၤမ့ၢ်တပီဘၣ်န့ၣ်နီၤ တဲဝဲဝဲၢ်ကၠီန့ၣ်က့ၤ မၤတၢ်ဝဲဒၣ်လၢတၢ်မၤလၢကစီၤပၤတၢ်မၤလီၢ်န့ၣ်လီၤ. လၢကစီၤပၤလီၢ်န့ၣ်လီၤ. ဒီးဖဲန့ၣ်ဘျီဒုးမ့ၢ်ဘၣ်တဲတၢ်အၢတၢ်သီဖးဒိၣ်တဒုန့ၣ်နီၤ တၢ်အၢတၢ်သီဖးဒိၣ်တဒုန့ၣ် မ့ၢ်ဝဲဒၣ်ဘလူဒီးတကးဖးဒိၣ်န့ၣ်လီၤ. အဝဲန့ၣ်ထိၣ်ကဲထီၣ်သးလၢပှၤကူပှၤကညီသ့နီၤ. ထိၣ်ကဲထီၣ်သးလၢပှၤကူပှၤကညီသ့ ထိၣ်လီၤဂာ်သးလၢပှၤကညီန့ၣ်သ့လီၤနီၤ. အဃိန့ၣ်န့ၣ် အဝဲန့ၣ် ပှၤဒွးဝဲဒုး ကလဲၤမၤသံဝဲဒၣ်ပုၢ်ဒ့အကၠီနၤ ဘၣ်မနုၤဃိလဲၣ်န့ၣ်နီၤ ကွၢ်ဝဲဒၣ်ပုၢ်ဒ့န့ၣ်တန့ၢ်ဘၣ်. ကွၢ်ဝဲဒၣ်ပုၢ်ဒ့န့ၣ်တမုာ်ဘၣ်ခီဖျိလၢအဲၣ်ဘၣ်ဝဲဒၣ်ဒီး မုၢ်ဃါဖိမုၣ်အဃိန့ၣ်နီၤ. ပှၤဘလူဒီးတကးတဒုန့ၣ်နီၤ ပှၤနၤဝဲန့ၣ်ဒုး ပှၤဆိကမိၣ်တၢ်တမုာ်ဘၣ်နီၤ. အဲၣ်ဒိးမၤသံဘၣ်သးပုၢ်ဒ့န့ၣ် မၤတန့ၢ်ဘၣ်နီၤ. ဒီးတဘျီန့ၣ် အဝဲဒုးဒွးကလဲၤမၤသံဝဲဒၣ်လၢဝဲၢ်ကၠီနၤ. ကလဲၤမၤသံဝဲဝဲၢ်ကၠီတကးဒံးဘၣ်န့ၣ် ကလဲၤအီၣ်ကလဲၤအီၣ်ဝဲဒၣ်ဘၣ်ဃးလၢ ဝဲၢ်ကၠီအဖိအမါဟံၣ်ဖိဃီဖိ ဘၣ်ဃးလၢကစီၤပၤအခူအဝ့ၢ် ကယဲၢ်မ့ၢ်ကစီၤပၤအဖိအလံၤအပျဲၢ်မုၣ်သ့ၣ်တဖၣ်န့ၣ် ခဲလၢာ်ခဲဆ့နီၤ အပျဲၢ်ဖိပျဲၢ်လံၤဖဲအိၣ်လၢ နူၢ်ပူၤစီၤပူၤသ့ၣ်တဖၣ်န့ၣ်နီၤ. အဝဲဘလူဒီးတကးဒုးဒွးလၢကလဲၤအီၣ်ဝဲခဲလၢာ်လီၤ. ဖဲန့ၣ်ဆၢကတီၢ်ဘျီန့ၣ်ယါနီၤ တဲဝဲဒၣ်လၢဘလူဒီးတကးဒုန့ၣ် လဲၤထိၣ်ကဲထီၣ်သးလၢ ပှၤကညီလၢဒိၣ်တၢ်ဂ့ၤဒိၣ်တၢ်ဝါဒိၣ်ပိာ်ခွါဂ့ၤဂ့ၤဝါဝါတဂၤနီၤ. ဘျီန့ၣ် အဝဲလဲၤဝဲဒၣ်လၢကစီၤပၤဝ့ၢ်ခီၣ်ထံးဘျီန့ၣ် ပှၤကစီၤပၤပျဲၢ်ဖိဒုးထံၣ်ထီၣ်ဒၣ်ရဲၣ်အီၤန့ၣ်လၢ ကစီၤပၤပျဲၢ်ဖိတဲဟ့ၣ် နကလဲၤဖျဲၣ် အဝဲတဲဝဲဒၣ် လဲၤအဝဲတၢ်ထိၣ်လီၤသးကညီၤသးသ့က့ၤ တဲဝဲဒၣ်တၢ်လၢတၢ်အၢတၢ်သီညါမ့ၢ်န့ၣ် မၤလီၤအဲၣ်မၤလီၤကွံအသး မၤလီၤသးကညီၤအသးသ့မးနီၤ. အဝဲန့ၣ်တဲဘၣ်ဝဲဒၣ်ကစီၤပၤပျဲၢ်ဖိန့ၣ် တဲဝဲဒၣ်ဒ်အံၤ တဲဝဲဒၣ် ကစီၤပၤပျဲၢ်သ့ၣ်ဧၢနီၤ, ယအဲၣ်ဒိးတဲဘၣ်တၢ်ဒီးယကၠီ တဲဝဲဒၣ်, ယကၠီန့ၣ် အကဲဝဲဒၣ်လၢဝဲၢ်ကၠီလၢ ကစီၤပၤအမါန့ၣ်နီၤ, အဝဲန့ၣ်မ့ၢ်ဒၣ်ယကၠီလီၤ တဲဝဲဒၣ်. အဃိန့ၣ်န့ၣ် ယအဲၣ်ဒိးလဲၤဟးအိၣ်ကိးဒီး ယအဲၣ်ဒိးထံၣ်ဘၣ်ဒီးအီၤ, ယတထံၣ်ဘၣ်ဒီးဘၣ်န့ၣ် ဖးယံာ်ဖးစၢၢ်လံနီၤ. ပှၢ်ဖဲန့ၣ်ဘျီဒ်န့ၣ် ပှၢ်ကစီၤပၤအပျဲၢ်ဖိအပျဲၢ်လံၤသ့ၣ်တဖၣ်န့ၣ် နာ်က့န့ၣ်နီၤ, ပှၢ်ဖုးဘၣ်သးလီၤနၤဧၢ, ဖုးဘၣ်သးနီၤ, တဲဝဲဒၣ်အဝဲသ့ၣ်တဖၣ်န့ၣ် ဖုးဘၣ်သးပှီၤပှီၤ တဲဝဲဒၣ်ဒီး အၢဒီး မ့ၢ်အဲၣ်ဒိးထံၣ်ဘၣ်ဒီး ပကက့ၤတဲန့ၢ်နၤယၤ တဲဝဲဒၣ်, ပကက့ၤတဲန့ၢ်နၤ အိၣ်ဖဲအံၤနီၤ, အိၣ်ခိးဖဲအံၤ. ဘျီဒီးမ့ၢ်ဘၣ်တဲတၢ်အၢတၢ်သီတဒုန့ၣ် ဘလူအၢသီဖးဒိၣ်တဒုန့ၣ်နီၤ, အဝဲန့ၣ်ဒီးအိၣ်ခိးတၢ်ဖဲန့ၣ်လီၤနီၤ, ထိၣ်ကဲထီၣ်သးလၢပှၤကညီဂ့ၤဂ့ၤဝါဝါတၢ်ဘျီန့ၣ် ခိးတၢ်နီၤ. နာ်က့န့ၣ်လၢကစီၤပၤပျဲၢ်ဖိအကျါတဂၤန့ၣ်ဒီးကွၢ်ဟုၣ်အီၤလီၤနၤ, ကွၢ်ဟုၣ်လီၤဒီး ပှၢ်ပှၤတဂၤမဲာ်သၣ်ချံန့ၣ်ဒီး တဂၢၢ်ဘၣ်နၤ, မဲာ်သၣ်ချံန့ၣ် ဘံၣ်ဆံးဘံၣ်ဖျံးဖျံး, ဘံၣ်ဆံးခရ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 ံး, ကွၢ်တၢ်ထံထံၣ် ဘံၣ်ဆံးထံထံၣ် ကွၢ်တၢ်လံန့ၣ်ထံၣ်လံန့ၣ်ထံၣ် မဲာ်သၣ်ချံတဂၢၢ်ဘၣ်နၤဧၢ ပှၤတဂၤ, ခိၣ်သ့ၣ်နာ်က့တဂၢၢ်ဘၣ်, ခီၣ်ဒ့စုဒ့ခီၣ်ဒ့နၤတဂၢၢ်ဒိၣ်ဒိၣ်ဘၣ်နၤဧၢ. ပှၢ်ကစီၤပၤပျဲၢ်ဖိတဂၤန့ၣ်ဒီး အဝဲကွၢ်တၢ်န့ၣ်ဘျီဒီး ပှၤအံၤဒီးမ့ၢ်ဟဲလံၣ်အီၣ်တၢ်ဟီဧါဧၢ, မ့ၢ်ဟဲလံၣ်အီၣ်တၢ်ဟီဧါ, အဝဲဆိကမိၣ်ယၤန့ၣ်မး. ဘၣ်ဆၣ်နာ်က့နီၤ တုၤမ့ၢ်လၢဖဲန့ၣ်တပျၢ်လီၤန့ၣ် ပှၤက့ၤကိးဝဲဒၣ်ဝဲၢ်ကၠီလီၤ, ဝဲၢ်ကၠီဟဲလီၤနီၤ. ဝဲၢ်ကၠီဆိကမိၣ်ဒီး အၢ ဒီးယဒ့ခွါဒီး မ့ၢ်နၤကါမ့မ့ၢ်ယဒ့ခွါဒီးသ့ကလီၤမးလဲၣ် တၢ်အံၤဒုဒီး ယလီၤဖးဒီး ယဒ့ဖိပုၢ်ဒ့ဒီးဖးယံာ်လံအဃိန့ၣ်ဒုး မ့ၢ်နီၢ်ကီၢ်ဧါ, မ့မ့ၢ်နီၢ်ကီၢ်ဒီး ယသူၣ်ခုသးခုဝဲသ့နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ဝဲၢ်ကၠီန့ၣ်ဟဲလီၤလီၤ. ဟဲဘျီဒီးဟဲတုၤဝဲဒၣ်ဖဲလၢ ဒၣ်ဝဲဘလူဒီးတကးဒုန့ၣ် ထိၣ်ကဲထီၣ်သးလၢအဒ့ဖိတဂၤန့ၣ်န့ၣ် ကိးလီၤသးလၢအဒ့ဖိတဂၤန့ၣ် ဘျီန့ၣ် ဝဲၢ်ကၠီတဲအီၤ ဟဲနုာ်ဟဲနုာ်ပုၢ်ဒ့မ့ၢ်ကၢ်ဒီး ဟဲနုာ် ပှၢ်နူၤဆဲးဖီးဟုၣ်ဝဲနၤဧၢ. ဖဲနူၤဆဲးဖီးဟုၣ်ဆၢကတီၢ်န့ၣ်နီၤ တဲဝဲဒၣ်လၢတၢ်အၢတၢ်သီဒုန့ၣ်န့ၣ် ဃၣ်ခိၣ်လၢအလီၢ်ခံတပၤန့ၣ် အမဲာ်သၣ်ချံနီၤ အိၣ်ညါသူကြံကနၤ, အမဲာ်သၣ်ချံလၢအဝဲတခီန့ၣ် အိၣ်ညါသူလါနီၤ, ဝ့ၢ်မၢယုၢ်ကနၤ အမဲာ်န့ၣ်နီၤ ဟဲလီၤကဲဖျါလီၤဖးထီခံဘ့ၣ်. ဖဲန့ၣ်လၢတၢ်ကပၤန့ၣ် မ့ၢ်ဘၣ်တဲန့ၣ်နီၤ ကစီၤပၤပျဲၢ်ဖိတဂၤဃီလၢကွၢ်ဟုၣ်တၢ်လီၤဆီလီၤဆီဘၣ်ဝဲဒၣ်န့ၣ်ဒုး ပှၢ်ဝဲဖုးဘၣ်သးလံနၤဧၢ ထံၣ်တၢ်ယါန့ၣ်ဘျီန့ၣ် ဘျီန့ၣ် ကစီၤပၤပျဲၢ်ဖိန့ၣ်ဒုး ပှၢ်အဝဲဒၣ်န့ၣ်နီၤ အခိၣ်နူာ်စံၣ်ယံၤနၤဧၢ, တတဲတၢ်တဘျီဃီဘၣ်နာ်က့န့ၣ် အခိၣ်နူာ်စံၣ်လီၤ. အဝဲန့ၣ်တဲဘၣ်အသကိးဖိသ့ၣ်တဖၣ် တဲဝဲဒၣ်ပှၤတဂၤအံၤဒုး တမ့ၢ်ဝဲဒၣ်ဝဲၢ်ကၠီ အပုၢ်ဒ့ဘၣ်လဲၣ် ပှၤတဂၤလီၤပျံၤလဲၣ်, အမဲာ်လီၤစဲၤနၤ ဖဲမုၢ်ကၢန့ၣ် အမဲာ်သၣ်ချံနာ်က့ အိၣ်ညါသူရူၢ်နၤလၢအဝဲတခီန့ၣ်နီၤ အိၣ်ညါသူလါန့ၣ်, နကွၢ်တလီၤဂာ်ပှၤကူပှၤကညီဘၣ် အမဲာ်လီၤစဲၤ နကွၢ်ဘၣ်ပှၤတဂၤတဂၢၢ်နီတစဲးဘၣ်. ဖဲန့ၣ်ကစီၤပၤပျဲၢ်ဖိခံဂၤန့ၣ်နီၤ တဲလိာ်သးဒၣ်နံၣ်နူနံၣ်နူဖဲန့ၣ်ဆၢကတီၢ်န့ၣ် ဝဲၢ်ကၠီန့ၣ်နီၤ က့ၤကွဲထီၣ်ဝဲဒၣ် အဝဲတၢ်အၢတၢ်သီတဒုန့ၣ်ဆူ အဝဲအနူၢ်ပူၤစီၤပူၤလၢ ကစီၤပၤဒီး ကစီၤပၤဖိမါဖိလံၤအိၣ်ဒၣ်လီၢ်န့ၣ်, ဖဲန့ၣ်ယါနီတဘျီန့ၣ် ပှၤမၤလီၤတၢ်အီၣ်တၢ်အီ, ဝဲန့ၣ်ဝဲၢ်ကၠီတဲဘၣ်ခ့ပှၤန့ၣ် တဲဝဲဒၣ်ခ့ပှၤသ့ၣ် ဟဲကၠီလီၤတၢ်အီၣ်တၢ်အီ ကတဲာ်ကတီၤထီၣ်သး ဟဲကၠီဒီးတၢ်အီၣ်တၢ်အီနီၤ တဲဝဲဒၣ်. ဖဲလီၤဒီးပှၤကတဲာ်ကတီၤဒီးတၢ်အီၣ်တၢ်အီဘျီန့ၣ် ပှၤအီၣ်တၢ်အီတၢ်ဘျီလံ, ပှၤအီၣ်တၢ်အီတၢ်ဘျီန့ၣ်နီၤ တၢ်ဝံတၢ်နါဖးဒိၣ်တဒုန့ၣ်ဒုးပှၤ အဝဲအီၣ်တၢ်န့ၣ်နီၤ လီၤပျံၤတံၢ်တဲဝဲဒၣ် တၢ်ဖံးတၢ်ညၣ်န့ၣ် ဒီခွးန့ၣ် အီၣ်လီၤဝဲတမီခံမီန့ၣ် တၢ်ဖံးတၢ်ညၣ်ဒီခွးန့ၣ် လၢကွ့ၢ်ကွ့ၢ်လီၤနီၤ. အၢ ဒီးအဝဲၢ်ကၠီဒုးဆိကမိၣ်ဒီး ယပုၢ်ဒီးတအီၣ်ဘၣ်အီဘၣ်ကီတၢ်ကဘၣ်ဒီးကဲဖိၣ်ဃဲယၤန့ၣ်, ဒီးတအီၣ်ဘၣ်အီဘၣ်တၢ်လၢကစီၤပၤခိဝ့ၢ်တၢ်ဝံတၢ်ဆၢယၤ တအီၣ်ဘၣ်ဝဲနီၢ်ခဲနီၢ်ခီဘၣ်အဃိန့ၣ်ဒုးဒီး ကအီၣ်ကဒါဝဲနီၤ. အါ ဝဲၢ်ကၠီန့ၣ် မၢထီၣ်ခံဂၤပှၤန့ၣ် ပှၤမၢဖီထီၣ်ကျီၢ်ဒီဒု ပနၢ်ဒီဒုနာ်က့ ထိးဒီဒုဧါ ကဆီဒီဒုဧါ ကသ့ၣ်ဒီဒုဧါနာ်က့န့ၣ် ပှၤဖီထီၣ်လီၤနီၤ. ပှၢ်မ့ၢ်န့ၣ်ဂၤဒုးအီဒ်န့ၣ် တဲဝဲဒၣ်ကးလံန့ၣ် တကးဒံးဘၣ်အီဒ်န့ၣ် နကွၢ်ကွၢ်မးတၢ်ဃံထီၣ်ပူၣ်ပှဲၤစပွဲခိၣ်န့ၣ်နီၤ အီၣ်ဝဲတဘျဲဒံးဘၣ်နီၤ. မ့ၢ်တဘျီန့ၣ်ဒုးန့ၣ် ကစီၤပၤပျဲၢ်ဖိခံဂၤန့ၣ်ဒုး ဟဲထီၣ်ကွၢ်ကၠူၣ်တၢ်လံအီၤ ကွၢ်ထီၣ်ဒီး အ့ အ့ ပှၤတဂၤဒုးဒီးအီၣ်တၢ်ဃံဖးညါဒုး ထီၣ်ပူၣ်တမီၢ်အံၤဒုး တမ့ၢ်ပှၤဂ့ၤပှၤဝါဝဲသ့ဧါ. မ့ၢ်ဒီးတကးလီၤတံၢ်ယၤသ့တၢ်ဒုးဒုး မ့ၢ်မတၤဂ့ၤတဒုလဲၣ် မဲာ်လီၤစဲၤခီၣ်လီၤစဲၤ ယထံၣ်ဒုးဖုးဘၣ်သးနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ မ့မ့ၢ်လၢဝဲၢ်ကၠီန့ၣ်ဒုး ပှၢ်အဝဲဖုးဘၣ်သးအံၤလီၤနၤဧၢ. ဒီးယဒ့ခွါနာ်က့ဒုး ပှၤစးလၢယဒိၣ်ထီၣ်ဒီး ပှၤအီၣ်တၢ်ဆူၣ်ဖျဲးဆူၣ်ဆူၣ်န့ၣ် ပှၤအီၣ်တၢ်ကဒုးထံၣ်ဘၣ်နီတဂၤဘၣ် အဝဲဖုးဘၣ်သးအံၤလီၤနီၤ. ဖဲအဝဲဖုးဘၣ်သးဆၢကတီၢ်ဘျီန့ၣ် အဝဲန့ၣ်က့ၤဃီၤကရီဝဲဒၣ်ဆူၣ်အမါအိၣ်န့ၣ် ပှၢ်ဝဲၢ်ကၠီန့ၣ် အခိၣ်နူာ်စံၣ်လီၤနီၤ. အဝဲက့ၤကရီဃီၤဆူၣ်အမါအိၣ်လီၤန့ၣ် တဲဝဲဒၣ်မါ တမ့ၢ်ဘၣ်နီၤ. အဝဲဒၣ်ခဲခဲဒုးန့ၣ် ပှၢ်တၢ်တဂၤဟဲတဲ ဟဲကိးလီၤသး ဟဲတဲဝဲဒၣ်လၢ သးကၠီလၢယၤခါ ယကွၢ်ဒုး ယပျံၤညီ ယကၠီၣ်ထံသးတစဲးတစဲးယ့နီၤ. အဃိန့ၣ်ဒုး ယမါဧၢနီၤ, အံၤ လဲၤလီၤဆူယခ့ယပှၤကျါန့ၣ် လဲၤလီၤဆူယခ့ယပှၤကျါန့ၣ် ဘျီန့ၣ် ယကတဲဃာ်နၤလၢယခ့ယပှၤလၢကကွၢ်ဟုၣ်ကွၢ်ထွဲနၤလၢဂ့ၤဂ့ၤလၢက့ၤလဲၤလီၤလၢယခ့ယပှၤသ့ၣ်တဖၣ် ပှၤအါပှၤဂီၢ်အကျါန့ၣ် လဲၤလီၤလၢသုးမုၢ်သံၣ်ဘိအကျါန့ၣ် တဲဘၣ်ဒီးနမိၢ်န့ၣ် ဒီးတဲဘၣ်ဒီးနပၢ်န့ၣ် မ့မ့ၢ်လၢယၤဒီး ယၤဒီးယခ့ယပှၤဖဲတစဲးတမှဲးဒီး ယကကတဲာ်ကတီၤထီၣ်ယသးယ့ၣ်လီၤန့ၣ် ယကထုးထီၣ်ဝဲဒၣ်ဒီး ယဒီယဃဲယနးဖးထီသ့ၣ်တဖၣ် ယကတဲာ်ကတီၤထီၣ်သးယ့ၣ်လီၤ. ဖဲန့ၣ်ဆၢကတီၢ်နီၤ ပှၢ် တၢ်တဲဝဲဒၣ်လၢဝဲၢ်ကၠီန့ၣ်နီၤ လဲၤတဲဘၣ်ဝဲဒၣ်အမါတၢ်ကန့ၣ် ဝံၤဆၢကတီၢ်န့ၣ် အမါန့ၣ်နီၤ လဲၤလီၤကရီနီၤ စံၣ်လီၤကရီဝဲဒၣ်ဆူကစီၤပၤခံဂၤပှၤလၢ အပျဲၢ်အဘီၣ်လၢသုးမုၢ်သံၣ်ဘိသ့ၣ်တဖၣ်အကျါန့ၣ်နီၤ ပှၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဒီးကတီၤထီၣ်သးဒီဒူၣ်ဒီပြၢနၤ. ဖဲန့ၣ်ဘျီန့ၣ်န့ၣ် ပှၢ်အိၣ်ဘၢ ပှၤအိၣ်ခူသူၣ် ပှၤပ့ၤန့ၢ်ဝဲဒၣ် အဝဲနီၢ်ပၤမုၣ်ဖိတဂၤန့ၣ် အဝဲဒ်သိး ခးဖးဒိၣ်တဖျၢၣ်အပူၤန့ၣ် ပှၤပျဲလီၤဒၣ်သုးမုၢ်သံၣ်ဘိပှဲၤပှဲၤလီၤနီၤ. ဝဲၢ်ကၠီန့ၣ် မၢဝဲဒၣ်ခံဂၤပှၤသ့ၣ်တဖၣ်န့ၣ် ခိးတြဲၤသ့ၣ်တဖၣ်န့ၣ် မၤမၤလၢပံၤပံၤလၢပှဲၤပှဲၤလီၤနီၤ. ဖဲန့ၣ်ဘျီဒုန့ၣ် ဝဲၢ်ကၠီဒုတဲသကိးဒၣ်ဒီး အဝဲဒၣ် အဝဲဘလူဒီးတကးဒုအံၤန့ၣ် တဲဝဲဒၣ် အဝဲအဟဲကိးလီၤသးလၢပုၢ်ဒ့တဂၤန့ၣ် ဝဲၢ်ကၠီန့ၣ်တဲသကိးဒၣ်ဖဲန့ၣ်တပျၢ်ဝံၤဘျီနီၤ ဖဲဘလူဒီးတကးဒုန့ၣ်ဒု တဲဝဲဒၣ်ကၠီဧၢ, အီၣ်နတၢ်အီၣ်ဒုကကးလံအဃိန့ၣ်ဒု အဝဲတနံၤညါဒု ယကဘၣ်လဲၤဟးလိာ်ကွဲကဟးကွၢ်လၢနခူနဝ့ၢ်ပူၤတဘျီနၤ တဲဝဲဒၣ်. လၢဟးလီၤဘျီန့ၣ်နီၤ လၢတၢ်လီၢ်ခံန့ၣ်နီၤ ဝဲၢ်ကၠီကွၢ်စူၣ်လီၤဒ်တထံၣ်ဃီန့ၣ် က့ၤလီၤတကုးန့ၣ် ဝဲၢ်ကၠီန့ၣ် ကွၢ်စူၣ်လၢတၢ်ကဆိးန့ၣ် အ့ၣ် တၢ်ဒုထိၣ်ကဲထီၣ်ပာ်သ့သးလၢဒီးတကးဖးဒိၣ်ဒုဒု ဘလူဖးဒိၣ်ဒီးတကးဖးဒိၣ်ဒုဒု အမဲာ်လီၤစဲးခီလီၤစဲးဖးဒိၣ်ဒုဒု အ့ၣ် အ့ၣ် ဒီးပြဲဘၣ်နၤဧၢ ပှဲၤလီၤဝဲဒၣ်လၢ အဝဲနူၢ်ပူၤစီၤပူၤဖဲဒီး ဖဲန့ၣ်ဆၢကတီၢ်လၢဒု ပှၢ်ဝဲၢ်ကၠီန့ၣ်ဒု တဲဘၣ်ခ့ပှၤသ့ၣ်တဖၣ်တဲဖိလံၤသ့ၣ်ဧၢ, ခ့ပှၤသ့ၣ်ဧၢ ကတီၤသးလီၤ ကစီၤပၤနာ်က့တဲလီၤခ့ပှၤသ့ၣ်တဖၣ်လီၤန့ၣ် တဲဘလူဖးဒိၣ်န့ၣ် ထိၣ်ကဲထီၣ်သးဖဲန့ၣ်ဒီး ပျၢ်နကွၢ်ဟုးဖၢန့ၣ် အိၣ်ညါတူၢ်လူၢ်ကူၣ်ဖးဒိၣ်န့ၣ် ဟုးဖၢလၢန့ၣ်ဒု ဖးတူၢ်လူၢ်ကူၣ်ဖးဒိၣ်နီၤ, တူၢ်ထီၣ်သးဖးဒိၣ်လီၤန့ၣ် ပှၢ်ဆ့ၣ်နီၤအိၣ်ဘှံးညီဖဲန့ၣ် တပျၢ်ဖဲန့ၣ်ဝံၤဘျီန့ၣ်နီၤ, တၢ်ထိၣ်ဆံးလီၤဒီးသးဃဲးလီၤန့ၣ် က့ၤဝဲလီၤဆူ အဝဲနူၢ်ပူၤစီၤပူၤတၢ်ချၢခံလီၤက့ၤလီၤနၤ ပှၢ်ဝဲၢ်ကၠီဖဲန့ၣ်ဘျီဒုန့ၣ် ပှၢ်ဖုးဘၣ်သးလၢကၠီတဲဝဲဒၣ်, အံၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ပှၤမ့ၢ်ဟဲတဲဝဲဒၣ် ပှၤမ့ၢ်ဟဲကိးလီၤသးလၢ ယပုၢ်နာ်က့န့ၣ် တဘၣ်ဟဲပျဲနုာ်ဆူယနူၢ်ပူၤစီၤပူၤ ယခူပူၤဝ့ၢ်ပူၤနီတဂၤလၢၤတဂ့ၤ ခ့ပှၤသ့ၣ်, ကစီၤပၤန့ၣ်ဟ့ၣ်လီၤတၢ်ကလုၢ်လံ, ဝဲၢ်ကၠီန့ၣ်ဟ့ၣ်လီၤတၢ်ကလုၢ်လံ, တဘျီန့ၣ်ဖဲန့ၣ်ဝံၤဘျီဒုန့ၣ်နီၤ, အဝဲသ့ၣ်တဖၣ်န့ၣ်ဒုအိၣ်ဃံးထီၣ်က့ၤလံနၤဧၢ, ကတဲာ်ကတီၤဃံးထီၣ်က့ၤအခူအဝ့ၢ်လံတဘျီန့ၣ် ဒီးစးထီၣ်ဖဲန့ၣ်လီၤ တဲဝဲဒၣ်, ဘလူဖးဒိၣ်ဒုဒုန့ၣ် ဟဲတုၤညီဖဲပှၤဒီဒူၣ်ဒီထၢ ပှၤခူဖိဝ့ၢ်ဖိ ပှၤကညီဒီဒူၣ်ဒီထၢအကျါဖဲန့ၣ်ဘျီန့ၣ်, အါ, ဟးအီၣ်ပှၤကညီလံနၤဧၢ, တဟါန့ၣ် ဟးအီၣ်ပှၤကညီ ယဲၢ်ဂၤဃုဂၤနွံဂၤဃိးဂၤ, ယဲၢ်ဂၤဃုဂၤနွံဂၤဃိးဂၤ ပှၢ်ကစီၤပၤအခူဝ့ၢ်န့ၣ်တဘျီန့ၣ်နီၤ ပှၤတဲတၢ်နၢအုၣ်ဒၣ်လံ ပှၤတဲတဘျီညါခူဝ့ၢ်တဖျၢၣ်အပူၤဒီး တၢ်နၢအုၣ်နၢဖုးရၣ် ပှၤလဲၤကွၢ်စူၣ်နၤဧၢ ပှၤတဲအ့ၣ်တၢ်ဃံထီၣ်ပူၣ်ညါဒီပုၢ်ဒီပုၢ်, ဖဲန့ၣ်ဘျီဒု ဝဲၢ်ကၠီဒုဖုးဘၣ်သးလံ ဘျီဒီး အခ့အပှၤဒီးကစီၤပၤသ့ၣ်တဖၣ်န့ၣ် ပိာ်သကိးတဲသကိးဒၣ်လံ, တဘျီညါဒု ဒ်လဲၣ်ဂ့ၤဒ်လဲၣ်ဂ့ၤဒု ပကဘၣ်ဒုးဝဲဒၣ်ဒီး တၢ်တဒုအံၤလီၤနီၤ ပကဘၣ်ဒုးဝဲဒၣ်ဒီးပှၤတဂၤအံၤလီၤ. တၢ်တဒုအံၤဒု ဟဲနုာ်လီၤလၢပခူပဝ့ၢ်ပူၤန့ၣ်လံ ပကဘၣ်လူၤမၤသံယါလဲၣ် မ့ၢ်ပဆိကမိၣ်တဘၣ်လၢၤဘၣ်နီၤ. မ့ၢ်ထိၣ်ကဲထီၣ်သးလၢပှၤဂ့ၤပှၤဝါဒီး နကွၢ်နီၣ်အမဲာ်ဘၣ်ဝဲလဲၣ် တဲဝဲဒၣ်. မ့ၢ်ထိၣ်ကဲထီၣ်သးလၢပှၤကညီတဂၤဒီး နကွၢ်ဒီးတကဲဝဲဒၣ်တၢ်အၢတၢ်သီဒီး ကဲဝဲဒၣ်ပှၤကူပှၤကညီလီၤအဃိန့ၣ် နကမၤသံဘၣ်နာ်က့ကီ တဲဝဲဒၣ်. ဘျီန့ၣ် ပှၤအါဒံအါဂၤနၤဧၢ ပိာ်သကိးတဲသကိးတၢ်ဘျီန့ၣ် ပှၤကစီၤပၤဟ့ၣ်လီၤတၢ်ကလုၢ်လံ တဘျီန့ၣ် တဲဝဲဒၣ်နီၤ ပှၤလၢအမၤသံဝဲဒၣ်ဘလူဖးဒိၣ် ပှၤလၢအမၤသံဝဲဒၣ်တၢ်တဂၤအံၤ မ့ၢ်န့ၢ်တဂၤန့ၣ်နီၤ အဲၣ်မိၣ်န့ၢ်ဘၣ်သးလီမတၤလဲၣ် တၢ်လၢလိၣ်ဘၣ်သးလီဝဲန့ၣ် ကမၤလၢပှဲၤန့ၢ်ဝဲခဲလၢာ်နီၤ. ဘျီန့ၣ်ယါနီၤ ပှၤအါဒံအါဂၤပိာ်သကိးတဲသကိးတၢ်တဘျီန့ၣ် ပှၤဘိးဘၣ်သ့ၣ်ညါလီၤလံ ဒီးဖဲတဘျီန့ၣ် ပှၤအိၣ်လၢခိဧါ ပှၤအိၣ်လၢဝ့ၢ်ဧါ ပှၤအိၣ်ဖဲလဲၣ်အိၣ်ဖဲလဲၣ်န့ၣ် ကွၢ်နၢ်ဟူလံနၤဧၢ တၢ်ကစီၣ်ဟူထီၣ်လံ တဲဝဲဒၣ် တၢ်ဖးဒိၣ်တဒုဟဲအီၣ်ဝဲဒၣ်ကစီၤပၤ အခ့အပှၤ အခ့အပှၤအဖိအလံၤအထံဖိကီၢ်ဖိန့ၣ် ပှၤအီၣ်ဝဲတနံၤန့ၣ် လၢယဲၢ်ဂၤဃုဂၤတဆံ ယဲၢ်ဂၤဃုဂၤတဆံနၤဧၢ. ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲန့ၣ်နီၤ အါ မိၤဆိတဂၤနာ်က့ဒု ဘၣ်တနံၤန့ၣ် အဝဲန့ၣ်ဒွးကလဲၤဃုခးဒၣ် မိၤဆိန့ၣ် ဟးဘျီဒုဟးဖျိးနၤဧၢ. အဝဲဟးဖျိးဘျီဒု လဲၤဘၣ်ဝဲဒၣ် မ့ၢ်ဘၣ်တဲန့ၣ်နီၤ ဟးဖျိးလီၤလဲၤဘၣ်ဝဲဒၣ်လၢ ပုၢ်ဒ့အအိၣ်တၢ်လီၢ်လၢအဃုာ်ပူၤလၢ အဒဲအဒၢးန့ၣ် ဖဲန့ၣ်ဘျီဒီး မ့ၢ်ဘၣ်တဲမိၤဆိတဂၤန့ၣ် ဟးဖျိးတပှၢ်တၢၢ်ဒီး ဒွးဟဲက့ၤလၢဟံၣ်န့ၣ် ဟဲက့ၤတဘၣ်လၢၤဘၣ် တၢ်ခံးမုၢ်ခံးမုၢ်နၤလံနီၤ. ဘျီအဝဲလဲၤတုၤဖဲပုၢ်ဒ့အန့ၣ် အဒၢးလီၤ လဲၤတဲဝဲဒၣ်ပုၢ်ဒ့ တဲဝဲဒၣ်ပုၢ် ဖိဒိၣ်ခွါနီၤ ယဟးဖျိးမး ယကဲမိၤဆိလီၤ ယဟးဃုခးတၢ် ယဟးဖျိးအဃိန့ၣ် ယကဟဲထီၣ်မံအိၣ်ကိးနၤဖဲနဒဲနဒၢးနီၤ. ဖဲလီၤပုၢ်ဒ့တဲဝဲဒၣ်အိၣ်ခိးဒံး တချုးလၢနဟဲထီၣ်လၢယဒၢးပူၤဒံး တချုးလၢနဟဲထီၣ်ဒံးဘၣ်န့ၣ် ယကဘၣ်စါကွၢ်နၤ နကဲပှၤအၢပှၤသီဧါ နကဲပှၤဝံပှၤနါ နကဲတၢ်အၢတၢ်သီဧါန့ၣ် ကဘၣ်စါကွၢ်နၤ. ဖဲန့ၣ်ဘျီန့ၣ်နီၤ ပုၢ်ဒ့န့ၣ် စါကွၢ်ဝဲဒၣ်ဖါတံၢ်တဂၤန့ၣ်နၤဧၢ. စါကွၢ်ဝံၤလီၤဒီး ဖါတံၢ်တဂၤန့ၣ် တဲဝဲဒၣ် ယတမ့ၢ်ပှၤအၢဘၣ်လီၤဒီး အၢဒီး တဲဝဲဒၣ်ဖိၣ်ဃဲပုၢ်ဒ့နာ်က့တဲ အၢ မ့ၢ်တဲဖါတံၢ်ဟဲထီၣ် နမ့ၢ်ဟးဖျိးဝဲန့ၣ်ဒီး ဟဲထီၣ်မံအိၣ်ကိးသ့လီၤမးလဲၣ်လၢယဒၢးပူၤန့ၣ်. ဘျီဒီးအဝဲလဲၤထီၣ်မံန့ၣ် တဲဝဲဒၣ်ဖု အဝဲဒၣ်ဖါတံၢ်တဂၤန့ၣ် ဖါတံၢ်မိၤဆိန့ၣ် တုၤမ့ၢ်လၢလဲၤထီၣ်မံဝဲဒၣ်လၢ တဲဝဲဒၣ်ဖု ပုၢ်ဒ့ အဝဲပုၢ်ဒ့ဖိၣ်ဃဲဧါန့ၣ် အဟံၣ်ပူၤဘျီန့ၣ်နီၤ အဝဲလဲၤတဲသကိးဒၣ် တဲဝဲဒၣ် နၢ်ဟူလၢကစီၤပၤဝ့ၢ်ပူၤန့ၣ်နီၤ, ပှၤမံၤလၢဝဲၢ်ကၠီတဂၤ တဲဝဲဒၣ်, ပှၤမံၤလၢဝဲၢ်ကၠီတဂၤန့ၣ်ဒုး အဝဲကဲကစီၤပၤအမါမး, အဃိန့ၣ် ဘိးဘၣ်သ့ၣ်ညါလီၤတၢ်လံ, ကစၢ်စီၤပၤန့ၣ် ဘိးဘၣ်သ့ၣ်ညါလီၤလံ တဲဝဲဒၣ်, ပှၤအၢပှၤသီဘလူဖးဒိၣ်တဒုနၤ တဲဝဲဒၣ်, လဲၤအီၣ်ဘလူဒီးတကးဖးဒိၣ်တဒုန့ၣ် လဲၤအီၣ်ဝဲဒၣ်အခူအဝ့ၢ်အထံဖိကီၢ်ဖိနၤဧၢ, အဃိန့ၣ်န့ၣ် ပှၤလၢအဖျဲး ပှၤလၢအကျၢအခီ ပှၤလၢအဒုးတၢ်ဖျဲး ပှၤလၢအကျၢအခီသ့ၣ်တဖၣ်န့ၣ် မ့ၢ်အိၣ်န့ၣ်နီၤ, မ့ၢ်လဲၤမၤစၢၤကွၢ်တထံၣ် တဲဝဲဒၣ်, ဒီးမ့ၢ်လဲၤမၤစၢၤဘျီဒ်န့ၣ်န့ၣ် တဲဝဲဒၣ်, တၢ်လၢမိၣ်န့ၢ်ဘၣ်သးလီဘၣ်န့ၣ် ကစီၤပၤမ့ၢ်ဂ့ၤ ကစီၤပၤအမါမ့ၢ်ဂ့ၤ ကစီၤပၤအမါလၢဝဲၢ်ကၠီတဂၤန့ၣ်မ့ၢ်ဂ့ၤ တဲဝဲ ကဟ့ၣ်မၤစၢၤဝဲဒၣ်တၢ်လၢမိၣ်န့ၢ်သးလီန့ၣ် ကမၤန့ၢ်ဝဲခဲလၢာ် တဲဝဲဒၣ်. အဃိန့ၣ်န့ၣ် အဝဲသ့ၣ်လိၣ်ဘၣ်ဝဲဒၣ်ပှၤကညီလၢ ကလဲၤဒုးစၢၤဝဲဒၣ်တၢ်တဒုန့ၣ်လီၤ. ဒီးတၢ်တဒုန့ၣ်န့ၣ် ထိၣ်ကဲထီၣ်သးလၢပှၤကညီဒီးသ့ တဲဝဲဒၣ်. ဒီးထိၣ်ဒိၣ်ထီၣ်ဒီးအသးသ့ အီၣ်တူၢ်အီၣ်ကလီပှၤကညီန့ၣ် လီၤပျံၤလီၤဖုးဒိၣ်မး. ပှၢ်ပုၢ်ဒ့ယၤ တဘျီန့ၣ်ဒီး ပှၢ်ဝဲၢ်ကၠီဒီး ဆိကမိၣ်သးဒုး ကဘၣ်မ့ၢ်ယကၠီလီၤ. တဘျီန့ၣ် ပုၢ်ဒ့န့ၣ်နီၤ တဲဘၣ်အမါန့ၣ် မါဧၢ တဲဝဲဒၣ်, ခဲမုၢ်ဆ့ၣ်ဒုးပိာ်ထီၣ်ယခံနီၤ, နအိၣ်ထီၣ်ဒီးဟုးဒီးသးလံဧါ. အမါတဲအီၤ ဝၤဧၢ ခဲဒုး တအိၣ်ထီၣ်ဒံးတဝၢ်ဘၣ် ဘၣ်ဆၣ်နာ်က့ဒုး ဆူမဲာ်ညါတစဲးဒုးတသ့ၣ်ညါလၢၤဘၣ်နီၤ. မ့ၢ်နာ်က့ဒုး ဆူမဲာ်ညါတစဲးဒုး အိၣ်ထီၣ်ဒီးဟုးဒီးသးသ့လီၤ. အဃိဒုး ခဲခဲဒုး ယတအိၣ်ထီၣ်ဒီးဟုးဒီးသးဒံးဘၣ်နီၤ. မုၢ်ဃါမုၢ်ဖိန့ၣ် တဲဝဲဒၣ်အဝၤလၢပုၢ်ဒ့န့ၣ် ဖဲန့ၣ်ပုၢ်ဒ့တဲဝဲဒၣ် မ့ၢ်ကန့ၣ် မါဧၢနီၤ ခဲမုၢ်ဆ့ၣ်ဒုးပိာ်လိာ်သးခံဒီးယၤ ပကလဲၤလီၤနီၤ. ယကလဲၤကွၢ် ဘၣ်ဃးလၢတၢ်ဖးဒိၣ်တဒုန့ၣ်ဒုး ယကလဲၤ ယအဲၣ်ဒိးလဲၤဒုးဒီးနီၤ ယအဲၣ်ဒိးလဲၤဒုးအီၤ ယအဲၣ်ဒိးလဲၤမၤသံဘၣ်သးလၢယကစၢ်လီၤနီၤ ယအဲၣ်ဒိးလဲၤမၤသံဘၣ်သး. အဃိန့ၣ်န့ၣ် ခီဖျိလၢပှၤလိၣ်ဘၣ်တၢ်မၤစၢၤအဃိန့ၣ် ယဲနာ်က့ ယအဲၣ်ဒိးလဲၤမၤစၢၤဘၣ်သးပှၤကူပှၤကညီနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒီးလၢအဖုၣ်န့ၣ် မုၢ်ဆ့ၣ်ထီၣ်လံဧါ မုၢ်ဆ့ၣ်ထီၣ်လံဧါနီၤ ပုၢ်ဒ့န့ၣ်ဒုး အဝဲန့ၣ်နီၤ မ့ၢ်ပှၤလၢအကျီဖျဲးတဂၤအံၤလီၤ. တကးဒံးဘၣ်နာ်က့နီၤ အဝဲအခးချံၣ်န့ၣ် ဘျၢဒိၣ်မးနီၤ အချံၣ်တခိၣ်န့ၣ်န့ၣ် နဖ့ၣ်ကလီကလး နဖ့ၣ်တန့ၢ်ဘၣ်တဲဝဲဒၣ်. ဒီးအချံၣ်ဆၣ်န့ၣ်အိၣ်တဘ့ၣ်လီၤနီၤ ချံၣ်ဒီတခိၣ်ညါန့ၣ် အဆၣ်န့ၣ်အိၣ်တဘ့ၣ်လီၤနီၤ. လၢဖုဖးဒိၣ်ဖုယ့ၢ်သ့းဟ့ၣ်အီၤန့ၣ် အဝဲန့ၣ်ဒုး ကၠီဒီးချံၣ်တခိၣ်ဒီးချံၣ်ဆၣ်တဘ့ၣ် ဝံထီၣ်ဒီးထၢၣ်ပာ်ပူဖိတဖျၢၣ် ဘျီဒီးအမါနာ်က့န့ၣ်နီၤ မုၢ်ဃါမုၢ်ဖိန့ၣ် ကတီၤထီၣ်ကီဒီးအလီၢ်ကျဲတစဲးဒီးမှဲးနီၤ. ပှၢ်တဲဝဲဒၣ် ပုၢ်ဒ့အမါတဂၤန့ၣ်ယၤ ဂ့ၤတၢ်ခါဒုး ဒိၣ်ပိာ်မုၣ်ဂ့ၤတၢ်ခါန့ၣ်န့ၣ် အံၤ နကွၢ်ထံၣ်ဃီန့ၣ်န့ၣ် ပှၤထံၣ်ထီၣ်ဒၣ်ရဲၣ်ထံၣ်ဃီန့ၣ် ပှၤမံတန့ၢ်အီၤတဝံၣ်နီတဂၤလၢၤဘၣ်. စးထီၣ်လၢပှၤပိာ်တံၢ်ပိာ်ခွါမ့ၢ်ထံၣ်ထီၣ်ဝဲဒၣ် တၢ်ပှၤပိာ်မုၣ်ဒၣ်လဲာ်န့ၣ် ထံၣ်ထီၣ်ဝဲဒၣ်ပုၢ်ဒ့အမါန့ၣ်နီၤ ပှၤစဲးကိးဒံနီၢ်ဂၤဒဲးလီၤ တဲဝဲဒၣ်. ဖဲလီၤန့ၣ်ပုၢ်ဒ့န့ၣ်နီၤ အဝဲဒၣ်န့ၣ်ဒုးလဲၤလံ လဲၤဝဲဒၣ်ဆူကစီၤပၤခူကစီၤပၤဝ့ၢ်န့ၣ် ဘျီန့ၣ် အဝဲလဲၤတုၤလၢကစီၤပၤခူကစီၤပၤဝ့ၢ်လီၤဒီး ကစီၤပၤပျဲၢ်ဖိပျဲၢ်လံၤထီၣ်န့ၣ် ထံၣ်ထီၣ်ဝဲဒၣ်ပုၢ်ဒ့နၤဧၢ ပှၤတဲ ဝ့ၢ် နၤအံၤနကဲမနုၤလဲၣ် နကဲတၢ်အၢတၢ်သီ နကဲဒီးတကးဖးဒိၣ်တဒုဃီလၢဟးအီၣ်တူၢ်အီၣ်ကလီၤတၢ်ဒုန့ၣ်ဟီဧါ. ပုၢ်ဒ့န့ၣ်တဲဝဲဒၣ်တမ့ၢ်ဘၣ် ယၤန့ၣ်ယကဲပုၢ်ဒ့မး တဲဝဲဒၣ် ယကဲပုၢ်ဒ့. ယအဲၣ်ဒိးထံၣ်ဝဲဒၣ်ဝဲၢ်ကၠီမ့ၢ်ဝဲၢ်ကၠီတဂၤဃီလၢအဒီပုၢ်ဝဲၢ်ဒီးယၤတဂၤန့ၣ်ဧါနၤ. အဃိန့ၣ်ဘျီန့ၣ်နီၤ ပှၢ်ကစီၤပၤပျဲၢ်ဖိနာ်က့တဘျီန့ၣ် ဖုးဘၣ်သးနၤဧၢ ကစီၤပၤပျဲၢ်ဖိတဲဒီးလၢညါကၢပှၤဟဲတဂၤတဲလီၤသးကိးလီၤသးလၢပုၢ်ဒ့အံၤဒီး ဒီးအံၤဂၤဒီးပုၢ်ဒ့ဒီးတဂၤမ့ၢ်ဒီးတကးဟီၣ်တၢ်တဒုအံၤ ဒီးပှၤကွၢ်ဃီဒီးလၢအမါဒီးဒိၣ်တၢ်ဂ့ၤဒိၣ်တၢ်ဝါဒီး ဖဲလီၤဖါတံၢ်မိၤဆိန့ၣ်ပိာ်ဝဲဒၣ်ပုၢ်ဒ့ခံနၤဧၢ. ဖါတံၢ်မိၤဆိတဲဝဲဒၣ် ဟ့ၣ်ဟ့ၣ်တၢ်တဂၤမ့ၢ်ဒီးတကးဘၣ်တဲဝဲဒၣ် အကဲဝဲဒၣ်ပှၤကညီလၢ ပှၤကညီဖိၣ်ဃဲဖိတဂၤလီၤတဲဝဲဒၣ်. ဖိၣ်ဃဲတဂၤပှၤကိးမံၤလၢပုၢ်ဒ့နၤဧၢ. ဒီးအိၣ်ဒီးအမါတဂၤန့ၣ် အိၣ်လၢကစၢၢ်ခံကလိကျါလၢ ပှၤလဲၤတတုၤက့ၤတတုၤတၢ်အလီၢ်လီၤ အဝဲသ့ၣ်န့ၣ်. အဝဲသ့ၣ်အဃိန့ၣ်ဒီးပုၢ်ဒ့တဂၤန့ၣ် အလီၤဖးဒီးအကၠီတဂၤဖးယံာ်လံအဃိန့ၣ် အဲၣ်ဒိးထံၣ်ဘၣ်ကၠီနီၤ. ဒီးဖဲန့ၣ်ဒုးပှၢ်ကစီၤပၤပျဲၢ်ဖိနာ်က့နီၤ ဆိကမိၣ်တၢ်တဘၣ်လၢၤယဘၣ်နၤ တဘျီန့ၣ်ဒုး ကစီၤပၤပျဲၢ်ဖိလၢအကျါတဂၤန့ၣ် ပှၢ် အဝဲန့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်ပုၢ်ဒ့တဂၤတဘျီဃီ ကၠီဒီးချံၣ်တခိၣ်ဒီးချံၣ်ဆၣ်တဘ့ၣ်ဘျီန့ၣ်နီၤ အဝဲန့ၣ်ကွၢ်ဒၣ်ပှၢ်ပှၤတဂၤဒုး ပှၢ်ဒုၣ်ဒ့ဂ့ၤနၤဧၢ. ပှၤတဂၤဒုးပှၢ် မ့ၢ်နၢ်ကါပှၤလၢအဖျဲးတဂၤနီၤလီၤအသးနၤ တဲဝဲဒၣ်ကစီၤပၤပျဲၢ်ဖိအကျါတဂၤန့ၣ် အကွၢ်တၢ်န့ၣ်နီၤ အဘိၣ်ကသ့ၣ်ညါတၢ်ဟီနၤ ဒ်သိးလီၤဂာ်ဒ်သိးလၢဘိၣ်ကကျၢၤတၢ် ဘိၣ်ကကျၢၤတၢ်မူနီၢ်တဂၤယ့နီၤ. ဘျီန့ၣ် အဝဲကွၢ်န့ၣ်လီၤဆီဒၣ်န့ၣ် အဝဲလဲၤစံၣ်ထီၣ်ဒၣ်ရဲၣ်ဆူ တဲဝဲဒၣ်ကစီၤပၤ အမါလၢဝဲၢ်ကၠီလီၤန့ၣ် အဝဲလဲၤတဲဝဲဒၣ် တၢ်ဒိၣ်ကစၢ်စီၤပၤအမါဧၢ တဲဝဲဒၣ် ပှၤဟဲဒီးတဂၤလံနၤ အကဟဲကိးလီၤသးလၢပုၢ်ဒ့ယ့ၣ်လီၤ ဟဲဒီးအမါတဂၤဟီ အတၢ်ဟဲတီမုၣ်တဂၤဟီသ့ၣ်ညါဘၣ် ကၠီဒီးချံၣ်တခိၣ်ဒီးချံၣ်ဆၣ်တဘ့ၣ် တဲဝဲဒၣ် ဒီးဝံဒီးထၢၣ်ဖိတဖျၢၣ်လၢအလီၢ်ခံန့ၣ် ဒီးထၢၣ်တဖျၢၣ်ဒီးဃိၣ်သံဃာ်သံဃာ်သံဃာ်အုၣ်လီၤ အကစၢ်နၤကူကၤနၤဖျီၣ်ခံဃာ်သံဃာ်အုၣ်လီၤဒီး အဆ့ကူဆ့ကၤနၤကညါဘုၣ်ညါဖျဲးလီၤ မ့မ့ၢ်လၢအမါတဂၤဒုးဂ့ၤရၣ်နၤ တဲဝဲဒၣ် ကစီၤပၤပျဲၢ်ဖိတဂၤန့ၣ် လဲၤတဲဘၣ်ဝဲဒၣ်ဝဲၢ်ကၠီမးန့ၣ် ဝဲၢ်ကၠီဒုးဖုလီၤကၠိနီၤ ပှၢ် ပုၢ်ဒ့ဒုးမ့ၢ်နၢ်ကါလံတဂၤသၢ ယပုၢ်ဒုး ဖဲန့ၣ်ဘျီနီၤ ကစီၤပၤလဲၤလီၤဒၣ်ရဲၣ်ထံ ကစီၤပၤပျဲ ကစီၤပၤမၤတၢ်အံၤနီၤ, အဝဲဖဲအဝဲလဲၤလီၤကွၢ်တၢ်အပုၢ်ဆၢကတီၢ်န့ၣ်န့ၣ် တၢ်အပုၢ်ဒ့န့ၣ်နီၤ, လၢညါကၢအပုၢ်ဒ့န့ၣ် အဝဲန့ၣ် ဝဲၢ်ကၠီန့ၣ်နီၤ ကျီတိဘၣ်ဝဲဒၣ်အဒ့ခွါ အပုၢ်ဒ့ အပုၢ်ဒ့န့ၣ်နီၤ, အစုမုၢ်ဆၣ်န့ၣ်နီၤ ကျီတိဘၣ်ဝဲအစုမုၢ်ခိၣ်တစဲး အစုမုၢ်ဆၣ်ဘိန့ၣ် ကျီတိဘၣ်ဝဲတကုာ်နီၤ. အဃိန့ၣ်န့ၣ် တုၤမ့ၢ်လၢဝဲၢ်ကၠီန့ၣ် ထံၣ်ဒီး တဘျီန့ၣ် ထံၣ်ဒီးအဒ့ခွါဒၣ်ရဲၣ်န့ၣ် သ့ၣ်ညါဝဲဒၣ်လၢအကစၢ်ပုၢ်နီၢ်ကီၢ်လီၤနီၤ. အကစၢ်ပုၢ်နီၢ်ကီၢ်ဘၣ်မနုၤအဃိလဲၣ်ဒီး အတိၢ်နီၣ်ဝဲဘၣ်လၢအကျီတိဘၣ်ဝဲဒၣ်အဒ့ဖိ အဒ့ဖိပုၢ်ဒ့ အစုဆၣ်ဘိန့ၣ် အစုဆၣ်ဘိန့ၣ်တကုာ်နီၤ. အဃိန့ၣ် အဝဲတိၢ်နီၣ်ဝဲဘၣ်ဒၣ်ရဲၣ်လီၤနီၤ. ဖဲလီၤန့ၣ်ပုၢ်ဒ့န့ၣ် အဝဲၢ်ကၠီဖီၣ်ဟုထီၣ်နာ်က့ အဝဲန့ၣ် မ့ၢ်အကစၢ်ကၠီဧါ, တမ့ၢ်အကစၢ်ကၠီဘၣ်နီၤ, အယၤတဘၣ်ဘၣ်. ဘျီန့ၣ်နီၤ ဝဲၢ်ကၠီန့ၣ် တဲဘၣ်ဒ့ဖိ ဟဲထီၣ် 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 နသုဟဲပှဲၤဂၤလဲၣ် ဟဲနီၤ ဟဲထီၣ် ကဲဝဲဒၣ် ဟဲထီၣ်လၢယအိၣ်တၢ်လီၢ်တၢ်ဆိးအံၤန့ၣ် ယတိၢ်နီၣ်နၤဘၣ်ဝဲသု ယကဲဝဲဒၣ်နကၠီလီၤနီၤ. လၢညါကၢန့ၣ် ဖဲနဖိသၣ်ခါန့ၣ် ပဂဲၤလိာ်ကွဲပကျီသ့ၣ်သူသၣ်န့ၣ် တဲဝဲဒၣ် ဖဲပကျီသ့ၣ်သူသၣ်ဆၢကတီၢ်န့ၣ် ယကျီလီၤ ယကျီသ့ၣ်သူသၣ်ဒီး ယကဒိးသ့ၣ်သူသၣ်န့ၣ်နီၤ ယဒိးဘၣ်နစုမုၢ်ဆၣ်န့ၣ် နနီၣ်ဘၣ်ယၤအံၤ ပုၢ်ဒ့နာ်က့ တဘျီန့ၣ် တုၤမ့ၢ်လၢအကၠီန့ၣ်နီၤ တဲထီၣ်ယါဘျီန့ၣ် အဝဲသူၣ်လီၤသးလီၤမဲာ်ထံလီၤနီၤ. မဲာ်ထံလီၤလီၤ ဖီၣ်ဟုဒၣ်ကၠီလီၤန့ၣ် အကၠီတဲဟဲထီၣ်ဒ့ခွါ, ပုၢ်ဒ့ ဟဲထီၣ်ဟဲထီၣ် ကၠီတဲ, ကၠီသ့ၣ်နီၣ်ဘၣ်နၤညါ ဟဲထီၣ်ဟဲထီၣ်နၤ. ပှၢ်တဘျီန့ၣ်ဒုး ဝဲၢ်ကၠီန့ၣ်နီၤ တုၤမ့ၢ်လၢသ့ၣ်ညါဝဲဒၣ်လၢအကစၢ်ပုၢ်နီၢ်ကီၢ်ဟဲတုၤလၢအအိၣ်ဘျီန့ၣ်နီၤ အဝဲကိးလီၤအမါအံၤလီၤနၤဧၢ ဝဲၢ်ကၠီနာ်က့ ကိးလီၤအမါဘျီန့ၣ်နီၤ တဲဝဲဒၣ် ယမါအံၤ ဟဲ တဘျီန့ၣ် နကွၢ်လံဂၤန့ၣ် ကဲယကစၢ်ဒ့ခွါစံးစ့ၣ်လီၤနီၤ. တမ့ၢ်ဝဲဒၣ်လၢတၢ်အၢတၢ်သီဘၣ် နဟဲကွၢ်အံၤ အဝဲဟဲဒီးတၢ်အဲၣ်တီမုၣ်တဂၤက့နီၤ နကွၢ်ယဟဲကွၢ်လၢ ဟဲ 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 ပှၢ်ဝဲၢ်ကၠီနာ်က့ အမါန့ၣ် ဒိၣ်ဘီမုၢ်တဆိဘၣ်နၤဧၢ ဒိၣ်ဘီမုၢ်ထံဆးအံၤလီၤနၤ. ဘၣ်ဆၣ်နာ်က့ဒုးညးဒိၣ်န့ၢ်ဒံးလၢပုၢ်ဒ့အမါဒံးနီၤ ပုၢ်ဒ့အတၢ်အဲၣ်တီမုၣ်အမါလၢ မုၢ်ဃါမုၣ်ဖိတၢ်ဒံးနီၤ. နာ်က့ဒုးဂ့ၤဒုးဂ့ၤခံဂၤလၢာ်လီၤနီၤ. ဖဲဘျီဒုးခံဂၤန့ၣ် တဲသကိးတၢ်ဃဲဃဲ အီၣ်သကိးအီသကိးတၢ်ဒီး ဝဲၢ်ကၠီဒီးကွၢ်ဒီး ဒီးယပုၢ်ဒီးအီၣ်တၢ်ဒီး လီၤဂာ်လီၤမး ပှၤအီၣ်တၢ်လီၤမး တဒ်သိးမးလၢဒီးတကးဒုးန့ၣ် ဟဲအီၣ်တၢ်လဲၣ်နၤ. ဖဲန့ၣ်ဘျီန့ၣ် ခံဂၤန့ၣ် ဒီပုၢ်ဝဲၢ်ခွါခံဂၤန့ၣ် တဲသကိးတၢ်နံၣ်နူ နံၣ်နူဘျီန့ၣ် ပုၢ်ဒ့တဲဝဲဒၣ် ကၠီဧၢ တဘၣ်နီတမံၤဘၣ်. ဘၣ်ဆၣ်သနာ်က့နီၤ ဖဲနနိၢ်ပူၤစီၤပူၤန့ၣ်နီၤ ဘၣ်ဃးလၢ ယမ့ၢ်ပာ်တ့ၢ်ဝဲဒၣ်ယမါဖဲနဟံၣ်ပူၤဖဲန့ၣ် မၢအိၣ်ဒီးနမါတပူၤဃီနီၤ. တကးဒံးဘၣ်န့ၣ် မၢနခ့နပှၤန့ၣ် ကွၢ်ဟုၣ်ကွၢ်စူၤမူနီၢ် တဘၣ်ပျဲနုာ်ပှၤကညီတဂၤဂ့ၤတဂၤလၢ ပှၤမ့ၢ်တသ့ၣ်ညါနီၢ်ခဲနီၢ်ခီဘၣ်န့ၣ် ပျဲမၢဟဲပျဲထီၣ်လၢနိၢ်ပူၤစီၤပူၤနီတစဲးတဂ့ၤ. မ့ၢ်ဝဲၢ်ကၠီဒီးတဲဝဲဒၣ်လိၣ်ကိၢ်ဘၣ်ဒ့ခွါ, ဘၣ်ဃးလၢတၢ်ရဲၣ်န့ၣ်ဒုး ယကတီၤဃာ် ယတဲဃာ်ဝဲဒၣ်ယခ့ယပှၤဝံၤလၢကၠီလံနီၤ, တဘၣ်ကိၢ်ဘၣ်ဂီၤနီတစဲးတဂ့ၤ. ဘၣ်ဃးလၢတၢ်ရဲၣ်န့ၣ်ဒုး ယကတီၤဃာ်ဝံၤလံ, ယပျဲနုာ်ကမၣ်ဘၣ်လၢဒၢးပူၤန့ၣ် ဟဲအီၣ်ဝဲသ့တၢ်ဒီးလၢာ်ဒီး ပနၢ်ဒီဒု ပှၤဖီထီၣ်ကျီၢ်တဒုခံဒုဒီးအီၣ်ဝဲတဘျဲး, ဖီသၢဒုလွံၢ်ဒုဒီးအီၣ်ဝဲတဘျဲးထံဃီဒုဒီး တုၤလၢအီၣ်ဝဲဝံၤန့ၣ် ယက့ၤကွၢ်လီၤဒီး က့ၤဆ့ၣ်နီၤတီတီဖဲတၢ်ခါလၢ်ဖဲန့ၣ်န့ၣ် ထိၣ်ကဲထီၣ်ပသံသးလၢဒီးတကးဖးဒိၣ်ဒၣ် မဲာ်လီၤစဲးခီလီၤစဲး အနၢ်ဖးလဲၢ်ဖးထီန့ၣ် တၢ်ဒုဒုလီၤပျံၤလီၤဖုးနီၤ. ဖဲန့ၣ်ဘျီန့ၣ် ပုၢ်ဒ့န့ၣ်တဲဝဲဒၣ် ဝဲၢ်ကၠီ တၢ်ဂၤဒုးယသ့ၣ်ညါလံမး, ယသ့ၣ်ညါလီၤ. ယမ့ၢ်အထိၣ်ကဲထီၣ်သးလၢမတၤလဲၣ်မတၤလဲၣ်န့ၣ် နပုၢ်ဒ့န့ၣ် မ့ၢ်ထံၣ်ဘၣ်တဘျီန့ၣ် နပုၢ်ဒ့သ့ၣ်ညါလီၤနီၤ. ဖဲန့ၣ်ပုၢ်ဒ့နၤဧၢ, တဲဘၣ်ဝဲၢ်ကၠီဘျီန့ၣ် ပုၢ်ဒ့န့ၣ်န့ၣ် တဲဘၣ်ကၠီန့ၣ် ကၠီ ယကလဲၤဒုးဒီးနၤအဃိန့ၣ် နကပီၢ် နအဲၣ်ဒိးပီၢ်ယခံဧါနီၤ. ဝဲအဝဲၢ်ကၠီဒုးတဲဝဲ ဒ့ဖိ နမ့ၢ်လဲၤဒုး ကၠီပီၢ်နခံနီၤ, ကၠီကအဲၣ်ဒိးဟးပီၢ်ဒီးနခံယ့လီၤ. ဖဲန့ၣ်ကစီၤပၤအမါန့ၣ်နီၤ, ပှၤကူးထီၣ်ကးထီၣ်တၢ်ကူတၢ်ကးလၢ အိၣ်ဒီးထး အိၣ်ဒီးလ့ အိၣ်ဒီးထး ဒီးနးဒီးဖီမုၢ်နီၢ်နၤဧၢ, ကွဲထီၣ်ဒီးအခ့အပှၤနၤ, မ့မ့ၢ်လၢပုၢ်ဒ့ဒုးကးဒီးတၢ်ဆ့ကၤညါဘံၣ်ညါပျဲး ပှၤကစၢၢ်ခိၣ်ဃးသံၣ် ကူကးထီၣ်ဒီးတၢ်ဘ့ၣ်တၢ်ကုယဲလီၤနီၤ, ဃးသံၣ်ဃးပြဲးတဂၤန့ၣ်. ဘျီန့ၣ်နီၤ အဝဲန့ၣ်ကွဲထီၣ်အကၠီလီၤန့ၣ် လဲၤလီၤဟးလီၤလၢကစီၤပၤခိၣ် ကစီၤပၤဝ့ၢ်ဟးလီၤလံနီၤ, ဟးကွၢ်တၢ်ဃဲဃဲနၤ. ဖဲလၢဟးကွၢ်တၢ်ဃဲဃဲဆၢကတီၢ်န့ၣ် ပုၢ်ဒ့န့ၣ် မဲာ်တကျ့ဘၣ်ဝဲဒၣ်လၢတၢ်ကပၤန့ၣ်နီၤ, ထံၣ်ဝဲဒၣ်လၢပှၤပနၢ်တဂၢၢ် ပနၢ်တဂၢၢ်န့ၣ် အကဆိးကပၤန့ၣ် ထံၣ်ဒီးပှၤဆၢထၢၣ်တဂၤနၤ. ပှၤဆၢထၢၣ်တဂၤန့ၣ်ဒုးကွၢ်တၢ်ဃဲဃဲ ဟးကွၢ်တၢ်လံဝါလံဝါဘျီန့ၣ်, ပုၢ်ဒ့န့ၣ်တဲဘၣ်ဝဲၢ်ကၠီဒၣ်န့ၣ် တဲဝဲဒၣ် လဲၤလဲၤလိၤလိၤဖဲနီၤ, လဲၤဘၣ်စၢၤနီၤ, လဲၤ ယကလဲၤကွၢ်ပှၤတဂၤနၤ လီၤဆီနၤ တဲဝဲဒၣ်. ဖဲလီၤန့ၣ် ပုၢ်ဒ့န့ၣ် ဘျံးလီၤချံဖျါကနၤ, ဝဲၢ်ကၠီန့ၣ် အပုၢ်တဲအီၤလၢလဲၤဘၣ်စၢၤနာ်က့ ဝဲၢ်ကၠီန့ၣ်တလဲၤလၢၤဘၣ်ဘျီန့ၣ် ဝဲၢ်ကၠီတဲပှၤတၢ်ဆီအံၤလီၤ. ဘျီန့ၣ် ပုၢ်ဒ့န့ၣ် ဘျံးလီၤချံနၤဧၢ, လၢပုၢ်ဒ့န့ၣ် ဘျံးလီၤချံတခိၣ်န့ၣ် ဝံၤဖီထီၣ်ချံဆၣ်န့ၣ် လဲၤဃီၤကယီကယီဘျီန့ၣ်, ဝ့ၢ် တဲဝဲလၢန့ၣ်တဂၤနာ်က့ဒီး တုၤမ့ၢ်လၢထံၣ်ဒီးပုၢ်ဒ့ထံဃီန့ၣ်န့ၣ် တၢ်တဂၤဒီးတဂၤဒီး အ့ၣ်လီၤတၢ် သးပှံၢ်ထီၣ်ဃာ်ပုၢ်ဒ့လၢကလဲၤထီၣ်ဝဲဒၣ်လၢအဒဲပူၤန့ၣ်နီၤ, လဲၤထီၣ်ဝဲတန့ၢ်ဘၣ်အဃိန့ၣ်ဒုး တၢ်ထံၣ်ထီၣ်ဝဲတဘျီညါဒုးန့ၣ် ပှၤ တဂၤလၢအဲၣ်ဒိးယါလီၤနီၤ. တၢ်ဖးဒိၣ်တဒုန့ၣ်ဒုးတဘျီန့ၣ် ထိၣ်ကဲထီၣ်သးနၤဧၢ, ပှၤဘလူဖးဒိၣ်တဒု ဒီးတကးဖးလူဖးဒိၣ်ဒုန့ၣ် ထိၣ်ကဲထီၣ်သးဒ်န့ၣ်နီၤ ကွၢ်မီၤ အံၤတပြဲဂီၤငါဘၣ် ဖီၣ်ထီၣ်ညါတဲဝဲဒၣ်ကျီၢ်ပနၢ်ဒၣ်န့ၣ် ဆွံနုာ်ညါလၢကီၢ်ပူၤန့ၣ် အ့ၣ်ညါဝဲပြးပြးပြးနၤ. ဖဲအီၤဒုးပှၢ်ပုၢ်ဒ့တဲဘၣ်ဝဲၢ်ကၠီန့ၣ် တဲကၠီ ဂုၤက့ၤခံ က့ၤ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  သုဝဲသ့ၣ်န့ၣ်က့ၤနီၤ, ယကဒုးဒီးအီၤနီၤ. ဘၣ်ဆၣ်နာ်က့ကၠီဟ့ၣ်လီၤယၤဒီလၢနကၠီလၢနစုလိၤတဘ့ၣ်န့ၣ် ဟ့ၣ်လီၤယၤနနးတဘ့ၣ်န့ၣ်နီၤ. ဖဲန့ၣ်အဝဲၢ်ကၠီန့ၣ် ကွံာ်အီၤန့ၣ် အနးဖးထီတဘ့ၣ်လီၤန့ၣ် ပုၢ်ဒ့န့ၣ် ဖီၣ်ကၠီကနၤ. ပုၢ်ဒ့ကွံာ်ယိၤနီၣ်ယိၤဝဲန့ၣ် အဖှဲးကၠူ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  တဝီခံဝီန့ၣ် ဖျဲးတ့ၢ်ကနၤ. ဝံၤအကၠီဖုးဘၣ်သးလၢကၠီနၤ. ဖဲန့ၣ်တကၠိဖိန့ၣ်နီၤ ပုၢ်ဒ့န့ၣ် ဖီၣ်ထီၣ်ချံတခိၣ်န့ၣ်နီၤ. ဖီၣ်ထီၣ်ချံတခိၣ်န့ၣ် ဖီၣ်ထီၣ်ချံဆါတဘ့ၣ်န့ၣ် ခးညါကွၢ်ထီၣ်ညါလိၤလိၤလၢပဒူလူဒီးတကးဒ်န့ၣ် အခိၣ်သၣ်ဃံဒီးခိၣ်သၣ်ဃံန့ၣ် ခးညါဝဲတၢ်ကနၤ. ခးဝံၤလီၤပလူဒီးတကးဒ်န့ၣ်နီၤ ဟဲလူၤပိာ်ဝဲဒၣ်ပုၢ်ဒ့န့ၣ်လီၤနၤ. ဟဲလူၤပိာ် ဟဲလူၤပိာ် ဟဲလူၤပိာ်နာ်က့ဒုး ပိာ်ဝဲတဘၣ်ယံၤဘၣ်နၤ. ပုၢ်ဒ့နာ်က့ဖျဲးယဲနၤ ပှၤကညီလၢဖျဲးဖျဲးဖိ ဆှါဖိလၢဆးဆ့ဒ့ၣ်လၢပ့ၢ်ပ့ၢ်ဖိလီၤနီၤ. ဝဲကျီညါဘလူဒီးတကးဒ်န့ၣ် ခီၣ်ဒ့စုဒ့နၤ ပှၤကျီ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 ဝဲစုဒ့ခီၣ်ဒ့နၤ လၢန့ၣ်တဒုဒီးလူၤစဂီၤဝ့ၢ်ဝီၤနၤ. ဖဲန့ၣ်နီၤ ပုၢ်ဒ့န့ၣ်ကိးဝဲဒၣ်ဒီးချံဆါတဘ့ၣ်န့ၣ် ချံဆါတဘ့ၣ်န့ၣ် ဟဲက့ၤကဒါဒီးဆွံလၢအအိၣ်နီၤ. ဖဲလီၤပုၢ်ဒ့န့ၣ် ခးဒီးချံဆါဒီးထံၣ်ဒီး ခးဘျီၣ်ဝဲဒၣ်ဘလူဒီးတကးဒ်န့ၣ် မဲာ်သၣ်ချံတခီနၤ. လၢဘလူဒီးတကးဒ်န့ၣ် မဲာ်သၣ်ချံတခီဘျီၣ်လီၤန့ၣ်နီၤ ပှၤဖီၣ်ဒီးမဲာ်သၣ်ချံန့ၣ် ထုးထီၣ်ဝဲ ချံဆါတဘ့ၣ်န့ၣ် လီၤတဲာ်ကွံာ်လီၤညါ ချံဆါဘ့ၣ်န့ၣ် ဃံကနၤလၢပုၢ်ဒ့အိၣ်န့ၣ် တၢ်မဲာ်သၣ်ချံတတိၢ်လီၤတဲာ်ဃုာ်နၤ. ဖဲန့ၣ်ပုၢ်ဒ့နာ်က့ကိးဒၣ်ချံဆါတဘ့ၣ်န့ၣ် ချံဆါတဘ့ၣ်ဟဲက့ၤကဒါဆူအအိၣ်န့ၣ် ကၠူကနၤ. ဖဲန့ၣ်ဘျီန့ၣ်ယါနီၤ ပှၤ မ့ၢ်ဘၣ်တဲလၢဝဲၢ်ကၠီဒီးအပှၤခ့အပှၤနကွၢ်န့ၣ်နၤ ပှၤ စဲးဝဲဒၣ်လံနၤဧၢ လၢန့ၣ်ကျါဒုး ပှၤထံဖိကီၢ်ဖိနၤစဲးလံ ပှၤတဲဝဲၢ်တၢ်တဂၤဒုးဒုးဒီးတၢ်ဖးဒိၣ်တဒုးကၢ်တၢ်လဲၣ် ပှၤတဲ ပှၤပှၤဂၤဒုးဖးဖျဲးအသၢ ပှၤကွၢ်ညါဒီဒူၣ်ဒီထၢထံဖိကီၢ်ဖိဒီးဝဲၢ်န့ၣ် ကွၢ်တကိးညါဝဲပှီၤပှီၤ ပှၤပျံၤတၢ်ဒိၣ်ဒိၣ် ပှၤအဲၣ်ဒိးကွၢ်ဒိၣ်ဒိၣ် ဒ့ၣ်ပျံၤဒိၣ်ဒိၣ် အဲၣ်ဒိးကွၢ်ဒ့ၣ်ဒိၣ်ဒိၣ်နၤ. ပှၤပုၢ်ဒ့နၤ စံၣ်တၢ်ခွဲ စံၣ်တၢ်ခွဲ ကွ့ကွ့ယိဆ့ယိနီၣ်ယိ ပှၤနကွၢ်နမၤ ပှၤနကွၢ်ဂ့ၤတံၢ်တဲဝဲဒၣ်. ဖဲလီၤန့ၣ် ပုၢ်ဒ့န့ၣ်နီၤ ထုးထီၣ်ဒီတဘ့ၣ်န့ၣ် လဲၤတခွ့ထီၣ်လၢဘလူဒီးတကးဒုးန့ၣ် အဖီခိၣ်ကၠီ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 တခွ့ ဖှဲးဝဲဒၣ်ကပၤ ကျီဝဲဒၣ်ကပီၤကပၤ ဟုးဖၢဆဲးဝဲဒၣ် ပှၤတပျၢ်ဖဲန့ၣ်ဘျီန့ၣ်နီၤ ဘလူဒီးတကးဖးဒိၣ်ဒုဒုန့ၣ်ဒုး ပှၤနကွၢ်န့ၣ်ဒုး ပှၤရ့းလီၤလံနၤဧၢ, ရ့းလီၤကယီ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  ကိၢ်လီၤဖျၢၣ်ကနၤ ဖဲန့ၣ်ဝံၤဘျီန့ၣ်န့ၣ်နီၤ ဘလူဒီးတကးဖးဒိၣ်ဒုန့ၣ်န့ၣ်န့ၣ် ပုၢ်ဒ့န့ၣ် ကျီဝဲဒၣ်ကိာ်ဘိန့ၣ် ကျီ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 လီၤ ဒီးတကးဖးဒိၣ်ဒုန့ၣ် ကိာ်ဘိန့ၣ်ထီၣ်တဲာ်နီၤ. တုၤမ့ၢ်လၢဒီးတကးဖးဒိၣ်တဒုန့ၣ် ကိာ်ဘိထီၣ်တဲာ်လီၤန့ၣ် ဒီးတကးဒုန့ၣ် ရ့သံဝဲဒၣ်ဖဲန့ၣ်လီၤနီၤ. ဖဲန့ၣ်ဝံၤဘျီန့ၣ် ဝဲၢ်ကၠီန့ၣ် ကိးဝဲဒၣ်ဒ့ခွါပုၢ်ဒ့န့ၣ် တဲဝဲဒၣ် ဒ့ခွါဧၢနီၤ, တၢ်ဘျုးတၢ်ဖှိၣ်လၢနဟဲမၤစၢၤပှၤလီၤ, ဖဲက့ၤပီၢ်အခံနီၤ. ပှၤအဝဲၢ်ကၠီဒီးသူၣ်ခုသးခုတံၢ်တဘျီန့ၣ် ကွဲဒၣ်ပုၢ်ဒ့န့ၣ် ဟဲက့ၤလံနီၤ. ဟဲက့ၤဆူကစီၤပၤနူၢ်ပူၤစီၤပူၤ ဖဲန့ၣ်ဘျီန့ၣ် ကစၢ်စီၤပၤဘိးဘၣ်သ့ၣ်ညါလီၤလံနၤဧၢ, တဲဝဲဒၣ် ပှၤပကဟ့ၣ်ဝဲဒၣ်ပှၤကညီလၢအဖျဲးတဂၤ, ဒီးပကဟ့ၣ်ဝဲဒၣ်ခိၣ်ဖးလီၤဆီနီၤ. ဒီးထံဖိကီၢ်ဖိသ့ၣ်ဧၢ, သုဝဲသ့ၣ်နာ်က့ၤ မ့ၢ်သုတၢ်သူၣ်အိၣ်သးအိၣ်ကီကၢ်လဲၣ်ဒီး မ့ၢ်သုကတဲဘၣ်ကီတၢ်တမံၤမံၤဒ်လဲၣ်နီၤ. ဖဲန့ၣ်ဘျီန့ၣ်နၤ ကစီၤပၤဒ်န့ၣ် ကတီၤဃာ်ဝဲဒၣ်တၢ်ဖိတၢ်လံၤ ကတီၤဃာ်ဝဲဒၣ်တၢ်အီၣ်တၢ်အီလၢထံဖိကီၢ်ဖိဒီခူဒီတဝ့ၢ်အဂီၢ်နီၤ. တကးဒံးဘၣ်န့ၣ် ထံဖိကီၢ်ဖိတနီၤဒၣ်လဲာ်န့ၣ်နီၤ ပှၤကဲဝဲဒၣ်လဲၤသမါသ့ၣ်တဖၣ်လၢပှၤတ့တၢ်သ့နၤဧၢ, ပှၤလၢကူၣ်ဘၣ်ကူၣ်သ့ ပှၤလၢတ့တၢ်သ့ တ့တၢ်ဘှီတၢ်သ့သ့ၣ်တဖၣ်နာ်က့န့ၣ် ပှၤအဝဲသ့ၣ်တဖၣ်နာ်က့တဲနၤ, ဒီးပှၤတဂၤဒီးမ့ၢ်အဲၣ်ဒိးလီၢ်ကီဘၣ်သးလၢဟံၣ်ဒိၣ်ဃီသွါန့ၣ် ပကတ့န့ၢ်ညီဝဲဒၣ်ဖဲကစီၤပၤခူဝ့ၢ်ပူၤတဖျၢၣ်နၤဧၢ ပတဲ ဒီးပှၤပိာ်တကိးတဲသကိးတၢ်ပှီၤပှီၤ ကစီၤပၤခူဝ့ၢ်ထံဖိကီၢ်ဖိသ့ၣ်တဖၣ်တဲသကိးတၢ်က့နီၤ. ဖဲန့ၣ်ဘျီဒုးဝဲၢ်ကၠီန့ၣ် ဟဲက့ၤတုၤဝဲဒၣ်လၢအနူၢ်ပူၤစီၤပူၤ တဲဘၣ်မံၤပှၢ်န့ၣ် တဲမံၤပှၢ်ဧၢ, တၢ်ဝဲန့ၣ်မ့ၢ်ဒၣ်ယဒ့ခွါလီၤနီၤ, တမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်ယဒ့ခွါနီၤ. ပလီၤဖးလိာ်သးလၢပနီၢ်ဆံးခါ ပလီၤဖးလိာ်သးန့ၣ် တမ့ၢ်လၢနီၢ်ဆံးဒိၣ်ဒိၣ်လၢၤယ့ၢ်ဘၣ် ကအိၣ်ဖဲ 13 နံၣ် 14 နံၣ်အရွဲၣ်ဖဲန့ၣ် ပလီၤဖးလိာ်ပသးနီၤ. အဃိန့ၣ်ဒီးပထံၣ်လိာ်က့ၤသးဖဲ အဝဲနၢ်ဟူလၢပှၤ အနၢ်ဟူဝဲဒၣ်လၢဒီးတကးဖးဒိၣ်ဟဲအီၣ်တူၢ်အီၣ်ကလီတၢ်ဘျီဒီး အဝဲန့ၣ်ဟဲမၤစၢၤက့ၤယၤန့ၣ်လီၤ, ဟဲမၤစၢၤပှၤန့ၣ်လီၤ. ပှၤကစီၤပၤဒုးဖီဟုဃီၤဝဲဒၣ်ပုၢ်ဒ့န့ၣ် စံးဘျုးစံးဖှိၣ်ဝဲဒၣ်ပုၢ်ဒ့န့ၣ် တဲဝဲဒၣ်ဖိဒိၣ်ခွါဧၢ, ပှၤတၢ်ဘျုးလၢနဟဲမၤစၢၤဖါတံၢ်ဒီးနကၠီန့ၣ်လီၤနီၤ. အဃိန့ၣ်ဒုးန့ၣ်ဒီး တၢ်လၢနမိၣ်န့ၢ်ဘၣ်သးလီဘၣ်ဒုးတဲနီၤ. ပုၢ်ဒ့တဲဝဲဒၣ် တၢ်မိၣ်န့ၢ်ဘၣ်သးလီလၢဒိၣ်ဒိၣ်မုၢ်မုၢ်ဒုးတလိၣ်ဘၣ်. လိၣ်ဘၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢတဂၤဒီးတဂၤ, ထံဖိကီၢ်ဖိဒူၣ်ဖိထၢဖိသ့ၣ်တဖၣ်နာ်က့ မိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, အိၣ်ဒီးတၢ်ဆီၣ်ထွဲမၤစၢၤလိာ်သးတဂၤဒီးတဂၤ, မိၣ်ဒီးတၢ်နၢ်ပၢၢ်လိာ်သးတဂၤတဂၤ, မိၣ်အိၣ်ဒီးတၢ်ယူးယီၣ်ပာ်ကဲလိာ်သးန့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဝဲသ့ၣ်တဖၣ်အဂီၢ်န့ၣ်လီၤနီၤ. ပှၤကစီၤပၤကနၣ်လီၤတဲဝဲဒၣ် ပုၢ်ဒ့တၢ်ကတိၤထံၣ်န့ၣ် တၢ်ဘၣ်သူၣ်ဘၣ်သးမုာ်နၤဧၢ. တဘျီန့ၣ်န့ၣ် မုၢ်ဆ့ၣ်ထီၣ်လံ, မုၢ်ဆ့ၣ်ထီၣ်လံန့ၣ် ပှၤကတဲာ်ကတီၤတၢ် ပှၤအီၣ်တၢ်အီတၢ်နၤဧၢ. ပှၤလဲၤမူၤထီၣ်ဝဲဒၣ်ပုၢ်ဒ့လၢတၢ်မဲာ်ညါန့ၣ် ပှၤလဲၤယူးယီၣ်ပာ်ကဲအီၤနီၤ. ပှၤဒုးလ့ထီၣ်ဒီးဖီမုၢ်ဖီကွီၤ မ့ၢ်တဲန့ၣ်ဒုး ပှၤဟ့ၣ်အီၤတၢ် ထံဖိကီၢ်ဖိသ့ၣ်တဖၣ်န့ၣ် ဟ့ၣ်ကီးဒီး တၢ်ဟ့ၣ်ဂၤခါဂၤခါတနီၤ ဟ့ၣ်ကီးဆ့ကူဆ့ကၤဆ့ကၤပျိဖိတဘ့ၣ်ဧါ. ဘျီနာ်က့နီၤ တဲဝဲပုၢ်ဒ့နၤမၤဟဲဆ့ၣ်နီၤလၢတၢ်ကပၤန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ တဲဝဲဒၣ်ပှၤတဲလၢပှၤထံၣ်ဘၣ်ဒၣ်ပုၢ်ဒ့အမါန့ၣ် ပှၤတဲလၢအဂ့ၤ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 ကိးဒ်နီၢ်ဒဲးဘျီန့ၣ်နီၤ. ပှၤဝဲၢ်ကၠီနာ်က့ အမါန့ၣ်ဒုးသးဘၣ်ဒိကယီကယီအံၤနၤ. ပှၤတတဲလၢကစီၤပၤဖိမုၣ်ဒိၣ်တၢ်ဂ့ၤလၢၤဒီး တဘျီညါပှၤတဲက့ၤလၢပုၢ်ဒ့တဂၤအမါဂ့ၤနၤဧၢ. ဘၣ်ဆၣ်နာ်က့နီၤ ခီဖျိလၢဒီပုၢ်ဒီဝဲၢ်အဃိန့ၣ်နီၤ အဝဲသ့ၣ်အဲၣ်လီၤှံၤလီၤက့ၤသးနီၤ. ဖဲလီၤန့ၣ် ပုၢ်ဒ့ဒုးတဲဘၣ်ဒၣ်ကၠီန့ၣ် တဲကၠီဧၢနီၤ, ယအိၣ်ဒီးနၤဒုး ဖဲဒုးတသ့ဘၣ်နီၤ, ယဲဒၣ်ဒုးယဘၣ်က့ၤအိၣ်လၢ ကစၢၢ်ခံကလိကျါ ဒ်နသ့ၣ်ညါနဒိၣ်ထီၣ်ဘၣ်ဒီးယၤသိးန့ၣ် ဒ်သိးယက့ၤအိၣ်န့ၣ် ယအဲၣ်ဒိးက့ၤအိၣ်လၢန့ၣ်လီၤနီၤ. ဘၣ်ဆၣ်နာ်က့ဒီး နခ့နပှၤလၢပှၤတ့တၢ်ဘှီတၢ်သ့လၢဘၣ်လီၢ်ဘၣ်စးမ့ၢ်ဂ့ၤမ့ၢ်ဝါမ့ၢ်န့ၣ် ယအဲၣ်ဒိးမၢဘၣ်သးလၢတ့န့ၢ်ယၤဟံၣ်ဖိတဖျၢၣ်နီၤ. ဝဲၢ်ကၠီတဲဝဲဒၣ်လိၣ်နကိၢ်ဝဲလဲၣ်, ဘၣ်ဃးလၢတၢ်ရဲၣ်န့ၣ်ဒုးနလိၣ်နကိၢ်ဘၣ်. ဘျီန့ၣ် ဝဲၢ်ကၠီန့ၣ်လဲၤ လဲၤဒၣ်ခ့ဒၣ်ပှၤဒီဒူၣ်ယၤတဲဝဲဒၣ် ဘျီန့ၣ် လဲၤထီၣ်ဝဲဒၣ်ဆူတၢ်လီၢ်တၢ်ကျဲလၢ အဝဲဒၣ်ပုၢ်ဒ့အိၣ်တၢ်လီၢ်န့ၣ်န့ၣ် ပှၤလဲၤတ့န့ၢ်အီၤဟံၣ်တဖျၢၣ်န့ၣ်ဒုး ပှၤတ့န့ၢ်လၢဟံၣ်လၢသ့ၣ်ဘၣ်ဘၣ် ပှၤတဲ, ပှၤတ့န့ၢ်နီၤ ပှၤတ့န့ၢ်လၢအိၣ်မုၣ်အိၣ်ခဲလၢလၢ ပှၤတ့န့ၢ်လၢလၢၢ်လၢလ့ဒီဖျၢၣ်လီၤနီၤ. ဖဲန့ၣ်ပှၤတ့န့ၢ်လၢမူနီၢ်တဖျၢၣ်ဘျီန့ၣ် တဲဝဲဒၣ်ပုၢ်ဒ့နာ်က့အဝဲန့ၣ်ဒီး ပှၤအကၠီဟ့ၣ်လီၤဒီးခ့ဒီးပှၤနၤဧၢ, အကၠီဟ့ၣ်လီၤဒီးခ့ဒီးပှၤဒီးအပျဲၢ်ဒီးအဘီၣ်တနီၤ တဲဝဲဒၣ်မၢကွၢ်ဟုၣ်ဝဲဒၣ်အပုၢ်ဒ့ အမါမ့ၢ်ဂ့ၤ အပုၢ်ဒ့အဖိမိၢ်မ့ၢ်ဂ့ၤ မၢပှၤကွၢ်န့ၢ်ဂ့ၤအီၤနီၤ. ဖဲလီၤန့ၣ် ပုၢ်ဒ့ဒီးအဝဲနာ်က့တဘျီန့ၣ် အိၣ်မုာ်ဆိးပၢၤဘၣ်နီၤ, ဒီးဒီပုၢ်ဝဲၢ်ခံဂၤန့ၣ် အဲၣ်လီၤကွံလီၤသးနီၤ, အိၣ်မုာ်ဆိးပၢၤဘၣ်ဒီး မ့ၢ်ဘၣ်တဲတၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၤကဲ ပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲလၢသုတၢ်မူပူၤကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.